နံၤဟါနၤလၢအဂ့ၤ ဒီပုၢ်ဒီဝဲၢ်နီၢ်ကၠီဒ့မုၣ်ဒ့ခွါမုၢ်ဂၢ်ဖါတံၢ်ကိးဒ်နီၢ်ဂၤဒဲးနီၤ, ပတိၢ်ကီၢ်လိာ်သးဒီးစီၤဟ့ၣ် Karen Story ဒီးလံနီၤ. ဒီးတချုးလၢလဲၤလၢတၢ်တဲတၢ်လၢတဲဖိတယုၢ်ဒံးဘၣ်န့ၣ်နီၤ, အဲၣ်ဒိးသကွံၢ်ကညးဘၣ်စ့ၢ်ကီးတံၤဖိသကိးဖိမုၢ်ဂၢ်ဖါတံၢ်လၢကနၣ်တၢ်တဲတၢ်လၢပျၢၤသ့ၣ်တဖၣ်နီၤ, ဒီးတၢ်တဲသ့ၣ်တဖၣ်နီၤ. သုတံၤဖိသုသကိးဖိလၢကနၣ်တၢ်လၢပျၢၤမုာ်မုာ်သ့ၣ်တဖၣ်န့ၣ် သုဆၢဒုးကနၣ်ဘၣ်ဆူသုတံၤဖိသုသကိးဖိအသ့န့ၣ်လီၤနီၤ. ဒီးတၢ်တဲလၢယအဲၣ်ဒိးတဲစၢၤဒီပုၢ်ဒီဝဲၢ်န့ၣ် မ့ၢ်ဝဲဒၣ် စီၤလးမုၢ်ထူအဆဲး နီၣ်ဂံၢ်ခံကၢတကၢလီၤနီၤ. ဒီပုၢ်ဒီဝဲၢ်သ့ၣ်ဘၣ်ဃးလၢလးမုၢ်ထူ အဆဲးနီၣ်ဂံၢ်ခံကၢတကၢဒီး ပှၤအဝဲဆူၣ်ဒီးလံနီၤ. အဃိန့ၣ်ဒီး ပတတဲထီလၢၤဘၣ်, ဒီးပကလဲၤဝဲဒၣ်လၢဖုဖးဒိၣ်လၢပျၢၤ ဖုဖးဒိၣ်လၢညါကၢသ့ၣ်တဖၣ်တဖှဲးအဂ့ၢ်အကျိၤန့ၣ်လီၤနီၤ. ဒီးတၢ်တဲဝဲဒၣ်တုၤမ့ၢ်ဝဲဒၣ်လၢ မုၢ်တနၤန့ၣ်နီၤ, လးမုၢ်ထူ မုၢ်နီၤထူဒီး အဝဲစီၤပံၣ်ဖးပံၣ်ဘှဲန့ၣ်, အဝဲသ့ၣ်တဖၣ်န့ၣ် တၢ်တဂီၤန့ၣ်ဒုး မုၢ်နီၤထူန့ၣ် ဂဲၤဆၢထၢၣ်ဖီမ့ၤဖီထံဂီၤဒိၣ်မးနီၤ. ဒီးဂဲၤဆၢထၢၣ်ဖီမ့ၤဖီထံဂီၤဒိၣ်မးလီၤန့ၣ် မုၢ်ဆ့ၣ်ထီၣ်န့ၣ် အဝဲသ့ၣ်န့ၣ် ဂဲၤဆၢထၢၣ်မ့ၤအီထံနီၤ. ဒီးဂီၤဒိၣ်မးနီၤ အဝဲသ့ၣ်န့ၣ်, ဒီးဖဲန့ၣ်န့ၣ် လးမုၢ်ထူနီၤ, တၢ်လးမုၢ်ထူဖဲန့ၣ်ဒီး အဝဲန့ၣ်ကဲလၢကၠီဒိၣ်ကတၢၢ်လီၤနီၤ မ့ၢ်ဘၣ်တဲန့ၣ် တဲဘၣ်ဝဲဒၣ်မုၢ်နီၤထူဒီးဖးပံၣ်ဘှဲန့ၣ် တဲဝဲဒၣ်, ပုၢ်သ့ၣ်ဧၢ တဲဝဲဒၣ်, တနံၤညါဒီးပနၢ်ဟူန့ၣ်နီၤ, ပယီၤသ့ၣ်တဖၣ်ဒီး ဖုခီၣ်ဒီးပယီၤန့ၣ်နီၤ အဝဲသ့ၣ်ဟဲထီၣ်ဝဲဒၣ်ဖဲကစၢၢ်ကလိတၢ်လူၢ်တၢ်တြီၤ တၢ်လူၢ်ကဆိးတၢ်တြီၤကဆိးဖဲန့ၣ်န့ၣ်, ပနၢ်ဟူယါန့ၣ်အဃိန့ၣ်နီၤ ပကလဲၤခိးလီၤခိၣ်လီၤ ဒ်လဲၣ်ဒ်ဂ့ၤဒ်လီၢ်ဂ့ၤဒီး ပကဘၣ်လဲၤခိးတမျၢ်ဝဲသ့ၣ်လီၤ ဒ်လဲၣ်ဂ့ၤဒ်လီၢ်ဂ့ၤန့ၣ် ဒီးတၢ်တဲဖဲန့ၣ်ဘျီန့ၣ်ယါနီၤ, တၢ်တဲဝဲဒၣ်အဝဲသ့ၣ်တဖၣ်န့ၣ် ကတီၤထီၣ်သးနၤဧၢ, လးမုၢ်ထူဒီး တဲဘၣ်ဝဲသ့ၣ် အဝဲ မ့ၢ်ဘၣ်တဲမုၢ်နီၤထူဒီး ဖးပံၣ်ဘှဲန့ၣ် တဲဝဲဒၣ် ကတီၤထီၣ်သး, ကၠီထီၣ်နးဖးထီတဂၤတဘ့ၣ်နီၤ တဲဝဲဒၣ်, အဝဲသ့ၣ်တဖၣ်န့ၣ် ဟံးန့ၢ်ဝဲဒၣ်ပှၤနးဂၤဘ့ၣ်ဂၤဘ့ၣ်လီၤန့ၣ် ဖျိးလီၤနီၤ, ဒီးလၢအဝဲသ့ၣ်ကဖျိးဆၢကတီၢ်န့ၣ် ပှၤမုၣ်ပှၢ်အိၣ်လၢတၢ်ကပၤတဂၤခံဂၤ တၢ်ဃါတၢ်ဆိၣ်တပျုၢ်ပသ့ၣ်တၢ်န့ၣ် သီၣ်န့ၣ်ပှဲၤ ပှၢ်ဖးယီၤတဘ့ၣ်န့ၣ်အပူၤန့ၣ် တဲဝဲဒၣ် တဲဝဲဒၣ်သံသူၣ်ဂဲၤဖိသ့ၣ်ဧၢ တဲဝဲဒၣ်, သုကျးမ့ၢ်ပှၤစံၣ်လံ ပှၤစံၣ်လံဒီး သုလဲၤက့ၤလံန့ၣ် တကပၤမ့ၢ်သုလဲၤဃုသုသံဟီဧါ တဲဝဲဒၣ်, အါလါလါလါ သုတကျးန့ၣ်ဒုး တမ့ၢ်လၢသုမိၢ်သုပၢ်သ့ၣ် သုတမ့ၢ်လၢ သုကမၤစၢၤသုမိၢ်သုပၢ်သုပုၢ်သုဝဲၢ်သ့ၣ်တၢ်တမ့ၢ်ဘၣ်, သုကလဲၤဃုသုသံယါန့ၣ် မ့ၢ်သုတဆိကမိၣ်သုမိၢ်သုပၢ်ဘျုးအဖှိၣ်ဘၣ်ဟီဧါ ပှၢ်တၢ်မုၣ်ပှၢ်တၢ်ဒုးဒုးဃးထီၣ်သ့ တၢ်န့ၣ်ပှဲၤမးလၢအဝဲပှၢ်ဖးယီၤတဘ့ၣ်န့ၣ်အပူၤန့ၣ်, ဒီးဖဲန့ၣ်ဘျီန့ၣ်နီၤ မ့မ့ၢ်လၢလးမုၢ်ထူဒီးမုၢ်နီၤထူဒီးဖးပံၣ်ဘှဲသ့ၣ်န့ၣ်ဒုးန့ၣ်, ပှၤအ့န့ၢ်အီၤ ပှၤဃါအီၤ ပှၤဆိၣ်ပှၤထုအီၤဒ်လဲၣ်ဒ်လဲၣ်န့ၣ် ပိာ်ထီၣ်လိာ်သးခံသၢဂၤန့ၣ် ဖျိးသွါနီၤ ဖျိးသွါဘျီန့ၣ် အဝဲသ့ၣ်န့ၣ် လဲၤခိးလီၤဃာ်ဖုခီၣ်ခိၣ်န့ၣ် ဃဲဃဲနီၤ, စးထီၣ်မ့ၢ်လၢအဝဲလဲၤတုၤန့ၣ် ခိးမးခိးနီၤ, အဝဲသ့ၣ်ဘိၣ်ဃာ်ဒီးမ့ၤဘိၣ်ဃာ်ဒီးထံမူနီၢ်ယံၤလီၤ လၢကျိလၢကျါန့ၣ် တလိၣ်စးယံၤဘၣ်နၤဧၢ, ခိးလီၤဃာ်ဖုခီၣ်န့ၣ် ခိၣ်န့ၣ် ခိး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  မ့ၢ်ဘၣ်တဲန့ၣ် ပှၤမုၢ်ဃ့ၢ်လီၤလံနီၤ တုၤလၢမုၢ်ဃ့ၢ်လီၤဆၢကတီၢ်န့ၣ်နီၤ, လးမုၢ်ထူဒီးမုၢ်နီၤထူဒီးဖးပံၣ်ဘှဲသၢဂၤန့ၣ် ဒီသကိးသၢဂၤန့ၣ် တဲဝဲဒၣ်, တမံၤတမံၤဒီး တဲဝဲဒၣ် ပကအီၣ်မ့ၤလီၤ တဲဝဲဒၣ်, ပတအီၣ်မ့ၤဘၣ်ဒီး ပမၤကပ့ၣ်လၢၤဝဲလဲၣ်ဒီး ပခိးတၢ်ဒီတနံၤလံ ပှၤတပၢၢ်ထီၣ်က့က့နီၤ, ဒီးတၢ်တဲဝဲဒၣ်ဖဲလၢအဝဲသ့ၣ်အီၣ်မ့ၤနၤဧၢ, အီၣ်မ့ၤတဲနံၤဒၣ်ဂ့ၤအီၣ်ဂ့ၤအီၣ်နၤ, ကနၣ်န့ၣ်လံနၤဧၢ, လၢတၢ်တြီၤန့ၣ် သ့ၣ်ဒ့သီၣ်ပြါ, ပြါ, ပြါ လးမုၢ်ထူဒီးဘိၣ်ထီၣ်မ့ၤဃဲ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  မုၢ်နီၤထူသ့ၣ်သၢဂၤန့ၣ်အီၤ, ဘိၣ်ထီၣ်ကရီထီၣ်မ့ၤဃဲနီၤ, အီၣ်မ့ၤဒီးအီၣ်မ့ၤလံ ချုးတဂၤ မီခံမီသၢ မီလွံၢ်မီယဲၢ်မီလံအသုနီၤ, ဖဲန့ၣ်ဆၢကတီၢ်ဒီး ဘိၣ်ထီၣ်က့ၤမ့ၤဃဲ, ဃ့တံၢ်ထီၣ်မ့ၤန့ၣ်, တၢ်ဝဲသ့ၣ်ဘိၣ်မ့ၤလၢလၢ်ချုၣ်လၢ်လိၤယါန့ၣ်နီၤ, ဃ့တံၢ်ထီၣ်က့ၤဒီးမ့ၤလၢဆှါန့ၣ် ဃဲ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  ဆူန့ၢ်ဝဲဒၣ်လၢထၢၣ်ပူၤဃဲနီၤ လးမုၢ်ထူတဲဝဲဒၣ်, တဂၤလၢတဂၤလၢကစၢ်မ့ၤဒီးကစၢ်ဘၣ်ကၠီလီၤတဲဝဲဒၣ်, အိၣ်တ့ၢ်တဂၤဒီးလီၤဒိးသံလီၤတဲဝဲဒၣ်ဝဲဒုး, ဖဲန့ၣ်ဘျီန့ၣ်နီၤ, အဝဲသ့ၣ်သၢဂၤန့ၣ် ခိးကွၢ်ကၠူၣ်တၢ်ဃဲ, ပှၤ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  ဖဲန့ၣ်ဘျီန့ၣ်ယါနီၤ တၢ်တဲဝဲဒၣ်လၢဖုခီၣ်မုၢ်ဂ့ၤ, ဒီးပယီၤသ့ၣ်တဖၣ်ပီၢ်လိာ်သးခံနၤဧၢ ဖုခီၣ်သ့ၣ်တဖၣ်န့ၣ် ဟဲထီၣ်ကအိၣ်နွံဂၤဃိးဂၤနီၤ ဖဲအဟဲလၢတၢ်မဲာ်ညါတဖှဲးန့ၣ်, ကအိၣ်နွံဂၤဃိးဂၤဖဲန့ၣ်ဆၢကတီၢ်န့ၣ်ဘျီန့ၣ်နီၤ အဝဲသ့ၣ်န့ၣ် ပျဲတလၢဝဲဃဲနီၤ, လးမုၢ်ထူဒီးမုၢ်နီၤထူဒီးဖးပံၣ်ဘှဲသၢဂၤန့ၣ် ပျဲတလၢဝဲဒၣ်ဖုခီၣ်ဃုဂၤနွံဂၤန့ၣ်ဃဲကနၤ, ခိးကွၢ်ကၠူၣ်လၢလီၢ်ခံနၤဧၢနီၤ, ခိးကွၢ်ကၠူၣ်လၢလီၢ်ခံန့ၣ်, ပှၤဟးလၢတၢ်မဲာ် ပှၤဟးဒီးဖဲန့ၣ်တဂၤခံဂၤနီၤ ပှၤဟးဖဲန့ၣ်တဂၤခံဂၤန့ၣ်နီၤ, တဲဒၣ်န့ၣ် တဲဒၣ်လၢပယီၤကျိာ်လီၤနၤဧၢ, ဒီးဖဲတဘျီန့ၣ် အဝဲသ့ၣ်ကၠီဒီး rapper rapper ဂၤခိၣ်ဂၤခိၣ်နၤဧၢဖဲန့ၣ်, ဟးဖဲန့ၣ်ခံဂၤသၢဂၤတကးဒံးဘၣ်လၢလီၢ်ခံန့ၣ်နီၤ, ဖုခီၣ်သ့ၣ်တဖၣ်န့ၣ် ပိာ်ထီၣ်ခံတစှၤဂၤဘၣ်နီၤ, ကအိၣ်ပှၤဟဲထီၣ်တၢ်ကျဲတဘိန့ၣ် ဖုခီၣ်ဟဲထီၣ်ကျဲတၢ်တတီၤန့ၣ် တဲဝဲဒၣ်, ပှၤပီၢ်လိာ်သးခံဒုးကအိၣ်ဂၤလၢ 20 ဘျဲၣ်ဃၣ်ဃၣ်ညါနီၤ. ဒီးဖဲန့ၣ်ဘျီဒုး လးမုၢ်ထူဒုး တဲဘၣ်မုၢ်နီၢ်ထူဒီး ဖါပံၣ်ဘှဲန့ၣ် တဲဝဲဒၣ် ကၠါအံၤ တဲဝဲဒၣ်, အိၣ်ခိးနီၤ ပကခိးလၢပှၤလီၢ်ခံကတၢၢ် ပှၤဟးလၢလီၢ်ခံကတၢၢ်တဖုန့ၣ်မး, ပကခိးကွၢ်တဲဝဲဒၣ်, ပကခိးကွၢ်ကယီကယီနၤ. ဒီးပျဲတလၢဝဲတဖုတဖု, ဟးတတီၤဟးလွံၢ်ဂၤယဲၢ်ဂၤ, ယဲၢ်ဂၤဃုဂၤ, ဟးဒီးတတီၤအိၣ်ယဲၢ်ဂၤဃုဂၤလွံၢ်ဂၤယဲၢ်ဂၤ ပီၢ်လိာ်သးခံ အဘၢၣ်စၢၤအိၣ်တစဲးတစဲးန့ၣ် ဒီးခိးကွၢ်လၢလီၢ်ခံကတၢၢ်တဖုန့ၣ်နီၤ, ပှၤလၢန့ၣ်ဖုဒုးမၤသးဒုး, မ့ၢ်ဘၣ်တဲလၢသုးခိၣ်သုးနၢ်ထီၣ်ယဲၢ်သုး လၢသုးခိၣ်ဖိထီၣ်ကယီကယီယဲၢ်နၤသုး, ဟးဖဲန့ၣ်နီၤ အိၣ်နွံဂၤဃိးဂၤညါနၤ. ဒီးဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲလးမုၢ်ထူဒီး အဝဲသ့ၣ်ဒီသကိးသၢဂၤန့ၣ်တဲဝဲဒၣ်, ပှၤတၢ်လီၢ်ခံကတၢၢ်တဖုဒ်ဒ်လဲၣ်ဂ့ၤဒ်လဲၣ်ဂ့ၤဒုး, ပကဘၣ်တမျၢ်လီၤမး, ပကတမျၢ်န့ၣ်နီၤ ပကတမျၢ်လၢအလီၢ်ခံကတၢၢ်သၢဂၤလွံၢ်ဂၤလၢ အဟးကးငါကးငါသၢဂၤလွံၢ်ဂၤအံၤလီၤနီၤ တဲဝဲဒၣ်. ဒီးတၢ်တဲဖဲန့ၣ်ဘျီန့ၣ်နီၤ, မုၢ်နီၢ်ထူဒုး အဝဲထုးထီၣ်နးဖးထီတဘ့ၣ်, လးမုၢ်ထူန့ၣ်ထုးထီၣ်နးဖးထီတဘ့ၣ်နၤဧၢ, ဖါပံၣ်ဘှဲန့ၣ်နးဖးထီတဂၤတဘ့ၣ်န့ၣ်, အဝဲသ့ၣ်တဲသကိးတၢ်ဃဲးဃဲးဖဲန့ၣ်, ခိးဝဲပဲၢ်လံဧါ ပဲၢ်လံဧါ ဟဲထီၣ်ဘူးထီၣ်လံဧါ ဘူးထီၣ်လံဧါ ဘူးထီၣ်လံဧါ လၢဘူးထီၣ်လံန့ၣ်, လးမုၢ်ထူလၢလးမုၢ်ထူတခွ့လီၤန့ၣ် တဲဝဲဒၣ်, လးမုၢ်ထူကျီလီၤယၤ တဲဝဲဒၣ်, လးမုၢ်ထူကျီဖဲန့ၣ်ဘျီန့ၣ်နီၤ, မုၢ်နီၢ်ထူန့ၣ်ကျီအံၤလီၤနီၤ, လၢမုၢ်နီၢ်ထူကျီအံၤလီၤ ဖါပံၣ်ဘှဲန့ၣ်ဆဲးအံၤလီၤနၤဧၢ တဲဝဲဒၣ်, ဖဲန့ၣ်ဘျီန့ၣ်နီၤ, လၢဖုခီၣ်ဖဲသၢဂၤလွံၢ်ဂၤပီၢ်လိာ်သးခံလၢလီၢ်ခံကတၢၢ်အိၣ်လွံၢ်ဂၤယဲၢ်ဂၤန့ၣ်နီၤ, တဲအဝဲသ့ၣ်သၢဂၤန့ၣ်, ဝၢ်လီၤကျီတပျၢတပျီဒၣ်လၢအဝဲ ဖုခီၣ်သ့ၣ်တဖၣ်နာ်က့ မ့ၢ်ဘၣ်တဲန့ၣ်နီၤ တပာ်သူၣ်ပာ်သးယံၣ်ဘၣ်ဒၣ် နာ်က့ဒီးအစုလိၤဒုးကၠီဒီးကျိမုၢ်နီၤလီၤနီၤ, တၢ်အဝဲသ့ၣ်သၢဂၤညါက့နၤ, ဝၢ်လီၤကျီတပျၢကျီတပျီဒၣ်ဒီး ဘၣ်လၢပှၤစုဒ့ပှၤခီၣ်ဒ့ ပှၤကိာ်ဘိပှၤကပၤသ့ၣ်ဒၣ်လၢန့ၣ်တကျးန့ၣ်ဒၣ်, တၢ်ဒီသဒၢတဂ့ၤယံၣ်ဘၣ်နၤဧၢ, တၢ်အဝဲသ့ၣ်ကျီထံဃီန့ၣ်နီၤ, လၢန့ၣ်ကျးန့ၣ် ကိးပသူချုးတဂၤခံဂၤန့ၣ် ကိးပသူန့ၣ်, လၢကိးပသူန့ၣ်နီၤ, ဘၣ်တၢ်ဘီကီတၢ်ကိးကီလီၤနၤဧၢ, လးမုၢ်ထူန့ၣ်နီၤ, ဘိးကိးဝဲဒၣ်ပယီၤ ဖုခီၣ်သ့ၣ်တဖၣ်ကီန့ၣ်နီၤ, ဖဲလီၢ်ခံကတၢၢ်ပီၢ်လိာ်သးခံလွံၢ်ဂၤယဲၢ်ဂၤန့ၣ်, အဝဲသ့ၣ်မၤတဲဖုခီၣ်လွံၢ်ဂၤယဲၢ်ဂၤန့ၣ်နီၤ, အဝဲသ့ၣ်မၤသံဝဲလံနၤဧၢ မၤသံဝဲဝံၤဘျီန့ၣ်နီၤ, တွံၢ်တလၢဝဲဃဲနၤ, တွံၢ်ဝဲဒၣ်လၢတၢ်ကပၤန့ၣ် ကၢၢ်လီၤရ့းဝဲဒၣ်လၢကၢၢ်ပူၤဖဲန့ၣ်လီၤနီၤ. ဒီးဖဲဘျီဒီး လးမုၢ်ထူန့ၣ် တဲဘၣ်မုၢ်နီၢ်ထူန့ၣ် တဲဝဲဒၣ်ဒ့ခွါဧၢ တဲဝဲဒၣ်, အဝဲဒုးပမၤဝံၤဒီး ပဘၣ်ထၢန့ၢ်ပှၤကျိဒီးပကဘၣ်ဒံးလီၤ တဲဝဲဒၣ်. ပမ့ၢ်တဒံးဘၣ်ဒီး တပ့ၢ်ဘၣ် ဘၣ်မနုၤဃိလဲၣ် ခဲကၢန့ၣ် ပှၤသ့ၣ်တဖၣ်န့ၣ် ကဟဲက့ၤလူၤကဒါက့ၤ အသကိးသ့ၣ်တဖၣ်အဃိန့ၣ်နီၤ, အတညီဘၣ်. မ့ၢ်ပာ်လၢကၠီတဂၤဒီး ကဲဝဲဒၣ်ကိညၢ်ဒံးပာ်ဒီးသုအဃိန့ၣ်နီၤ ပကဘၣ်ဒံးလီၤ တဲဝဲဒၣ်. ဒီးဖဲန့ၣ်ဘျီန့ၣ်နီၤ, အဝဲသ့ၣ်သၢဂၤန့ၣ် ကၠီထီၣ်ဝဲဒၣ်ဖုခီၣ်ကျိန့ၣ်နီၤ, ကၠီဝဲဒၣ်ကျိဂၤကျီဂၤကျီနၤဧၢ, တၢ်တဲလးမုၢ်ထူဒုးန့ၢ်ဘၣ်ဝဲဒၣ်လၢ အဝဲဒၣ်ဖုခီၣ်သုးခိၣ်အကျိဖုၣ်တကျီနၤ, အဝဲဒုး ကၠီထီၣ်ကျိဖုၣ်တကျီဃဲအံၤနၤဧၢ, ဆူနၢလၢထၢၣ်ဖိဃဲနီၤ. ပှၤ ဖဲန့ၣ်ဘျီအဝဲသ့ၣ်သၢဂၤန့ၣ် သးခုရၣ်နၤဧၢ, လၢကျီလၢကျါနီၤ န့ၢ်ဘၣ်ကျိနၤဧၢ. ဒီးဖဲန့ၣ်ဘျီန့ၣ် အဝဲသ့ၣ်တဖၣ်န့ၣ်နီၤ, မ့ၢ်ဘၣ်တဲန့ၣ်ဒုး ကၢထီၣ်ခံစ့လံနီၤ. စံၣ်ဘျီန့ၣ်နီၤ လဲၤစံၣ်အိၣ်ခိၣ်သူလၢ တဲဝဲဒၣ် ကစၢၢ်ကပၤလၢတၢ်ကပၤလၢသ့ၣ်ဖးဒိၣ်ချၢဃံန့ၣ် အိၣ်ဃိဃဲနီၤသၢဂၤန့ၣ်. ကွၢ်ကၠူလံနၤဧၢ, တၢ်မုၢ်ဘိဟါလီၤညီညါညီညါလံနီၤ, ဖဲန့ၣ်ဆၢကတီၢ်န့ၣ် ပှၢ်ဖုခီၣ်တဖုန့ၣ် နာ်က့တုၤမ့ၢ်လၢ အဝဲအသကိးလၢလီၢ်ခံ အသုးခိၣ်သ့ၣ်တဖုန့ၣ် လီၤမၢ်ဝံၤဘျီန့ၣ်နီၤ, အဝဲတဒူၣ်န့ၣ်ဒုး ဟဲက့ၤလူၤဃုဝဲနၤဧၢ, ဟဲက့ၤကိးပသူကိးပတီၤသီကလၢ်နၤ. ဘၣ်ဆၣ်နာ်က့နီၤ တၢ်တဲဝဲဒၣ်လၢ တၢ်မုၢ်နၤထီၣ်လံနီၤ, ဘျီန့ၣ် အဝဲသ့ၣ်န့ၣ် ဟဲက့ၤဃုအသရၣ်သ့ၣ်တဖၣ် အသုးခိၣ်သ့ၣ်တဖၣ်န့ၣ် တဘၣ်လၢၤဘၣ်နီၤ. ဘျီမ့ၢ်ဘၣ်တဲမ့မ့ၢ်လၢလးမုၢ်ထူဒီး မုၢ်နီၢ်ထူဖးပံၣ်ဘှဲသၢဂၤန့ၣ်နီၤ, ကၢထီၣ်ခံဘျိးလီၤက့ၤသးကယီကယီ ဂုၤလီၤက့ၤအခံလၢကစၢၢ်ဂံၢ်ထံးလၢကစၢၢ်ခီၣ်ထံးတကပၤဒီး ဖျီထီၣ်က့ၤဝဲဒၣ်ကျဲတၢ်လီၢ်တၢ်ကျဲလၢတဲဝဲဒၣ် ပှၤဒူဖိသဝီဖိအိၣ်တၢ်ဆိးတၢ်လီၢ်တကပၤန့ၣ်လီၤနီၤ. ဒီးအဝဲသ့ၣ်ဟဲက့ၤဒၣ်လၢပှၤစံၣ်ဝဲဒၣ်ဖုခီၣ်ပှၤစံၣ်ပယီၤတၢ်လီၢ်တၢ်ကျဲတကပၤဘျီန့ၣ် အဝဲသ့ၣ်တဖၣ်န့ၣ် ဟဲက့ၤကၠီဒီးကျိ ဟဲက့ၤဝံၣ်ဒီး rapper ဂၤကျီၢ်ဂၤကျီၢ်နၤဧၢ, တၢ်တဲဝဲဒၣ်. ဒီးဖဲန့ၣ်ဘျီန့ၣ်နီၤ, တၢ်တဲဝဲဒၣ်ဖဲတၢ်လီၢ်တၢ်ကျဲဖဲနာ်က့န့ၣ် ဖဲပှၤစံၣ်ပယီၤကျါနာ်က့ ပှၤသူၣ်က့သးပှၢ်ယဲနၤဧၢ, ပှၤသူၣ်က့သးပှၢ်လၢအသ့ၣ်ညါကျိဒ်သိးပှၤလၢကျၢထီၣ်သးအိၣ်ခံဂၤသၢဂၤယဲနၤဧၢ, ဖဲန့ၣ်ဘျီန့ၣ် တၢ်တဲလးမုၢ်ထူတဲဝဲဒၣ် ပှၤသူၣ်က့သးပှၢ်လၢ အသ့ၣ်ညါညီနုၢ်ကျိဒီးခးညီနုၢ်ကျိန့ၣ်နီၤ, ပကဟ့ၣ်လီၤသုတဲဝဲဒၣ်, ဟ့ၣ်လီၤဝဲဒၣ်ဖဲန့ၣ် rapper သၢကျီၢ်နီၤ. အဝဲဒၣ်ဟ့ၣ်လီၤဝဲဒၣ် rapper ဖဲပှၤဒူဖိသဝီဖိကျါဖဲန့ၣ်သၢကျီၢ်ဘျီန့ၣ်, အဝဲသ့ၣ်တဖၣ်န့ၣ် နာ်က့တဘျီန့ၣ် ပှၤကၠီၣ်ထံအီၤနၤဧၢ, ပှၤတဲအီၤ, ပှၢ်ဖိဒိၣ်ခွါသ့ၣ်ဧၢ, သုတကျါအံၤဒုး ပှၢ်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  သုဒၣ်အံၤတမ့ၢ်ကလီကလါဘၣ်နၤဧၢ, သုလဲၤမၤသံဖုၣ်ခီၣ်ဒီး သုလဲၤမၤသံပယီၤ သုတၢ်န့ၣ် သုန့ၢ်ညါလၢရဲၣ်ဖၢဂၤကျီဂၤကျီဒီး အပှၤဖဲန့ၣ်ဘျီဒီး ပှၤတၢ်တဲလၢမုၣ်နီၤထူန့ၣ်ဒီး ဂဲၤဆၢထၢၣ်ဖြး တဲဝဲဒၣ်အလါ တၢ်ဝဲဒၣ်သ့ၣ်ဒုး ပိာ်ခွါတဲဝဲဒၣ်, တမ့ၢ်မိၢ်ကိးဝဲလၢဖိမုၣ်ဒီး ပိာ်ခွါတဲဝဲဒၣ် ဖိခွါ, အဃိန့ၣ်ဒုးမ့ၢ်ဝၢ်လီၤဒီး ပျီကၠါမ့ၢ်ဝၢ်လီၤဒီး တဲဝဲဒၣ် တစဲးနမှဲးဒီး ကဲထီၣ်ဝဲသုတဲဝဲဒၣ်. ဖဲန့ၣ်ဘျီန့ၣ်နီၤ ပှၤဖါတံၢ်ခံဂၤသၢဂၤန့ၣ်နီၤ ကၠီၣ်ထံအဝဲသ့ၣ်တဖၣ်န့ၣ်လီၤနီၤ. ဖဲဘျီန့ၣ် ဖါတံၢ်ခံဂၤသၢဂၤန့ၣ် တဲအီၤ ဖိဒိၣ်ခွါသ့ၣ် မုၢ်ကၠါန့ၣ်န့ၣ် ဖါတံၢ်တဲနီၤ သုဝဲသ့ၣ်န့ၣ် သုမ့ၢ်ဟးန့ၣ်နီၤ မၤလၢတၢ်ပလီၢ်ပဒီက့ၤ ဖါတံၢ်တဲ. အဃိန့ၣ်န့ၣ်အံၤ ပဝဲသ့ၣ်ဒူဖိသဝီဖိသ့ၣ်ဒုး ပတၢ်အီၣ်တၢ်အီဒုး တဘၣ်လီၢ်ဘၣ်စးယံာ်ဘၣ် ဘၣ်ဆၣ်သနာ်က့န့ၣ်နီၤ သုဝဲသၢဂၤန့ၣ် သုလိၣ်ဘၣ်တၢ်အီၣ်တၢ်အီသပှၢ်ကတၢၢ်လီၤနီၤ ပသ့ၣ်ညါတၢ်ဃီအဃိန့ၣ်န့ၣ်အံၤ ဖါတံၢ်ကဟ့ၣ်လီၤသုဘုဘ့ၣ်ဟုသး ဘုသးခံတလီၤနီၤ လၢသုဝဲသုဂီၢ်န့ၣ် သုသၢဂၤန့ၣ်အဂီၢ်န့ၣ်နီၤ ပကဟ့ၣ်လီၤသုဘုသးခံတလီၤနီၤ. ဒီးအဝဲသ့ၣ်ဒီးတဲဝဲဒၣ်အၢ ဒီးဖါတံၢ်သ့ၣ်ဧၢ ဒီး သုအိၣ်ဒံးဒီးသုဖိသုလံၤဒီး သုဟံၣ်ဖိဃီဖိအဃိန့ၣ်ဒီး သုကဘၣ်အီၣ်ဘၣ်အီတၢ်ဒံးဒီး အဃိန့ၣ် သုဟ့ၣ်လီၤပှၤဟုသးယါဒုး သုတအီၣ်ဘၣ်မ့ၤလၢၤဘၣ်ခဲကၢတဲဝဲဒၣ်. ဒီးဖါတံၢ်တဂၤနာ်က့ ဖါတံၢ်ဒီးဟံၣ်ဖိဃီဖိပှၤဒူဖိသဝီဖိဖဲန့ၣ်တကျါန့ၣ် အါမ့ၢ်ဘၣ်တဲန့ၣ်နီၤ အိၣ်လၢတၢ်အဲၣ်တၢ်ကွံလီၤနၤဧၢ အဝဲသ့ၣ်တဖၣ်န့ၣ်နီၤ. ဒီးတဲဖိဒိၣ်ခွါသ့ၣ် သုဝဲနာ်က့သ့ၣ်ဒီး သုဟးကၠါန့ၣ်နာ်က့ဒီး သုလိၣ်ဘၣ်တၢ်အီၣ်တၢ်အီအဃိန့ၣ် ကၠီတဲဝဲဒၣ်ဒ်လဲၣ်ဒ်လဲၣ်န့ၣ် ကၠီထီၣ်နီၤ. ဒီးဖဲန့ၣ်ဘျီန့ၣ် တၢ်တဲဝဲဒၣ်မုၣ်နီၤထူန့ၣ် အဝဲကၠီထီၣ်ဝဲဒၣ်ဟုသးခံတလီၤန့ၣ်နီၤ. ကၠီထီၣ်ဝဲဘျီဒီး ပီၣ်လီၢ်လီၢ်သးခံသၢန့ၣ် အဝဲသ့ၣ်တဲသကိးတၢ်ဃဲဃဲနီၤ. ဖဲန့ၣ်ဘျီန့ၣ်တဲဝဲဒၣ်နီၤ အါ ပကဘၣ်လဲၤကွၢ်စူၣ်ဂ့ၤဝဲဒၣ်လၢပှၤခိၣ်တိလိၤဝဲဒၣ်လၢ ပှၤဒူဖိသဝီဖိအိၣ်ဖဲသ့ၣ်တဖၣ်လၢ ပှၤဃ့ၢ် ပှၤစံၣ်ဖုၣ်ခီၣ်သ့ၣ်တဖၣ်ဖဲပှၢ်ပူၤဖဲန့ၣ်နီၤ. ဖဲပလဲၤပခိးလီၤပှၤခိၣ်တဒူၣ်န့ၣ်န့ၣ် ပှၤတဒူၣ်န့ၣ်ဒီးအခိၣ်လိၤလၢတပၤအဃိန့ၣ်ဒုး ဒ်လဲၣ်ဂ့ၤဒ်လဲၣ်ဂ့ၤနီၤ. ပကဘၣ်လဲၤခိးလီၤဒံးအခိၣ်ဒီး ပကလဲၤမၤလီၤစှၤဝဲပှၤတဒူၣ်အံၤတဲဝဲဒၣ်. လၢမုၢ်ထူဒီးမုၢ်နီၤထူဒီးဖါပံၢ်ဘှဲသၢဂၤန့ၣ် စးထီၣ်ပီၣ်ထီၣ်လီၤကဒါက့ၤအသးခံလီၤန့ၣ်နီၤ. ခိးလဲၤကဒါက့ၤလီၤနီၤ. လဲၤဝဲဒၣ်လၢတဲဝဲဒၣ်ဖုၣ်ခီၣ်သ့ၣ်တဖှဲးန့ၣ်ဟဲ လၢ အဝဲသ့ၣ်လဲၤမၤ လဲၤပျီကၠါဝဲချုးတဘျီလံနီၤ တၢ်ဒူၣ်အံၤ. ဒီးအဝဲသ့ၣ်ကလဲၤဒီးခံဝီတဝီနီၤ အဝဲသ့ၣ်န့ၣ်လဲၤခိးကဒါက့ၤဝဲခိၣ်နီၤ. လဲၤခိးကဒါဝဲဃဲဃဲန့ၣ် ဟးလူၤခိးကွၢ်ဝဲဃဲဃဲနီၤ ပှၤတဒူၣ်န့ၣ်ဟဲပၢၢ်ထီၣ်လံဖဲလဲၣ်နီၤ ဒ်လဲၣ်ဂ့ၤဒ်လဲၣ်ဂ့ၤဒုး မ့ၢ်တိၢ်ကီၢ်တၢ်တဝီဒုး မ့ၢ်ဘၣ်ယါဒီးကယါလီၤနီၤ အဝဲသ့ၣ်တဖၣ်နာ်က့န့ၣ် မ့ၢ်ဘၣ်တဲန့ၣ် ခိးလီၤဃာ်ဝဲဒၣ်မူနီၢ်လီၤနီၤ. လၢမုၢ်ထူန့ၣ်လဲၤခိးလံနီၤ ခိးလူၤဃုဝဲဒၣ် ခိးကနၣ်ဒၣ်ပှၤတဒူၣ်န့ၣ်ဟဲထီၣ်ကျဲဖဲလဲၣ် ဟးလူၤဃုကွၢ်ဝဲနီၤ. ဘျီန့ၣ် အဝဲသ့ၣ်ပီဝဲဒၣ်ကျိၤနၤဧၢ, ပီဝဲဒၣ်ဖုၣ်ခီၣ်ဒီးပယီၤသ့ၣ်တဖၣ်ကျိၤနၤဧၢနီၤ. ဒီးတဲဝဲဒၣ်အဝဲသ့ၣ်တဖၣ်န့ၣ် အဟးတၢ်တတိၤ အဟးသုးကျိၤဖိတကျိၤန့ၣ်နီၤ အဝဲသ့ၣ်န့ၣ် ဟးတအါထဲန့ၣ်ယဘၣ်နၤ တၢ်တကျိၤန့ၣ် ဟးကအိၣ်ဝဲဒၣ်ဖဲ ဆူကတၢၢ်ပှၤ 30 30 ဘျဲၣ်ဃၣ်ဃၣ်လီၤနီၤ တဲဝဲဒၣ်သုးကျိၤဖိတကျိၤန့ၣ်. ဒီးဖဲန့ၣ်ဘျီန့ၣ် မ့ၢ်ဘၣ်တဲန့ၣ်နီၤ ဒီးအဝဲသ့ၣ်သၢဂၤန့ၣ် လဲၤခိးဝဲဒၣ်လူၤပီဝဲဒၣ်အဝဲသ့ၣ်ကျိၤန့ၣ် ပီဝဲဒၣ်ဖုၣ်ခီၣ်တဒူၣ်န့ၣ်အကျိၤန့ၣ် ပီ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  မ့ၢ်ဘၣ်တဲန့ၣ် တုၤဝဲဒၣ်လၢထံကျိနီၤ. တုၤဝဲဒၣ်လၢထံကျိတဘိန့ၣ်ဒုး တဲဝဲထံကျိတဘိန့ၣ် ဖးဒိၣ်ဖိယ့နီၤ ကလီကလါနကခီန့ၣ် တပာ်တဝၢ်ယဘၣ်နီၤ. နာ်က့မ့ၢ်ဘၣ်တတီၤန့ၣ်ဒုး တဲဝဲဒၣ်အဘူးအိၣ် နခီပာ်အိၣ် နခီတၢၢ်အိၣ် တဲဝဲဒၣ်. ဒီးတတီၤန့ၣ်နီၤ မ့ၢ်ဘၣ်တဲလၢကွံတနီၤနီၤန့ၣ် ကွံဖးယီၤနီၤ နယူၤမးနယူၤတတုၤဘၣ်နီၤ ထံကျိဖိ ထံကျိဝဲန့ၣ်. ဒီးထံကျိဝဲန့ၣ် တမ့ၢ်လၢထံကျိဖိတလၢဒီး တမ့ၢ်လၢထံကျိဖးဒိၣ်တလၢအံၤဘၣ်နီၤ ဖဲဂီၢ်ဂ့ၢ်န့ၣ်တဲဝဲဒၣ်. ဒီးမ့ၢ်ဘၣ်တဲဖဲန့ၣ် တုၤလၢထံကျိတကျိန့ၣ် လၢမုၢ်ထူဒီးအဝဲ အသကိးသၢဂၤန့ၣ် လဲၤခိး လၢအဝဲသ့ၣ်လူၤပိာ်ကၠိဝဲဒၣ်ဖုၣ်ခီၣ်တုၤဖဲန့ၣ်ဘျီန့ၣ် ထံၣ်ဝဲဒၣ်လၢဖုၣ်ခီၣ်သ့ၣ်တဖၣ်န့ၣ်ဒုး ပှၢ်တုၤမ့ၢ်တုၤဝဲန့ၣ်ဘျီန့ၣ်နီၤ လဲၤပိာ်ထံပိာ်နိ ဖီအီၣ်မ့ၤဖီအီထံ အိၣ်ဘှံးအိၣ်သါနၤဧၢ ဝဲသ့ၣ်န့ၣ်. တုၤမ့ၢ်လၢဖုၣ်ခီၣ်သ့ၣ်တဖၣ်ဖီအီၣ်မ့ၤဖီအီထံဒီး ပယီၤသ့ၣ်တဖၣ်န့ၣ် နာ်က့ဒၣ် တွဲဃုလိာ်သးဒီးပယီၤဒီးဖုၣ်ခီၣ်လီၤနီၤ ဖဲန့ၣ် ဖီအီၣ်မ့ၤဖီအီထံတဲဝဲဒၣ်. အဝဲသ့ၣ်အီၣ်မ့ၤအီထံ ဖီမ့ၤဖီထံဖဲန့ၣ်ဘျီန့ၣ်နီၤ တၢ်တဲဝဲဒၣ်လၢလၢမုၢ်ထူန့ၣ် တဲဘၣ်ဝဲဒၣ်မုၢ်နီၤထူန့ၣ် တဲဝဲဒၣ်နဲနကဲကၠီကဲအီၤ ကွၢ်ဟုၣ်န့ၢ်ဒၣ်ဖးပံၢ်ဘှဲတၢ်န့ၣ် ခဲကၢဒီးအထံၣ်သးတန့ၢ်ဘၣ်ဒီးကလဲၤလီၤဒီး ကသူၣ်ဂဲၤဖးကူကလဲၤလီၤကျီဝဲဒၣ်ဒီး ခဲကပှၤကဖီၣ်ချုးအီၤဒီးပှၤကမၤသံဘၣ်ဖုးအီၤ. ဖဲမန့ၣ် မုၢ်နီၤထူဒုးကွၢ်လီၤဖးပံၢ်ဘှဲ မ့ၢ်တဲ နနၢ်ဟူဧါန့ၣ် နကၠီလၢမုၢ်ထူတဲဒၣ်နနၢ်ဟူဧါ. တဲနၢ်ဟူလီၤ နၢ်ဟူလီၤ တဲဝဲဒၣ် ယတလဲၤလီၤဘၣ်ယိၤပှၤဒီဒူၣ်ကျါ ယလဲၤလီၤတဘူၣ်ယံၤဝဲလဲၣ်. နဘၣ်ဆါအံၤသုနၤ သံထီအါလၢ် နလဲၤလီၤဒုး ပှၤကုၢ်နဘ့ၣ်နမၤပ့ၢ်ဝဲလဲၣ် တဲဝဲဒၣ်. ဒီးဖဲန့ၣ်ဘျီန့ၣ်နီၤ လၢမုၢ်ထူန့ၣ်တဲဝဲဒၣ် ခိးခိးခိး ပအီၣ်ခိးတုၤလၢပှၤဒုးအီၣ်မ့ၤအီထံ အိၣ်ဘှံးအိၣ်သါ မ့ၢ်ကမံဖဲလဲၣ်ကလဲၤဖဲလဲၣ် မ့ၢ်လီၤဖျဲၣ်တဂၤဒုးကျဲၤလီၤတဲဝဲ. တဂၤလၢအဝဲသ့ၣ်သၢန့ၣ် ခိးဃာ်တၢ်ဃဲဃဲ ခိးမးခိးခိးတၢ်ဖးပ့ၢ်န့ၣ် တဲဝဲဒၣ်, ခိးပာ်သ့ဖုခီဒူၣ်န့ၣ် တုၤလၢအဝဲသ့ၣ်ဖီမ့ၤဖီထံ အီၣ်မ့ၤအီထံ လုၢ်ထံလုၢ်နိ အီၣ်မ့ၤအီထံ အိၣ်ဘှံးအိၣ်သါတုၤလၢ အဝဲသ့ၣ်န့ၣ် တုၤဒၣ်လဲာ်လၢကမံဝဲဒၣ်ဖဲန့ၣ်လီၤနီၤ. တၢ်တနၤန့ၣ်န့ၣ် လါမုၢ်ထူန့ၣ်နီၤ ဒီးအဝဲသ့ၣ်သၢန့ၣ်ဒုးခိးညါပှၤတဒူၣ်န့ၣ် တုၤလၢပှၤမံမုၢ်နၤခီန့ၣ်နီၤ. တုၤလၢပှၤမံမုၢ်နၤခီလံ ပှၤမံလံန့ၣ် လါမုၢ်ထူန့ၣ် တဲဝဲဒၣ် မုၢ်နီၢ်ထူဒီးဖါပံၢ်ဘှဲတဲ သုခံဂၤန့ၣ် အိၣ်ခိးယၤဖဲအံၤအီၤ တဲဝဲဒၣ်, ယကလဲၤလီၤတဂၤလီၤ. ပှၤမံလံအဃိန့ၣ် ယကဝၢ်လီၤတဂၤလီၤ တဲဝဲဒၣ်. ဖဲမးလါမုၢ်ထူဒုး ဝၢ်လီၤလံနီၤ. တၢ် ပှၤဟုၣ်တၢ်ပ့ၢ် လါမုၢ်ထူဒီး ပှၤဟုၣ်တၢ်ဒုး ပှၤဟုၣ်တၢ်ပ့ၢ်နီၢ်ကီၢ်လါမုၢ်ထူတဂၤအံၤလီၤ တဲဝဲဒၣ်. ဝၢ်လီၤလံတဘျီန့ၣ် တၢ်ပှၤဟုၣ်ညီနုၢ်တၢ်ဒီး အဝဲဝၢ်လီၤလၢပှၤမံတၢ်ဒၣ် ဘၣ်တဲဖုခီသ့ၣ်တဖၣ်န့ၣ် လီၤဘှံးလီၤတီၤယဲၢ်နၤ, ဒ်သိးအဝဲသ့ၣ်ဟးထီၣ်ကစၢၢ်လီၤကလိၣ်လီၤတၢ်လူၢ်တၢ်တြီၤယဲၢ်ဘျီဒၣ် အဝဲသ့ၣ်တဖၣ်န့ၣ် လီၤဘှံးလီၤတီၤနီၤ. တဲဝဲလါမုၢ်ထူဝၢ်လီၤန့ၣ် ထၢထီၣ်ညါပှၤကျိ တခိၣ်ဝံၤတခိၣ် တခိၣ်ဝံၤတခိၣ် တခိၣ်တခိၣ် တခိၣ်တခိၣ် ထၢထီၣ်ညါပှၤကျိန့ၣ်နီၤ ဘိၣ်ကၠီဃၣ်ဃၣ်ညါ တဲဝဲဒၣ် န့ၢ်ညါလၢအခိၣ် 10 န့ၣ် ဝံထီၣ်အခိၣ် 10 ဘျဲၣ်န့ၣ် ဝံထီၣ်ညါလၢလၢဂံၢ်န့ၣ် ဟဲက့ၤဟ့ၣ်လီၤဝဲဒၣ် မုၢ်နီၢ်ထူဒီးဖါပံၢ်ဘှဲတဲဝဲဒၣ်အံၤ, သုခံဂၤန့ၣ်အီၤ ကျိသ့ၣ်တဖၣ်န့ၣ် ဝံအီၤတဲဝဲဒၣ်, အိၣ်ခိးဒံး ယကလဲၤဟုၣ်ပှၤတၢ်အီၣ်တၢ်အီတစဲးတဲဝဲဒၣ်. ဖဲန့ၣ်ဒုး လါမုၢ်ထူဒုးဒွးလံနၤ တၢ်အီၣ်တၢ်အီဒီးအရ့ဒိၣ်လီၤ ပှၤတဒူၣ်တၢ်အီၣ်တၢ်အီမ့ၢ်တအိၣ်လၢၤဘၣ်န့ၣ်နီၤ ကဟးသၣ်ဝံၤလီၤဒိဒုး ပကမၤသံဘၣ်ညီညီလီၤနၤဒွးဝဲ. ဒီးဖဲန့ၣ်ဘျီန့ၣ် လါမုၢ်ထူန့ၣ် ဟုၣ်ပာ်သ့တဲဝဲဒၣ် အဝဲဖုခီဒူၣ်န့ၣ် မ့ၢ်အညၣ်ဒၢတဲဝဲဒၣ်, တကးဒံးဘၣ်န့ၣ်နီၤ အဘုဘ့ၣ်အဟုသးနီၤ ဟုၣ်ထီၣ်ညါဝံထီၣ်ညါဝဲလၢဂံၢ်လၢဘါလၢဝံန့ၣ်နီၤ, ဝံထီၣ်ညါလၢဝံလီၤန့ၣ် ဟဲက့ၤလီၤနီၤ. ဟဲက့ၤဘျီန့ၣ် တဲဘၣ်မုၢ်နီၢ်ထူဒီးဖါပံၢ်ဘှဲတဲဝဲဒၣ် ဒ့ဖိသ့ၣ်ဧၢ, ပှၤဒ်လီၤတဲဝဲဒၣ်, အတၢ်အီၣ်မ့ၢ်တအိၣ်လၢၤဘၣ်န့ၣ် ပှၤတရၢပကလူၤပိာ်ကၠိကယီကယီန့ၣ် ပကမၤသံတဘျီတဂၤတဘျီတဂၤ တကးဒံးဘၣ်န့ၣ် အကျိအိၣ်ဂ့ၤစှၤခိၣ်လီၤ. အဃိန့ၣ် ပမၤသံဘၣ်ဘီဘီလီၤတဲဝဲဒၣ်. ဒီးမ့ၢ်ဘၣ်တဲလၢအဖုၣ်န့ၣ်နီၤ, အဝဲသ့ၣ်တဖၣ်န့ၣ် ဟဲက့ၤဝံဒၣ်ဖုခီတၢ်အီၣ်တၢ်အီသ့ၣ်တဖၣ်န့ၣ် တၢ်လါမုၢ်ထူဒၣ် ပှၤဟုၣ်ဒၣ် ပှၤဟုၣ်ဒၣ်ဖိဝဲဒၣ်, ပှၤဟုၣ်ဒၣ် နမဲာ်သၣ်လံတကံပူၤန့ၣ် ဟံးနတၢ်န့ၣ် နတထံၣ်ဘၣ်တဲဝဲဒၣ်. ပှၤတဂၤန့ၣ်ဒုး ပှၤဖးပ့ၢ်နၤ အဃိန့ၣ်ဒုး အဝဲဟံးဒၣ်ဟဲက့ၤဘျီန့ၣ် အကျိန့ၣ်နီၤ ဟဲက့ၤဟ့ၣ်လီၤဒီးပှၤဒူဖိသဝီဖိလံနီၤ. အဝဲဟဲက့ၤဟ့ၣ်လီၤဒူဖိသဝီဖိလီၤန့ၣ် အဝဲန့ၣ် လါမုၢ်ထူန့ၣ် တဲဘၣ်ဝဲဒၣ်ဖါတံၢ်သဝီသးပှၢ်အီၤတဂၤနီၤ, အဝဲတဲဝဲဒၣ်ဒ်အံၤ တဲဝဲဒၣ်တံၢ်ဧၢ တဲဝဲဒၣ် ဘၣ်ဃးလၢကျိသ့ၣ်တဖၣ်လၢပဟဲက့ၤကၠီန့ၣ်နီၤ, အဝဲဒၣ်ကျိသ့ၣ်တဖၣ်အံၤန့ၣ် ဝံသးစူၤနီၤ, နဲဒၣ်န့ၣ် နကဆှၢဘၣ်ဆူ တဲဝဲဒၣ်သဝီလၢအဂၤတဖျၢၣ်တနီၤနီၤ တဲဝဲဒၣ်. ဒီးသဝီဖိလၢအဂၤတနီၤနာ်က့န့ၣ် လိၣ်ဘၣ်ဝဲဒၣ်တၢ်ဒီသဒၢနီၤ, လိၣ်ဘၣ်ဝဲဒၣ်ဒ်သိးတၢ်စုကဝဲၤအံၤလီၤ. အဃိန့ၣ်နီၤ ပှၤလၢအခးကျိသ့ ပှၤလၢအခးကျိသ့ကျိဘၣ်သ့ၣ်တဖၣ်န့ၣ်ဒီး ဆှၢန့ၢ်ဆူအဝဲသ့ၣ်တဖၣ်အအိၣ်န့ၣ် တဲဝဲဒၣ်. ဒီးတုၤမ့ၢ်လၢလါမုၢ်ထူတဲဘျီဒီး ဖါတံၢ်သဝီသးပှၢ်ဖဲန့ၣ်တဂၤနာ်က့ဒီး အၢၣ်လီၤတူၢ်လိာ်ဝဲနီၤ, မ့ၢ်ဘၣ်တဲန့ၣ် တၢ်လၢပှၤစံၣ်ဖုၣ်ခီၣ်တလၢာ် ဖုၣ်ခီၣ်ပယီၤဖုၣ်ခီၣ်လၢညါကၠိနီၤ, ပှၤကညီဖိသ့ၣ်တဖၣ်လၢကစၢၢ်ခံကလိကျါသ့ၣ်တဖၣ်နာ်က့န့ၣ် မၤတဂ့ၤ, အဝဲသ့ၣ်န့ၣ် ဆဲးသွဲးလိာ်သးသ့လီၤနီၤ, သဝီဖိတဖျၢၣ်တဖှဲးတဖှဲးလၢလဲၤစံၣ်အိၣ်ဖဲလဲၣ်ဖဲလဲၣ်နီၤ, အဝဲသ့ၣ်န့ၣ် လၢကျီလၢကျါသ့ၣ်ညါလိာ်သး အိၣ်တၢ်လီၢ်လဲၤစံၣ်တၢ်လီၢ်ယံၤလီၤ လၢကျီလၢကျါန့ၣ်, ဘၣ်ဆၣ်လၢတနီၤအကျါဒုးတသ့ၣ်ညါဝဲဘၣ်တဲဝဲဒၣ်, တနီၤန့ၣ်နီၤ အစံၣ်မူသူစံၣ်ကၠီကျီလဲၤအိၣ်လၢထံခံကွၢ်ကၠီလၢလၢၢ်ပူၤလ့ပူၤဟးအိၣ်ယဲလီၤနီၤ. ဒီးဘၣ်ဆၣ်နာ်က့ တဲဝဲဒၣ်, တုၤမ့ၢ်လၢလါမုၢ်ထူန့ၣ်နီၤ အဝဲဖီၣ်န့ၢ်ကျိအခိၣ်အခိၣ်ဖဲလီၤန့ၣ် အဝဲမံၤဒိၣ်ထီၣ်နၤဧၢ, တၢ်တဲလါမုၢ်ထူ လါမုၢ်ထူန့ၣ် အဝဲမံၤဒိၣ်ထီၣ်လံနၤဧၢ, ဖဲန့ၣ်ဘျီန့ၣ် ပှၤသ့ၣ်ညါအါထီၣ်နၤဧၢ, ဖဲတၢ်လီၢ်တၢ်ကျဲ ဒူသဝီဖဲကရူၢ်ဖဲန့ၣ် ဒီးကရူၢ်တၢ်လီၢ်ဖဲန့ၣ်နီၤ, အါတက့ၢ်လၢပှၤသ့ၣ်ညါလါမုၢ်ထူပြးလီၤ တဲဝဲဒၣ်, တုၤလၢဖိဒံဖိသၣ်ပှၤသူၣ်ပှၢ်သးပှၢ်န့ၣ်နီၤ, လါမုၢ်ထူမံၤဟူထီၣ်န့ၣ် ပှၤသ့ၣ်ညါလီၤနီၤ. ဒီးဖဲန့ၣ်ဘျီန့ၣ် တၢ်တဲဝဲဒၣ်န့ၣ်နီၤ, တုၤမ့ၢ်လၢအဝဲသ့ၣ် အဝဲလဲၤဟုၣ်ဝဲဒၣ်ပယီၤကျိဖဲန့ၣ်ဝံၤ ဖဲတၢ်တဘျီန့ၣ်ဝံၤလီၢ်ခံန့ၣ်နီၤ, တၢ်တဲလၢလါမုၢ်ထူဒီးမုၢ်နီၢ်ထူဒီးဖါပံၢ်ဘှဲသၢဂၤန့ၣ်နီၤ, အဝဲသ့ၣ်လူၤမၤသံဝဲဒၣ်ဖုၣ်ခီၣ်တဒူၣ်န့ၣ် မ့ၢ်ဘၣ်တဲမၤသံဝဲကယီကယီန့ၣ်, တုၤမ့ၢ်လၢဖုၣ်ခီၣ်ဒူၣ်န့ၣ် တအီၣ်ဘၣ်အီဘၣ်လီၤဘှးလၢမ့ၤဒီး တဲဝဲဒၣ်တနီၤနီၤန့ၣ်, လီၤဘှးလၢမ့ၤတပှၢ်တၢၢ်န့ၣ်နီၤ နးတချုးတအီၣ်ဘၣ်မ့ၤအီၣ်ဘၣ်ထံလၢၤဘၣ်, အီထံအီနိၣ် ဟးဖျိးဘၣ်နီၤ, တဲလါမုၢ်ထူဒီး အဝဲဒီသကိးသၢဂၤန့ၣ် ဟးလူၤမၤသံဘၣ်က့ၤဖုၣ်ခီၣ်ဒီးပယီၤသ့ၣ်တဖၣ်န့ၣ် ဘီၣ်ဘီၣ်လီၤနီၤ. တုၤမ့ၢ်လၢအဝဲသ့ၣ်ကျိတအိၣ်လၢၤဘၣ် တၢ်အီၣ်ဒီးတအိၣ်လၢၤဘၣ်နီၤ, တနီၤနီၤန့ၣ် ဟဲက့ၤဃ့စံၣ်ဖျိးကဒါဆူလီၢ်ခံဒီးက့ၤလၢကျဲန့ၣ်နီၤ သၣ်ဝံၤသးတၢ်, ဘၣ်ဟဲဒၣ်လွံၢ်သီယဲၢ်သီကျဲ ဒီနွံကျဲ တနွံခံနွံကျဲဘၣ်ဟဲန့ၣ်, ဒ်သိးက့ၤလၢကျဲန့ၣ် လီၤဒိးသံလၢကျဲတနီၤနီၤ ဒီးတၢ်တဲဝဲဒၣ်လၢ တၢ်တသုးဖိဖဲတၢ်တကျိၤန့ၣ် ဖုၣ်ခီၣ်ဒီးပယီၤတဖှဲးန့ၣ်နီၤ, သံဝဲဒၣ်လၢလါမုၢ်ထူဒီးမုၢ်နီၢ်ထူဒီးဖါပံၢ်ဘှဲအစုပူၤခဲလၢာ်လီၤနီၤ. ဒီးမ့ၢ်ဘၣ်တဲဖဲန့ၣ်ဘျီန့ၣ်ယါနီၤ, အဝဲသ့ၣ်တဖၣ်န့ၣ်ဒုး တၢ်တဲဝဲဒၣ်လၢမ့မ့ၢ်လၢဖါပံၢ်ဘှဲန့ၣ် တမ့ၢ်ပှၤကစၢၢ်ခိၣ်ဆံးဆံးဘၣ်နၤဧၢ, မ်ဘၣ်တဲတၢ်လၢဖါပံၣ်ဘှဲန့ၣ် မ့ၢ်ဝဲဒၣ်ပှၤလၢပၢၤထံးလၢပျီပူၤတကပၤနီၤ. ဒီးအဝဲန့ၣ်ဒိၣ်ထီၣ်လၢပျီပူၤတကပၤဒီးသ့ၣ်ညါဝဲဒၣ်ဘၣ်ဃးလၢပျီပူၤတကပၤန့ၣ် တၢ်အိၣ်သးကျဲမ့ၢ်ဂ့ၤ, တၢ်အိၣ်တၢ်ဆိးအလီၢ်န့ၣ်နီၤ အဝဲသ့ၣ်ညါနၤဧၢ တဲဝဲဒၣ်. ဒီးဖဲန့ၣ်ဘျီန့ၣ် ဖါပံၣ်ဘှဲန့ၣ် ဘၣ်တနံၤန့ၣ် အဝဲတဲဘၣ်လါမုၢ်ထူန့ၣ် တဲဝဲဒၣ် ကၠီဧၢ တဲဝဲဒၣ် လၢလါခီတကပၤန့ၣ်န့ၣ် ပှၤမ့ၢ်လၢန့ၣ်ဒီး ပာ်ဒုးဖုၣ်ခိၣ်ဧါ မ့ၢ်ပယီၤဧါ မ့ၢ်တလၢၤဧါနီၤ အဝဲသ့ၣ်တဖၣ်န့ၣ်ဒုး အ့ၣ်သံးတဲဝဲဒၣ်. ဖုၣ်ခိၣ်ဖးညါန့ၣ်ဒုးတစှၤဘၣ်တဲဝဲဒၣ် အိၣ်ညါဒီဒူၣ်ဒီထၢန့ၣ်, တကးဒံးဘၣ်န့ၣ် ဒူသဝီတဖျၢၣ်တဖျၢၣ်န့ၣ်နီၤ အါတက့ၢ်လၢအဝဲသ့ၣ်မနုၤလီၤန့ၣ်နီၤ, မၤဝဲဒၣ်သဝီသူၣ်က့သးပှၢ်သ့ၣ်တဖၣ်နးတချုးနၤဧၢ. ဖီၣ်တဝီသးပှၢ်န့ၣ် တဝီဃ့အီၣ်တၢ်လၢသဝီသးပှၢ်အိၣ်န့ၣ် မ့ၢ်တန့ၢ်ဘၣ်န့ၣ်နီၤ တနီၤနီၤန့ၣ် မၤသံဝဲဒၣ်သဝီသးပှၢ်တကးဒံးဘၣ်န့ၣ်, ဖီၣ်ဆူၣ်ဖီၣ်ကၠီၤဝဲဒၣ်ပိာ်မုၣ်ပိာ်မၢၤသ့ၣ်တဖၣ်တကးဒံးဘၣ် သဝီသးပှၢ်ဖိမုၣ်မ့ၢ်ဂ့ၤ ဒိၣ်ပိာ်မုၣ်မ့ၢ်ဂ့ၤမ့ၢ်ဝါန့ၣ်နီၤ, ပှၤတဒူၣ်န့ၣ်ဒီးပယီၤတဒူၣ်န့ၣ် တမ့ၢ်ပှၤဂ့ၤပှၤဝါဘၣ်နၤဧၢ ပှၤတဒူၣ်န့ၣ် ဖီၣ်ဆူၣ်ဖီၣ်ကၠီၤဝဲဒၣ်ပှၤပိာ်မုၣ်ပိာ်မၢၤသ့ၣ်တဖၣ်နီၤ မၤသံမၤဆူၣ်မၤကၠီၤတၢ်လီၤအဃိန့ၣ်, လၢန့ၣ်တကပၤဒုး ပှၤဖုၣ်ခိၣ်မ့ၢ်ပယီၤဒ်အ့ၣ်သံးတဲဝဲဒၣ် တလိၣ်နတဲနီတစဲးဘၣ် ကၠီဧၢ တဲဝဲဒၣ်. ဖဲန့ၣ်န့ၣ် ပှၤလၢပှၤမၤသံယမိၢ်ယပၢ်န့ၣ်နီၤ, တချုးလၢဖုၣ်ခိၣ်ဟဲဖီၣ်ယမိၢ်မၤဆူၣ်မၤကၠီၤယမိၢ်ဒံးဘၣ်န့ၣ် တဲဝဲဒၣ် ဖဲသဝီဖဲန့ၣ်နီၤ သဝီသးပှၢ်ရၤအံၤနၤဧၢ, သဝီသးပှၢ်တၢ်န့ၣ် ပှၤအဝဲဒၣ်န့ၣ်နီၤ မၤနၢၤဒူဖိသဝီဖိရၣ်နီၤ, ဟးဃ့ကျိၣ်ဟးဃ့စ့တကးဒံးဘၣ်လၢကလုၢ်အီၣ်လုၢ်အီဝဲဒၣ်ဖုၣ်ခိၣ်ဒီးပယီၤသ့ၣ်တဖၣ်န့ၣ်န့ၣ်, ဟးဃ့ကျိၣ်ဟးဃ့စ့တန့ၢ်ဘၣ်ဘျီန့ၣ်နီၤ, တၢ်လၢယမိၢ်န့ၣ် ဒိၣ်ပိာ်မုၣ်ဂ့ၤ တဲဝဲဒၣ် တၢ်ဖါပံၣ်ဘှဲန့ၣ် တဲဘၣ်ဝဲဒၣ်လးမုၢ်ထူန့ၣ်နီၤ တဲဝဲဒၣ် ကၠီဧၢ တဲဝဲဒၣ် ယမိၢ်န့ၣ်နီၤ ဒိၣ်ပိာ်မုၣ်ဂ့ၤဒိၣ်မးနၤဧၢ ပှၤန့ၣ်, မ့ၢ်ဘၣ်တဲတီတီန့ၣ်န့ၣ်, အအိၣ်နံၣ် 34 နံၣ်ယၤန့ၣ်နာ်က့န့ၣ် တဲဝဲဒၣ်, နကွၢ်လီၤဂာ်လၢပှၤအိၣ် 16 နံၣ် 17 နံၣ် 18 နံၣ်လီၤနီၤ ယမိၢ်တၢ်န့ၣ် ဒိၣ်ပိာ်မုၣ်ဂ့ၤနီၤ ဒိၣ်ဒၣ်ပိာ်မုၣ်ဃဲၤဃဲၤဖိထီထီဖိလီၤအဲၣ်နီၤ တဲဝဲဒၣ်အဃိန့ၣ်, ဒီးတၢ်တဲဝဲဒၣ်ဖဲန့ၣ်နီၤ, သဝီသးပှၢ်န့ၣ်, မ့ၢ်ဘၣ်တဲန့ၣ်နီၤ သဝီသးပှၢ်န့ၣ် ဟဲဖီၣ်ဝဲဒၣ်ယမိၢ်ဝံၤဒီး ဟ့ၣ်လီၤဝဲဒၣ်ဆူဖုၣ်ခိၣ်သ့ၣ်တဖၣ်စုပူၤန့ၣ်နီၤ တဲဝဲဒၣ် ဖဲန့ၣ်ဒီးယပၢ်န့ၣ် ကလဲၤလူၤဝဲဒၣ်ယမိၢ်ဒီးဖဲန့ၣ်န့ၣ်, သဝီသးပှၢ်န့ၣ်နီၤ ခးသံဝဲဒၣ်ယပၢ်လီၤ. ဒီးမ့မ့ၢ်လၢယမိၢ်န့ၣ်နီၤ, ယမိၢ်န့ၣ်န့ၣ် ဖုၣ်ခိၣ်သ့ၣ်တဖၣ်မၤသံမၤဆူၣ်မၤကၠီၤဝဲန့ၣ်နီၤ, မၤဆူၣ်မၤကၠီၤဝဲဒၣ်လၢယမဲာ်သၣ်ချံပူၤလီၤ တဲဝဲဒၣ်. မၤညါဝဲတဂၤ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 တုၤလၢယမိၢ်န့ၣ်နီၤ တူၢ်ဝဲတကဲလၢၤဘၣ်န့ၣ်နီၤ, ယမိၢ်န့ၣ် တုၤမ့ၢ်လၢမၤတပ့ၢ်မၤတပီလီၤဘှံးလီၤတီၤဝဲဒီးမၤတပ့ၢ်လၢၤဘၣ်ဘျီန့ၣ်နီၤ တဲဝဲဒၣ်သဝီသးပှၢ်န့ၣ် ဟဲခးသံဒီးဖုၣ်ခိၣ်သ့ၣ်တဖၣ်န့ၣ် မၤသံဝဲယမိၢ်ဖဲန့ၣ်လီၤနီၤ. လၢယဒ့ဖိန့ၣ် တဲဝဲဒၣ်, မ့မ့ၢ်လၢယဒ့ဖိန့ၣ်ဒုး တၢ်နီၢ်ဆံးအဲၣ်ဒၣ် နီၢ်ဆံးကအိၣ်ဝဲဒၣ် 3 နံၣ် 4 နံၣ်ယၤန့ၣ်လီၤနီၤ. ဖဲန့ၣ်န့ၣ် ပှၢ်လူၤဖီၣ်ယမိၢ်ဟီၣ်ကိးပသူ တဲဝဲဒၣ်, ဟီၣ်ကိးဝဲလီၤန့ၣ် ဖုၣ်ခိၣ်သ့ၣ်တဖၣ်န့ၣ် ဖီၣ်ထီၣ်ယဒ့ခွါန့ၣ် တဲဝဲဒၣ်, တၢ်ယီၢ်ထီၣ်ဆၢလဲၤဆွံန့ၣ်ညါယဒ့ဖိန့ၣ် တၢ်ယီၢ်လီၤညီဆၢထီထီယီၢ်သံလီၤယဒ့ဖိန့ၣ်, ပှၢ်ယမ့ၢ်ဆိကမိၣ်ထီၣ်ကါအံၤန့ၣ် ကၠီဧၢ နီၤယတူၢ်တကဲလၢၤဘၣ်. ဖဲန့ၣ်ဖါပံၣ်ဘှဲန့ၣ် မဲာ်ထံလီၤနီၤ. ဒီးဖဲန့ၣ်ဘျီန့ၣ်ယၤနီၤ, တၢ်တဲလၢလးမုၢ်ထူနာ်က့ ကနၣ်ဝဲဒၣ်လၢအဒ့ခွါဖါပံၣ်ဘှဲတဂၤတဲလီၤအဂ့ၢ်ယၤဘျီန့ၣ်, ပှၢ်လးမုၢ်ထူန့ၣ်မဲာ်ထံလီၤနီၤ. ပှၢ်မ့မ့ၢ်လၢမုၢ်နီၢ်ထူဂၤန့ၣ်ဒုး, ပှၢ်ဘၣ်န့ၣ် မ့ၢ်ကဲကဲကဲဝဲ, ဆဲးဝ့ဝါထီၣ်ခံတဲန့ၣ်တဲန့ၣ်တဲန့ၣ်, မ့ၢ်မၤသးဒ်သိးပှၤလီၤမိၢ်ကယီကယီနၤ, ဆဲးဝ့ဝါထီၣ်ခံကဲကဲ မၤစၢ်လီၤစုဟဲကံၣ်ဃီဖျဲးဖျဲးဖျဲး, ဟဲဖီၣ်ဟုဝဲဒၣ်ဖါပံၣ်ဘှဲန့ၣ် ဃဲတဲဝဲဒၣ်, ဒ့ခွါတဲဝဲဒၣ် ဘၣ်နီတမံၤဘၣ် တဲဝဲဒၣ် တၢ်လၢပူၤကွံာ်န့ၣ် ပူၤကွံာ်ဒၣ်ဝဲ ဘၣ်ဆၣ်နာ်က့ဒုး, တၢ်ပူၤကွံာ်ဟါနာ်က့န့ၣ်နီၤ, ပတဘၣ်သးပ့ၤနီၣ်ဘၣ် တဲဝဲဒၣ်ကၠီတဲ. အဃိန့ၣ်ဒုး ပဝဲသၢဂၤဒုး ပကျဲအိၣ်ဒံးနီၤ, တၢ်လၢပကမၤကူမၤကၣ်ပှၤကညီန့ၣ်, ပမၤဒၣ်ရဲၣ်တဘျီဃီလၢဆူၣ်ဆူၣ်ကိၤကိၤန့ၣ် ပမၤတသ့ဘၣ်. ဘၣ်မနုၤဃိလဲၣ် ပဂံၢ်ပဘါတအိၣ်ဘၣ်နီၤ. အဃိန့ၣ်နီၤ ပကဘၣ်မၤကယီကယီနီၤ. ဒီးပဝဲနာ်က့ ပသၢဂၤဒုး ဆိကမိၣ်သးဒုး ဒ်လဲၣ်ဒ်လဲၣ်ဒုး ပအဲၣ်ဒိးလဲၤလီၤဘၣ်သးလၢနသဝီလၢနတဲတၢ်လီၢ်တၢ်ကျဲလၢန့ၣ်တကပၤန့ၣ်လီၤနီၤ. ဒီးဖဲန့ၣ်လးမုၢ်ထူတဲဝဲဒၣ် ဒ့ခွါဧၢ, တဘၣ်ကိၢ်ဘၣ်ဂီၤရ့ၣ်နီၤ ကၠီတဲ. ဒ်သိးနတူၢ်ဘၣ်အသိးဒုး ပှၤတတူၢ်ဘၣ်ထဲနၤတဂၤဘၣ် ယဆိကမိၣ်ဒီး ပှၤအါဂၤန့ၣ်ကတူၢ်ဘၣ်ဝဲလီၤ တဲဝဲ. အဃိန့ၣ်န့ၣ် တလိၣ်ဘၣ်, ပကလီၤလၢတၢ်လီၢ်တၢ်ကျဲလၢနသဝီနီၤ တဲဝဲဒၣ်. ဒီးနသဝီသးပှၢ်တၢ်န့ၣ် အအိၣ်ဒံးလီၤ မ့ၢ်နဆိကမိၣ်န့ၣ်. ဒီးဖါပံၣ်ဘှဲတဲဝဲဒၣ် အိၣ်ဝဲသုကၠီတဂၤဒီး သဝီသးပှၢ်တၢ်န့ၣ် သဝီသးပှၢ်လၢပှၤပ့ၣ်လံက့ၤ ပှၤမၢလံကံတဂၤနၤဧၢ, တကးဒံးဘၣ်န့ၣ်နီၤ ကၠီ, သဝီသးပှၢ်န့ၣ် ပှၤ အမ့ၢ်အဲၣ်ဒိးအီၣ်ပှၤထိးပှၤဆီ မ့ၢ်အဲၣ်ဒိးကျီၢ်ပှၤပနၢ်န့ၣ်နီၤ, အဟးဝဲလီၤဒီးဖုၣ်ခီၣ်လီၤန့ၣ် လဲၤလီၤလၢပှၤကျီၢ်ပှၤပနၢ်ကျါန့ၣ်နီၤ, ခးသံပှၤကျီၢ်ပှၤပနၢ်တကးဒံးဘၣ်, ပှၤဒူဖိသဝီဖိမ့ၢ်သီၣ်ထီၣ်န့ၣ်နီၤ, ပှၤခးသံဝဲလီၤနၤဧၢ, ဒီးဖုၣ်ခီၣ်တဒူၣ်န့ၣ် ပှၤအၢတဲာ်ကီၢ်နၤ သဝီသးပှၢ်ဒီးဖုၣ်ခီၣ်တဒူၣ်န့ၣ်, အဃိန့ၣ် ယကွၢ်တန့ၢ်နီတစဲးဘၣ်ကၠီတဲနၤ. ဖျၢၣ်န့ၣ်တဘျီန့ၣ် လးမုၢ်ထူန့ၣ် ကွၢ်လီၤဖးပံၣ်ဘှဲမဲာ် တဲဝဲဒၣ် ဒ့ခွါတလိၣ်ဘၣ်. ဒ်လဲၣ်ဒ်လဲၣ်ဒီး ပကလီၤနီၤ တဲဝဲဒၣ် ပကလဲၤလီၤလံန့ၣ် တကပၤနၤဧၢ. ဒီးအဝဲသ့ၣ်တဖၣ်န့ၣ် ပီၢ်လိာ်သးခံဒီးလဲၤလီၤဝဲဒၣ်န့ၣ်လီၤ. ဒီးတၢ်တဲဝဲဒၣ်လၢကစၢၢ်ခိၣ်တၢ်လီၢ်သဝီ သဝီတဖျၢၣ်အံၤနီၤ, ပှၤကိးဝဲဒၣ်လၢဖီခါဒ့သဝီန့ၣ်, တၢ်တဲလၢဖီခါဒ့သဝီဖဲန့ၣ်နာ်က့န့ၣ်နီၤ, ဖါတံၢ်အိၣ်တၢ်နၤဧၢ, ဖဲသဝီတဖျၢၣ်န့ၣ်အပူၤနီၤ ဖါတံၢ်တၢ်န့ၣ်ဒီး ပှၢ်ပပၢ်လၢပှၤပ့ၣ်လ့က့ၤ, မ့ၢ်ဘၣ်တဲပှၤန့ၣ်ဒီး မိၣ်ဆိဒီးန့ၣ်လီၤနီၤ, ဟးခးဒၣ် ဟးခးဝဲဒၣ်လၢပှၢ်ပူၤဒီးပ့ၣ်လီၤ, တကးဒံးဘၣ်န့ၣ်နီၤ အဝဲဟးလူၤဃုခးတၢ်န့ၣ်, ဟးအူဒၣ်လၢပျၢ်အူသ့ၣ်တဖၣ်နီၤ ဖဲန့ၣ်န့ၣ်, ဟးအူဆၣ်ဖိကီၢ်ဖိလၢပျၢ်အူဒီးအဝဲန့ၣ်, မ့ၢ်ဘၣ်တဲန့ၣ်နီၤ ပှၤတၢ်န့ၣ် အကလံၤန့ၣ်ဆူၣ်ဒိၣ်မးနီၤ, အူတဲဝဲဒၣ်လံၣ်ဘီလၢစုၣ်ခံန့ၣ်နီၤ အူလၢပျၢ်အူန့ၣ် ထွံၣ်န့ၣ်တဲဝဲဒၣ်, တုၤဒၣ်လၢလံၣ်ဘီန့ၣ်လီၤတဲာ်လီၤ, တလိၣ်ခးလၢချံၣ်နီတစဲးဘၣ်တဲဝဲဒၣ်. ဒီးတၢ်တဲလၢဖါတံၢ်တဂၤနီၤ, ဖါတံၢ်လၢမိၣ်ဆိတဂၤလၢအအၢတဂၤနီၤ, ဒီးဘၣ်တၢ်ကိးဝဲဒၣ်မံၤလၢတံသၣ်လူနီၤ, တံသၣ်လူ, တၢ်တဲဝဲလၢတံသၣ်လူတဂၤန့ၣ်, မ့ၢ်ဘၣ်တဲန့ၣ် ဒူဖိသဝီဖိအါတက့ၢ်လၢပှၤသ့ၣ်ညါအီၤလီၤနီၤ, စးထီၣ်လၢအဝဲဒၣ်န့ၣ် တၢ်လၢတံသၣ်လူတဂၤန့ၣ်နီၤ, ကူလီၤဖျီၣ်ခံဘဲးလီၤတဲဝဲဒၣ် မ့ၢ်မံနၤသ့ၣ်န့ၣ် တလိၣ်ကၤဆ့ကၤဘၣ်နၤ, ဟးန့ၣ်နီၤ ခီၣ်ဖံးတလိၣ်နီတဘျီဘၣ်တဲဝဲဒၣ်ပှၤတဂၤန့ၣ်, ကူလီၤဖျီၣ်ခံတဘ့ၣ်လီၤနီၤ အဝဲဒၣ်န့ၣ် အဆ့ကၤန့ၣ် ကၤဝဲတမုာ်ဘၣ်, တၢ်ကိၢ်ခါမ့ၢ်ဂ့ၤ တၢ်စူၤခါမ့ၢ်ဂ့ၤ တၢ်ခုၣ်ကျါမ့ၢ်ဂ့ၤ, တၢ်ကဂိၢ်ဖျဲၣ်ဂိၢ်နာ်က့န့ၣ်, မၤကဲၤထီၣ်ဒီးမ့ၣ်အူတဆိဖဲအမဲာ်ညါန့ၣ်နီၤ, မ့ၢ်ဒၣ်တၢ်အံၤန့ၣ်လီၤနီၤ တဲဝဲဒၣ်, ပှၢ်ပှၤတဂၤန့ၣ် ပှၤဘ့ၣ်ဖးကျါလံနၤဧၢ တဲဝဲ, မ့မ့ၢ်လၢအခီၣ်ညါသးန့ၣ် တဲဝဲဒၣ် ကဟီဆူၣ်မဲ အဂ့ၢ်ဆူၣ်မဲ အမတၤဆူၣ်မဲန့ၣ်, အမ့ၢ်ယီၢ်ဘၣ်တၢ်ဆူၣ်မဲန့ၣ် တၢ်ဆူၣ်မဲန့ၣ် ကါညီပြးပြးတဲဝဲဒၣ်, ပှၢ်ပှၤတဂၤန့ၣ် အခီၣ်ညါသးန့ၣ် ဒုးတဲဝဲဒၣ်လီၤဃံလီၤဃး, မၤတလီၤဆီလၢၤဘၣ်တဲဝဲဒၣ်, ဒီးတၢ်တဲလၢတဲဝဲတံသၣ်လူတဂၤန့ၣ်နီၤ, မ့ၢ်ပှၤတဂၤလၢ ဖးဖျဲးတဂၤအံၤလီၤနီၤ ဘၣ်ဃးလၢဟးလူၤဃုခးတၢ်န့ၣ်, မ့ၢ်လီၤနအိၣ်ဖဲကြၢးဖဲကြၢးန့ၣ် နခးကျိတဂၤဒီးအပျၢ်အူတခိၣ်န့ၣ်နီၤ နခးမၤပြၢတဘူၣ်ဘၣ်တဲဝဲဒၣ်, နအိၣ်ကျိတဂၤဒီးအဝဲ ပျၢ်အူတဆိန့ၣ် အကစၢ်ပျၢ်အူတခိၣ်န့ၣ်နီၤ, နပြၢတဘူၣ်ဧါ နပြၢဒီးနလီၤတီၢ်ဆိလီၤတဲဝဲဒၣ်, အဃိန့ၣ်နီၤ တၢ်တဲဝဲလၢတံသၣ်လူန့ၣ် မ့ၢ်ဝဲဒၣ်ပှၤတဂၤလၢအဖျဲးတဂၤအံၤလီၤနီၤ. အဖျဲးယါလဲၣ်န့ၣ် မ့ၢ်ဘၣ်တဲလၢ အအူပျၢ်အူဘျၢမး, ဒီးဖဲန့ၣ်ဘျီန့ၣ် တဲဝဲဒၣ်ဖုၣ်ခီၣ်သ့ၣ်တဖၣ်န့ၣ် ဟဲထီၣ်ဘျီန့ၣ် မၤသံမၤဝီလၢကစၢၢ်ခံကလိကျါရၤနၤဧၢ, တဘျီန့ၣ် ဖုၣ်ခီၣ်ဒီးဟဲထီၣ်နာ်က့ ဖုၣ်ခီၣ်နာ်က့ဟဲထီၣ်အါအံၤနၤဧၢ တဘျီညါန့ၣ်, ဒီးဟးမၤသံပှၤကူဖိပှၤကညီဖိ ဟးလူၤဝဲမ့ၢ်ထံၣ်မ့ၢ်ချုးမ့ၢ်ဖီၣ်န့ၢ်ဝဲမ့ၢ်န့ၢ်န့ၣ်နီၤ, မၤသံဝဲဒၣ်လီၤတဲဝဲဒၣ်. ဒီးတၢ်တဲလၢတံသၣ်လူသဝီန့ၣ်နီၤ, တၢ်တဲဝဲဒၣ်သဝီတဖျၢၣ်န့ၣ်န့ၣ် မ့ၢ်ဘၣ်တဲန့ၣ်နီၤ, ပှၤမုၢ်ပှၢ်န့ၣ်ဘၣ်ကၤဆ့မိၢ်သူလီၤနီၤ, ပှၤမုၢ်ကနီၤန့ၣ်ဘၣ်ကၤဆ့မိၢ်ဝါလီၤနီၤ, အဝဲသဝီတဖျၢၣ်န့ၣ် သဝီတမျိုးအံၤနၤဧၢ, ဒီးတၢ်တဲဝဲဒၣ်အဝဲသ့ၣ်သဝီတဖျၢၣ်န့ၣ် သဝီတၢ်ဒုၣ်တၢ်ထုနီၤ, တကးဒံးဘၣ်န့ၣ် အါတက့ၢ်လၢပှၤမိၢ်လုၢ်ပၢ်လၢ်လဲၤလဲၣ်လီၤနီၤ တဲဝဲဒၣ်သဝီတဖျၢၣ်န့ၣ်, ဖဲန့ၣ်ဘျီန့ၣ် အဝဲသ့ၣ်သဝီန့ၣ်နီၤ မ့ၢ်ဘၣ်တဲန့ၣ် ပှၤမုၢ်ကနီၤဖိသ့ၣ်တဖၣ်န့ၣ်နီၤ အဝဲသ့ၣ်တဖၣ်န့ၣ်န့ၣ် ကၤဆ့မိၢ်ဝါနီၤ, ဒီး ဒ်သိးဆ့မိၢ်ဝါသ့ၣ်တဖၣ်န့ၣ်ဒီး ဆ့မိၢ်ဝါဘဲနီၤ, ဘဲဝါတရၢန့ၣ်, ဒီးဖဲန့ၣ် အဝဲသ့ၣ်တဖၣ်နာ်က့ တုၤမ့ၢ်လၢသဝီဖဲန့ၣ် တံသၣ်လူ အဝဲတုၤမ့ၢ်လၢအဟံၣ်ဖိဃီဖိန့ၣ် စံၣ်လီၤဟးဝဲလၢသဝီဘျီန့ၣ်နီၤ, ပှၤအဒံအဂၤန့ၣ် ပှၤတဲလၢ တုၤမ့ၢ်လၢတံသၣ်လူမးအိၣ်လၢသဝီပူၤတဘူၣ်လၢၤဘၣ်ဒီး ပဝဲသ့ၣ်တဖၣ်န့ၣ် ပကဘၣ်စံၣ်နီၤ, အဝဲသ့ၣ်တဖၣ်န့ၣ်စံၣ်နီၤ, ဘၣ်ဆၣ်န့ၣ်က့တၢ်လၢတဲလၢတံသၣ်လူန့ၣ် အိၣ်စ့ၢ်ကီးဒီးအဖိခွါအမံၤလၢစီၤဘှံးအိၣ်တဂၤနီၤ. တံသၣ်လူအဖိခွါန့ၣ် မံၤလၢစီၤဘှံးန့ၣ် ပှၤကိး ဒၣ်နီၢ်ကီၢ်အမံၤကတၢၢ်လၢ အဝဲစီၤဘှံးမဲာ်မး ဖးဘှံးမဲာ်, နာ်က့အမံၤလၢစီၤဘှံးလီၤနၤ, ပှၤကိးအါတက့ၢ် ပှၤကိးစီၤဘှံး စီၤဘှံး စီၤဘှံး စီၤဘှံးမဲာ် စီၤဘှံး စီၤဘှံး, ပှၤမ့ၢ်ပှံၢ်ထီၣ်ဒီးပှၤကိးဖးဘှံးမဲာ်န့ၣ်, ဖဲန့ၣ်ဘျီန့ၣ် တဲဝဲဒၣ်တံသၣ်လူဖိခွါမံၤလၢစီၤဘှံးအိၣ်တဂၤနီၤ. စီၤဘှံးတဂၤန့ၣ်ဒုး ပှၢ်အဝဲဒၣ်န့ၣ်တမျိုးယဲနၤဧၢ, အဝဲန့ၣ် အပၢ်မးဟးလူၤဃုခးတၢ်လၢဆၣ်ဖိကီၢ်ဖိလၢပှၢ်ပူၤလၢညါကၢထီဘိန့ၣ်နီၤ, အဝဲန့ၣ်ဟးဃုကွၢ်န့ၢ်သ့ၣ်လၣ်ဝၣ်လၣ်နီၤ, ဟးဃုကွၢ်န့ၢ်သ့ၣ်လၣ်ဝၣ်လၣ်တကးဘၣ်ဒၣ် မ့ၢ်သ့ၣ်ထုးဝၣ်ထုးမတၤဒုးထုးန့ၣ် အပှၢ်အဝဲန့ၣ် မၤလိသးတဂၤလီၤနီၤ, ကဘၣ်ဒုးကဲထီၣ်သ့ၣ်ထုးဝၣ်ထုးဒီး ကဘၣ်ဒုးကဲထီၣ်လၢကသံၣ်ကၢ်လဲၢ်, သ့ၣ်လၣ်ဝၣ်လၣ်ဝဲန့ၣ် ကကဲဝဲဒၣ်ကကဲဘျုးကဲဖှိၣ်လၢကသံၣ်ကၢ်လဲၢ်န့ၣ် ထီဘိန့ၣ် အဝဲစးအပၢ်နၤဧၢ တဲဝဲဒၣ်ပှၤမံၤလၢစီၤဘှံးတဂၤန့ၣ်, စးအပၢ်န့ၣ် တဲဝဲဒၣ်ပၢ် အဝဲဟးစးအပၢ်ထီဘိလီၤနီၤ, သ့ၣ်လၣ်ဝဲန့ၣ်ကဲသ့ၣ်လၣ်မတၤလဲၣ် ကကဲဘျုးကဲဖှိၣ်ကလဲၣ် သ့ၣ်ဂံၢ်ဝဲန့ၣ် ကကဲဘျုးကဲဖှိၣ်ကလဲၣ်န့ၣ် တၢ်တဲလၢတံသၣ်လူန့ၣ်နီၤ, အဝဲန့ၣ်မ့ၢ်ဝဲဒၣ် ဘၣ်တဲလၢဘ့ဒီသရၣ်ဒုးသရၣ်ဖးဒိၣ်လီၤနီၤ, ကသံၣ်ဒုးတလိၣ်နလဲၤပှ့ၤလၢဆဲပူၤနီတစဲးဘၣ် တဲဝဲဒၣ်ပှၤန့ၣ်, နတၢ်ဆူးတၢ်ဆါနကိးထီၣ်မံၤဒၣ်ဒဲးန့ၣ် လဲၤခူၣ်နၤသ့ၣ်ဂံၢ်ဝၣ်ဂံၢ်မ့ၢ်တဘၣ်န့ၣ် လဲၤဒ့နၤသ့ၣ်လၣ်ဝၣ်လၣ်န့ၣ် ဟဲက့ၤချီနၤတချီ, ဒုးအီနၤမနုၤ ဟဲက့ၤကျ့လၢနၤတကျ့ ဒုးအီနၤန့ၣ်နီၤ, နဘျါပြးလီၤ တဲဝဲဒၣ်. တၢ်လၢတံသၣ်လူန့ၣ်နီၤ ပှၤန့ၣ် ကသံၣ်သရၣ်ဖးဒိၣ်တဂၤလၢ အဝဲဒၣ်အဘ့ဒီသရၣ်ဖးဒိၣ်လၢကသံၣ်သရၣ်ဖးဒိၣ်တဂၤလီၤနီၤ. ဒီးတၢ်တဲလၢအဖိခွါစီၤဘှံးနာ်က့န့ၣ် အဝဲန့ၣ်စဲးဝဲဒၣ်အပၢ်နီၤ, စဲးဝဲဒၣ်အပၢ်လၢအပၢ်န့ၣ်မ့ၢ်ဝဲဒၣ် အဝဲကသံၣ်သရၣ်လၢဘၣ်ဃးလၢ သ့ၣ်ဂံၢ်ဝၣ်စဲဂၤသရၣ်တဂၤအဃိန့ၣ် အဝဲန့ၣ်စဲးဝဲဒၣ်အပၢ်ဒိၣ်မးနီၤ. ဘျီန့ၣ်ဘၣ်တနံၤန့ၣ် အဝဲသံကွၢ်ဝဲဒၣ်အပၢ်တဲ ပၢ်ဧၢ တဲဝဲဒၣ် နပျၢ်အူတခိၣ်န့ၣ်န့ၣ် တဲဝဲဒၣ် နကသိၣ်လိယၤကသ့ဧါ တဲဝဲဒၣ် ပၢ်. မုၢ်တနံၤလၢနမ့ၢ်တအိၣ်လၢၤဘၣ်န့ၣ် ယကဟံးဝဲဒၣ်နပျၢ်အူတခိၣ်အံၤ တဲဝဲဒၣ်. ဖဲဘျီဒုးတံၢ်သၣ်လူန့ၣ် ကွၢ်လီၤဖိခွါ တဲဝဲဒၣ် ဖိခွါ နတဲပျုၢ်တၢ်ဟီ တဲဝဲဒၣ်. နပၢ်ကသံဒံးဝဲလဲၣ် ခဲဒုးတၢ် နပၢ်တၢ်ထီၣ်ကစၢၢ်လီၤကလိ အီၣ်မ့ၤတမီန့ၣ် ကထီၣ်ကစၢၢ်ပာ်နွံလူဒံးဒီး နဟးတဲတယူၤဒၣ်န့ၣ်တဂ့ၤဒုး တဲဝဲဒၣ်. တမ့ၢ်အမ့ၢ်ပၢ် တဲဝဲဒၣ် လၢမုၢ်တနံၤလၢ တၢ်လၢပှၤကညီန့ၣ်နီၤ နတဲတဘၣ်အံၤဘၣ် ခဲခဲန့ၣ် ဆူၣ် ခဲမုၢ်ဆ့ၣ်န့ၣ် ကစၢ်လီၤန့ၣ်သ့လီၤ. အဃိန့ၣ် ပၢ်ဧၢ တဲဝဲဒၣ် နပျၢ်အူတခိၣ်အံၤ သိၣ်လိယၤထံၣ် တဲဝဲဒၣ် ယအဲၣ်ဒိးလီၤကီဘၣ်သးနပျၢ်အူတခိၣ်အံၤထံၣ် တဲဝဲဒၣ်. ဒီးအပၢ်တဲအီၤဒီး ဖိခွါ နမ့ၢ်အဲၣ်ဒိးမၤလိသးဒီး နမၤလိသးသ့လီၤမးလဲၣ်. ဖဲဘျီန့ၣ် တၢ်တဲလၢတံၢ်သၣ်လူန့ၣ်နီၤ အသိၣ်လိအဖိန့ၣ်နီၤ သိၣ်လိအဖိခွါစီၤဘှံးန့ၣ် တၢ်စီၤဘှံးတၢ်န့ၣ် မ့ၢ်ဘၣ်တဲဖိသၣ်ခွါလိၣ်ဘိဖိထီၣ်ကအိၣ်လၢ 16 နံၣ် 17 နံၣ်ထီၣ်လံနီၤ ဖိသၣ်ခွါဖိထီၣ်လံနီၤ. အဝဲအူဝဲဒၣ်ပျၢ်အပၢ်ပျၢ်အူန့ၣ်နီၤ အူတပှၢ်တၢၢ်တုၤလၢအဒံၣ်ချံလီၤန့ၣ် မ့ၢ်ဘၣ်တဲန့ၣ် ဒီးတၢ်နီၢ်ကီၢ်လီၤနီၤ ဒီပုၢ်ဝဲၢ် တၢ်တဲတခါအံၤန့ၣ် ဖဲန့ၣ်ဘျီန့ၣ်နီၤ တၢ်တဲဝဲဒၣ်လၢ စီၤဘှံးန့ၣ်နီၤ တမ့ၢ်လၢအဝဲအူဝဲဒၣ်အပၢ်ပျၢ်အူန့ၣ်နီၤ တုၤမ့ၢ်လၢအူအပၢ်ပျၢ်အူ အူလိာ်သးတုၤလၢအဒံၣ်ချံလီၤလီၤန့ၣ် အပၢ်တဲအီၤနၤ ဖိခွါဧၢ နတၢ်န့ၣ်ဒုးနကဘၣ်အိၣ်ဘှံးတသီခံသီနီၤ ဘၣ်မနုၤလဲၣ်န့ၣ် နဆဲးအူတသ့လၢၤဘၣ်. ခဲကနံၣ်တုၤလၢနဒံၣ်ချံလီၤအါလၢလီၤန့ၣ်နီၤ နပှ့ၤသ့ၣ်တဖၣ်န့ၣ် ကလီၤလၢနဒံၣ်ချံပူၤသ့လီၤအဃိန့ၣ် ပၢ်တဲအိၣ်ပတုာ်ဘၣ်ယၤတကဲးနီၤ. ဒီးတၢ်ဟဲတၢ်အူန့ၣ် အီၣ်အါအါတဂ့ၤဒီး အပၢ်တဲအီၤ. ဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲစီၤဘှံးနာ်က့န့ၣ် ကနၣ်ပၢ်ကလုၢ်နီၤ အိၣ်ဘှံးတုၤလၢအဒံၣ်ချံလီၤတပှၢ်တၢၢ်နီၤ ဟးဝဲတပ့ၢ်လၢၤဒီး ဖဲဘျီန့ၣ် အပၢ်တဲအီၤ ခဲမုၢ်ဆ့ၣ်ဂီၢ်န့ၣ် နတၢ်ဘျါလီၤ ဒံၣ်ချံလီၤရၢလီၤရၢန့ၣ် ဘျါလီၤပၢ်မၤန့ၢ်နၤထံၣ်ဃီန့ၣ် ပြး မုၢ်ဆ့ၣ်ထီၣ်လီၤနီၤ အဝဲအိၣ်ဘှံးတသီခံသီဘျီန့ၣ် အူလိာ်ဒီးလံနီၤ. အူလိာ်ဒီးပၢ်ပျၢ်အူတဆိန့ၣ်နီၤ တခိၣ်န့ၣ်နီၤ အူဝဲန့ၣ် ပှၢ်တုၤညါလၢတဲဝဲဒၣ် အူလိညါသးတုၤလၢအူဝဲန့ၢ်ယံၤနီၤ. အူဝဲလၢတချုးန့ၢ်ဘၣ်န့ၣ်နီၤ ကဘၣ်တူၢ်ဘၣ်ဒံၣ်ချံလီၤန့ၣ် ပှဲၤညါထီၣ်ညါနွံဘျီန့ၣ် တဲဝဲဒၣ်. ဖဲဘျီဒီးပှၢ်ပၢ်တဲအီၤ တၢ်လၢနအူန့ၣ် နကဘၣ်ဆၢနကလံၤယါလဲၣ် နကဘၣ်ဆူၣ်ထီၣ်အူ ဆူၣ်ထီၣ်ပျၢ်အူဆူၣ်န့ၣ် နကဘၣ်အူယါလဲၣ်တဲဝဲ. အပၢ်န့ၣ်သိၣ်လိခဲလၢာ်ခဲဆ့ဘျီန့ၣ် ပှၢ်စီၤဘှံးန့ၣ်နီၤ န့ၢ်ဘၣ်ပၢ်ပျၢ်အူ အတၢ်သ့တၢ်ဘၣ်လံနၤဧၢ တဘျီန့ၣ်. ဖဲန့ၣ်ဘျီန့ၣ်ယါနီၤ တၢ်တဲဝဲဒၣ်လၢတံၢ်သၣ်လူန့ၣ်နီၤ ဒီးတၢ်တဲလၢပှၤစံၣ်တလၢၤပယီၤ ပှၤစံၣ်ဖုၣ်ခီၣ်ဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲန့ၣ် ပှၢ်ပှၤဖိဒံဖိသၣ်သ့ၣ်တဖၣ်န့ၣ်နီၤ တလိၣ်နတဲဘၣ် တၢ်ဖိဒံဖိသၣ်လၢပှၢ်ပူၤန့ၣ် ပစိၤအ့ၣ်တၢ်ဃးဖျးဘျီန့ၣ် ဘၣ်ဒီးပစိၤစုၣ်အမတၤစုၣ်အတကးတဘၣ် အီထံတကဆှဲတကဆိးလၢၤနီၤ ဟုးဖၢလူမတၤလူပှၤဖိဒံဖိသၣ်ဆိးက့ၤဆါဘီနၤဧၢ စးထီၣ်ဖဲန့ၣ်ဘျီန့ၣ်နီၤ တၢ်တဲဝဲဒၣ်လၢ ဖဲဝဲဒၣ်လၢဖီခါဒ့သဝီန့ၣ်နီၤ ပှၤသဝီဖိသ့ၣ်တဖၣ်န့ၣ်ဒီး ပှၤလိၣ်ဘၣ်ဝဲဒၣ်တံၢ်သၣ်လူ တံၢ်သၣ်လူနီၤ ပှၤဟးလူၤဃုက့ၤတံၢ်သၣ်လူဘျီန့ၣ်နီၤ တၢ်ဖီခါဒ့သဝီဖိနာ်က့န့ၣ် ပှၤကညီအိၣ်ဒီဒူၣ်နီၤ ဖဲဖီခါဒ့သဝီန့ၣ် ဒီးဖဲန့ၣ်ဘျီဒီးမ့ၢ်ဘၣ်တဲန့ၣ် ပှၤလူၤဃုက့ၤတံၢ်သၣ်လူဒီး ပှၤလူၤဃုဝဲဒၣ်ပှၤဒီဖိပၢ်ခံဂၤန့ၣ် တုၤလၢအဘၣ်လီၤနီၤ ဒီးတၢ်တဲလၢတံၢ်သၣ်လူန့ၣ်နီၤ အိၣ်ဝဲဒၣ်ဒီးအဖိခွါခံဂၤလီၤနီၤ အမါတအိၣ်ဘၣ် အဖိလၢအဂၤတအိၣ်ဘၣ် အမါန့ၣ်နီၤ တၢ်မ့ၢ်ဘၣ်တဲတံၢ်သၣ်လူအမါတၢ်န့ၣ် နာ်က့ဒီး ပှၤပိာ်မုၣ်လၢ ပှၤပိာ်မုၣ်ပှၤလံၤတကံယၤမံၤဝဲတဲဝဲဒၣ် တုၤမ့ၢ်လၢအဲၣ်ဘၣ်တံၢ်သၣ်လူဝံၤန့ၣ် အဖိတဂၤဝံၤနီၤ ကၢထီၣ်ခံစံၣ်လီၤသွးနီၤ စံၣ်လီၤသွးလီၤန့ၣ် တကနၣ်ဃုအဝၤတံၢ်သၣ်လူလၢၤဘၣ် တံၢ်သၣ်လူန့ၣ် ကဘၣ်ကွၢ်ဒိၣ်ထီၣ်က့ၤအဖိခွါစီၤဘှံးတၢ်လၢအဖိသၣ်ခါန့ၣ် ကွၢ်တုၤဝဲတုၤလၢအဖိဖိသၣ်ခွါထီၣ်န့ၣ် ဒီးတံၢ်သၣ်လူန့ၣ် အိၣ်ဒၣ်တၢ်ဒီးအဖိခွါစီၤဘှံးခံဂၤန့ၣ်လီၤနီၤ ဒီးတုၤမ့ၢ်လၢတဲဝဲဒၣ် ပှၤဒူဖိသဝီဖိအဖိလံၤသ့ၣ်တဖၣ်ဘၣ်ဆူးဘၣ်ဆါနီၤ ဒီးတၢ်ကိးထီၣ် တၢ်ညီဂိၢ်ထီၣ် ပှၤဖိသၣ်တနီၤနီၤ ဆှီလိာ်ကိၢ်ဆှီ တဲဝဲဒၣ်နီၤ ဒီးတၢ်ဆူးတၢ်ဆါကလုာ်ကလုာ်နၤဧၢ ပစိၤစုၣ်အမတၤစုၣ်နီၤ ဖဲန့ၣ်ဘျီဒီးမ့ၢ်ဘၣ်တဲန့ၣ်ဘျီန့ၣ်ယါနီၤ ပှၤလူၤဃုဒၣ်တံၢ်သၣ်လူဘျီဒီး ဒူဖိသဝီဖိသ့ၣ်တဖၣ်ဃုအီၤဘၣ်လီၤန့ၣ် ပှၤတဲလံနီၤ တဲ သရၣ်ဧၢ တဲဝဲဒၣ် ပှၤတၢ်လၢတံၢ်သၣ်လူန့ၣ် အါတက့ၢ်လၢပှၤကိးလၢသရၣ်လီၤ သရၣ်ဖိ ပှၤတဲသရၣ်ဖိ နဲဒၣ်ဒုးပလိၣ်ဘၣ်နၤနီၤ ပဟံၣ်ဖိဃီဖိဒုးဘၣ်ဆူးဘၣ်ဆါလိာ်ကိၢ်ယီၢ်အူတကးဒၣ်ဖိသ့ၣ်တဖၣ်န့ၣ် ဆှီတုၤဒၣ်လဲာ်လၢ အမဲာ်ဘှဲၣ်ဖိသၣ်သ့ၣ်တဖၣ်န့ၣ် မဲာ်ဘှဲၣ်ဝံၤမဲာ်ဘှဲၣ်က့ၤနီၤ ပဘၣ်ယိၣ်န့ၣ်ထံၣ်ကသံကသံဒီးတကးဒံးဘၣ်န့ၣ် ဘၣ်ဘျီဘျီန့ၣ် ပကခူၣ်လီၤဃာ်န့ၢ်ပဖိအပူၤသ့ၣ်တဖၣ်န့ၣ်လီၤ တဲ ဆှီတပှၢ်တၢၢ်လၢမဲာ်ချံဘှဲၣ်န့ၣ်နီၤ ဖဲန့ၣ်ဘျီန့ၣ်နီၤ တၢ်တဲဝဲဒၣ်လၢ တံၢ်သၣ်လူန့ၣ် တဲဘၣ်ဒူဖိသဝီဖိသ့ၣ်တဖၣ်န့ၣ် တဲဝဲဒၣ်ဒီး မ့ၢ်ကၢ်န့ၣ်ဒုး တဂၤလၢနးတဂၤလၢနးလီၤနီၤ ဒီးမ့ၢ်သ့မ့ၢ်ညီဒုး ဝဲဒုး ပဘုဘ့ၣ်ဟုသးဒုးလၢာ်ထီၣ်လံ အဃိန့ၣ် ပမ့ၢ်လဲၤ ယမ့ၢ်လဲၤန့ၣ်နီၤ ယမ့ၢ်လဲၤလၢမ့ၢ်ဘၣ်တဲ ယမ့ၢ်လဲၤမၤန့ၢ်သုဖိသုလံၤဒီး သ သုဘၣ်ဒုးအီၣ်ဒုးအီဃီယၤမ့ၤဖိထံဖိနီၤ. အလါနၤ ပှၤဒူဖိသဝီဖိသ့ၣ်တဖၣ်န့ၣ်တဲအီၤ, သရၣ်ဖိဧၢ, သရၣ်ဖိတံၤသၣ်လူၤဧၢ, တဘၣ်ကိၢ်ဘၣ်ဂီၤတ့ၢ်တဲဝဲဒၣ်, ဘၣ်ဃးလၢလၢမ့ၤဖိထံဖိတၢ်အီၣ်တၢ်အီဒုးတၢ် ပလိၣ်နကိၢ်ဧါ, ပမၤတကိး ပမူတကိး ပအီၣ်တကိးယၤ, မ့ၢ်ဘၣ် ပဘုဘ့ၣ်ဟုသးမုၢ်လၢ်န့ၣ်နီၤ ပမ့ၢ်ဘၣ်အီၣ်ချံတံၢ်ဒီး ပမ့ၢ်ဘၣ်အီၣ်ချံတံၢ်ဒီး ပကအီၣ်ချံတံၢ်တဲဝဲဒၣ်, ကွၢ်လီၤဒဲးတံၢ်ယၤ ပဟုၣ်တံၢ်ယၤ တၢ်ယဲၢ်တၢ်ပျိၢ်တၢ်ယါဒုၣ်အမတၤဒုၣ်အနီၤ, မ့ၢ်ဘၣ်တိဒီး ကွၢ်လၢမ့ၢ်ဘၣ်အီၣ်န့ၣ် ပကအီၣ် ပမ့ၢ်မူမ့ၢ်သ့တကဲးနမွဲဒီး ပကသ့ပကအီၣ်ဒၣ်ဝဲ, ကွၢ်လၢကအိၣ်န့ၣ်နီၤ. ဒီးဖဲန့ၣ်ဘျီဒီး နဘၣ်တဲ သရၣ်ဖိတံၤသၣ်လူၤန့ၣ်ဒီး အဖိခွါစီၤဘှံးန့ၣ် ပီလိာ်သးခံ, ဒီဖိပၢ်ခံဂၤန့ၣ် ပီလိာ်သးခံသွါ လဲၤလၢပှၤသဝီကျါလၢ ပှၤစံၣ်တလၢပယီၤဖုၣ်ခီၣ်အကျါန့ၣ်နီၤ. အဝဲသ့ၣ်တဖၣ်န့ၣ်ဒုး မ့ၢ်ဘၣ်တဲန့ၣ် လဲၤတံၤသၣ်လူၤန့ၣ်နီၤ ကသံၣ်သရၣ်ဧၢ, ပှၤကွၢ်လီၤပှၤဖိရၣ် လဲၤဖီၣ်လီၤပှၤဖိရၣ်န့ၣ် အဘ့ၣ်ကိၢ်ယၤလဲၣ်, အလိၤကိၢ်ယၤလဲၣ်, ဘၣ်ဆိးဘၣ်ဆါဟဲလိၣ်ကသံၣ်မတၤလဲၣ်နီၤ. အဝဲစးသံကွၢ်ပှၤညီဒၣ်ရဲၣ် ပှၤတဲလၢအဖိအ့ၣ်လူၤမတၤလူၤ အဝဲဝၣ်ဃီန့ၣ်နီၤ, ဝၣ်လီၤပှၢ်ဝဲဒၣ်ရဲၣ်န့ၣ် ဖီၣ်ထီၣ်သ့ၣ်လၢဝၣ်လၢသ့ၣ်ဂံၢ်ဝၣ်ဂံၢ်န့ၣ် ဟဲက့ၤကျဲဒုးအီလီၤတခွးန့ၣ် ပှၤဖိသၣ်န့ၣ် ပှၤ ဘၣ်တဲဟုးဖၢတၢၢ်မတၤတၢၢ်လီၤနီၤ. တကးဒံးဘၣ်မ့မ့ၢ်လၢပှၤအိၣ်ဒီးတၢ်ညၣ်ဂၢၢ် တၢ်ညၣ်ဂၢၢ်ဃၢ်သ့ၣ်တဖၣ်န့ၣ်နီၤ, ပှၤတၢ်ညၣ်ဂၢၢ်ထီၣ်ဆူၣ်ဆူၣ် ပှၤတၢ်ညၣ်ဂၢၢ်တၢ်ဆါအီၣ်ဒုးန့ၣ်ဒုး တၢ်တဲ သရၣ်ဖးဒိၣ်တံၤသၣ်လူၤန့ၣ် ဝၣ်လီၤဃီလၢတဲဝဲဒၣ်လဲၤကျီလီၤဝဲဒၣ်နါပှီၢ်ကၠီၤဘ့ၣ်န့ၣ်နီၤ, လဲၤပဲာ်လီၤနါပှီၢ်ကၠီၤဘ့ၣ်န့ၣ်, တကးဒံးဘၣ်ဒီးလီၤလိာ်မုၢ်န့ၣ် မၤန့ၢ်ဝဲလီၤလိာ်မုၢ်တစဲးဖိဒီး မၤလီၤဒီးနါပှီၢ်ကၠီၤဘ့ၣ်ဘၣ်ဘၣ်န့ၣ် ချီထီၣ်ဝဲန့ၣ်, ဒုးအီလီၤထံၣ်ဃီန့ၣ် တဲဝဲဒၣ်နီၤ, ပှၤတၢ်ညၣ်ဂၢၢ်တၢ်ဆါန့ၣ် တၢ်ညၣ်ဂၢၢ်ဃၢ်ထီၣ်န့ၣ် သံလၢကၠီတဲဝဲဒၣ်, ပှၤဆိးက့ဆါဘီမုၢ် ပှၤဖိသၣ်လၢအလိၤဆှီးယီၢ်ဆှီးထီၣ်နာ်က့န့ၣ်နီၤ, တၢ်တိၢ်ဃီဒီး တဲဝဲဒၣ် အဝဲ သရၣ်ဖိတံၤသၣ်လူၤဒီးအဖိခွါစီၤဘှံးန့ၣ်နီၤ, ပှၤဖဲန့ၣ်န့ၣ် တဲဝဲဒၣ်ပှၤဆိးက့ဆါဘီဖဲတၢ်ရၢၢ်န့ၣ်ဒုး ဘၣ်တဲပှၤဖိသၣ်ဘျါသ့ၣ်တဖၣ် ပှၤဆိးက့ဆါဘီတၢ်ရၢၢ်န့ၣ် ဘျါနၤဧၢ ဒီးတၢ်တဲလၢတံၤသၣ်လူၤန့ၣ် အဝဲမံၤဟူထီၣ်နၤဧၢနီၤ, မံၤဟူထီၣ်နီၤ ပှၢ်တၢ်ပှၤဟးစံၣ်တလၢပယီၤဖုၣ်ခီၣ်လၢပှၢ်ဝဲန့ၣ်ဘျီန့ၣ်နီၤ ပှၤဖိဒံဖိသၣ်သ့ၣ်တဖၣ်ဒီး ဘၣ်ဆူးဘၣ်ဆါဝဲသ့နီၤ မ့ၢ်ဘၣ်တဲန့ၣ်နီၤ လိၤကိၢ်ယီၢ်အူနီၤ, ဒီးတၢ်အိၣ်တၢ်လီၢ်တၢ်ကျဲတၢ်အိၣ်လီၢ်ဆိးနၤသ့ၣ်တဘၣ်လိၣ်ဘၣ်စးဘၣ်နီၤ ပှၤအီထံနၤဒီးအီထံမုၢ်ထံ ထံချံယၤန့ၣ်နီၤ, ဒီးအါတက့ၢ်လၢတဲဝဲဒၣ်ဖဲန့ၣ်ဘျီန့ၣ် ပှၤဟးလူၤဃုတံၤသၣ်လူၤတၢ်န့ၣ် ထီဘိန့ၣ်နီၤ တံၤသၣ်လူၤန့ၣ်ဒီးပှၤလူၤဃုအီၤနၤဧၢ, ပှၤလူၤဃုယံာ်ထီၣ်ယံာ်ထီၣ်လီၤ ပှၤ တံၤသၣ်လူၤန့ၣ်တဲဘၣ်ဖိခွါန့ၣ် ဖိခွါဧၢ တဲဝဲဒၣ် ပှၢ်ပဟးမၤစၢၤတၢ်ယလဲၤလိာ်ခါဒုး ပမၤပ့ၢ်လၢယပလဲၣ်နီၤ, တမံၤတမံၤဒီးနီၤ ပှၤမ့ၢ်သူၣ်အိၣ်သးအိၣ်ကီး ပှၤမ့ၢ်မၤကီန့ၢ်ကီးပှၤ ပှၤ အဝဲတိၢ်ဖိထးဖိတသ့တရၢၢ်နီၤ, ဒီးပဟးဒီးပသးကဆူၣ်ထီၣ်တစဲးဧါ, ဒီးအဖိခွါတဲအီၤဒီး ပၢ်ဒီးနဟးမၤတၢ်ဘူၣ်န့ၣ် တလိၣ်လိၣ်တိၢ်ဖိထးဖိ လိၣ်ကျိၣ်စ့တသ့တရၢၢ်န့ၣ် တလိၣ်ဘၣ်ပၢ်, နဟးမၤစၢၤပှၤညီန့ၣ်န့ၢ်ဘူၣ်လီၤ တဲဝဲဒၣ်. ဒီးတံၤသၣ်လူၤနာ်က့ ကနၣ်ဖိခွါစီၤဘှံးတဲဒၣ်န့ၣ်ဒီး အဝဲနာ်က့သးဆူၣ်ထီၣ်နၤဧၢ ဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲန့ၣ်နီၤ, အဝဲသ့ၣ်ဒီဖိပၢ်ခံဂၤန့ၣ်ဒီး ဟးမၤစၢၤတၢ်တဆီတဆီဘျီန့ၣ် မ့ၢ်ဘၣ်တဲန့ၣ်နီၤ, အဝဲသ့ၣ်လဲၤတၢ်လီၢ်တတီၤန့ၣ်ဒီးလဲၤ ပှၤသဝီဖိဖဲန့ၣ်န့ၣ် ပှၤဆိးပှၤဆါအိၣ်ဖဲန့ၣ်က့ၤ, ဒီးပှၤသဝီဖိန့ၣ် အိၣ်ဖဲန့ၣ် ကအိၣ်လွံၢ်ဒူၣ်ယဲၢ်ဒူၣ်ဃုဒူၣ်နွံဒူၣ်ညါနီၤ, ဖဲန့ၣ်ဒီးမ့ၢ်ဘၣ်တဲပှၤဆါန့ၣ်နီၤ နးနးကျ့ၤကျ့ၤန့ၣ်အိၣ်ဖဲန့ၣ်တဘျုးဂၤနီၤ, ဖဲန့ၣ်ဆၢကတီၢ်န့ၣ်ယါ တၢ်တဲဝဲဒၣ်လၢ အဝဲသ့ၣ်ဒီဖိပၢ်စီၤဘှံးဒီးအပၢ်တံၤသၣ်လူၤခံဂၤန့ၣ် လဲၤတုၤဝဲဒၣ်ဖဲန့ၣ်ဘျီန့ၣ်နီၤ, လဲၤတုၤပီတုၤဒီးလဲၤလီၤပီတုၤတကၠိဖိဒီးဖုၣ်ခီၣ်ဒီးပယီၤသ့ၣ်တဖၣ်န့ၣ် ဟဲဝဲတံၢ်လီၤလံနၤဧၢ. တုၤမ့ၢ်လၢတလၢၤဒီးဖုၣ်ခီၣ်သ့ၣ်တဖၣ်ဟဲဝဲတံၢ်လီၤဝဲသ့ၣ်တဖၣ်န့ၣ်ဘျီန့ၣ်နီၤ, ပှၤ မ့ၢ်ဘၣ်တဲဒၣ်နမၤတဘၣ်လၢၤ ဘၣ်ဆၣ်နာ်က့နီၤ တံၤသၣ်လူၤန့ၣ်တဲဘၣ်ဖိခွါစီၤဘှံးန့ၣ် ဖိခွါဧၢ, ဖိခွါ, လၢဖိခွါန့ၣ် စီၤဘှံးန့ၣ်ဟဲဃီၤလၢအပၢ်ကပၤကယီဒီဖိန့ၣ်, အပၢ်တဲဖိခွါ, နထံၣ်ဧါ ပၢ်ပာ်လီၤဝဲဒၣ်ပၢ်ပျၢ်အူဖဲန့ၣ် နထံၣ်ဧါ, ဘျီ ပၢ်သိးဝဲဒၣ်ဒီးအပျၢ်အူအဆၣ်သ့ၣ်တဖၣ်န့ၣ် နထံၣ်လီၤမ့ၢ်ဧါ, ဖဲတၢ်ကပၤန့ၣ် အိၣ်ဝဲဒၣ်ဖဲန့ၣ်တမီနထံၣ်လီၤယၤပၢ်တဲ ပၢ်ယထံၣ်တဲဝဲဒၣ်, ဒီးမ့ၢ်ဘၣ်တဲစီၤဘှံးဒၣ် ပှၤနာ်က့ပှၤဖျဲၣ်ဖျဲၣ်ဆါဆါလီၤနီၤ လၢကျီၢ်လၢကျါန့ၣ်, တုၤမ့ၢ်လၢအပၢ်တဲအီၤကၢ်ဘျီန့ၣ် အဝဲန့ၣ်ကွၢ်ဟုၣ်ဃဲနီၤ, ဒီးဖုၣ်ခီၣ်သ့ၣ်တဖၣ်န့ၣ် ဟဲလီၤတုၤမ့ၢ်ဖဲန့ၣ်ဘျီန့ၣ် ဟဲလီၤထုးထီၣ်ပှၤကူပှၤကညီသ့ၣ်တဖၣ်န့ၣ်နၤဧၢ, မၤဒၢမၤလီၤပှၤညီဖဲန့ၣ်ဆၢကတီၢ်န့ၣ် တံၤသၣ်လူၤန့ၣ် ပလဲၤဃီၤသးဖြါနီၤ, လၢပလဲၤဃီၤသးဖြါ စီၤဘှံးန့ၣ် တခွ့ဃီၤဖြါန့ၣ် ဖီၣ်ဒီးပၢ်ပျၢ်အူတခိၣ်န့ၣ်ဒီး ဟံးထီၣ်ပၢ်ပျၢ်အူအဆၣ်နီၤ, လၢဟံးထီၣ်အပၢ်ပျၢ်အူအဆၣ်နာ်က့ တၢ်တဲလၢတံၤသၣ်လူၤန့ၣ်ချ့နၤဧၢ, တံၤသၣ်လူၤန့ၣ်နီၤ ဒီးပလဲၤဃီၤသးဖြါ စံၣ်လီၤညါလၢကၢၢ်ပူၤန့ၣ် ရူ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 နီၤ, လၢအဝဲစံၣ်လီၤလၢကၢၢ်ပူၤန့ၣ်နီၤ ပှၢ်ဖုၣ်ခီၣ်တဒူၣ်လူၤလၢတံၤသၣ်လူၤနၤဧၢ တဘျီန့ၣ် ဒီးဘၣ်မနုၤဃိလဲၣ်န့ၣ် ဖုၣ်ခီၣ်သ့ၣ်တဖၣ်လူၤတံၤသၣ်လူၤလဲၣ်နီၤ ပှၤကွၢ်န့ၣ် တၢ်လၢတံၤသၣ်လူၤန့ၣ် မၤသးလီၤဆီအံၤနီၤ, လီၤဂာ်လၢသရၣ်လိၤလိၤဘၣ်လိၤလိၤအဃိန့ၣ် ပှၤဆိကမိၣ်လၢပှၤတဂၤဒုးမ့ၢ်ပှၤကူၣ်ဘၣ်ကူၣ်သ့နီၤ, ဖုခီၣ်သ့ၣ်တဖၣ်ဆိကမိၣ်လၢကဲပှၤကူၣ်ဘၣ်ကူၣ်သ့ပှၤတဂၤလၢ အလီၤဆီအဃိန့ၣ်နီၤ, ကဲနၢ်ကးခိၣ်နၢ်တဂၤအဃိန့ၣ်န့ၣ် ဖုခီၣ်သ့ၣ်တဖၣ်လူၤလံ လူၤကွံာ်လံနၤဧၢ. ဖဲန့ၣ်ဘျီန့ၣ် မ့ၢ်ဘၣ်တဲတံၤသၣ်လူန့ၣ် ဒီးခွဲလီၤလၢကၢၢ်ဝဲန့ၣ်နီၤ, ပှၤလူၤလီၤလံ. လၢပှၤလူၤလၢ မ့ၢ်လၢစီၤဘှံးဒ်န့ၣ် လၢတၢ်ကပၤ ဖီၣ်ဒီးပျၢ်အူတခိၣ်န့ၣ်နီၤ, အပာ်ပျၢ်အူတခိၣ်န့ၣ် ဖီၣ်ထီၣ်ပျၢ်အူန့ၣ်နီၤ, ဆွံနုာ်ဝဲဒၣ်ပျၢ်အူဆၣ်န့ၣ် ဆွံနုာ်ဝဲဒၣ် တဘိဝံၤတဘိ တဘိဝံၤတဘိ ဆွံနုာ်ဃာ်န့ၣ် အူထွံန့ၣ် တဲဝဲဒၣ် ပှၤ ဘၣ်တတီၢ်ဖုကီၢ်ကိာ်ဘိန့ၣ် ကဲဘိဆီ အူဒီးထွံ ဖုခီၣ်တဂၤဒီးကိာ်ဘိကဲဘိဆီ ဝ့ၢ်တကၠိဖိန့ၣ်နီၤ ဖုခီၣ်သ့ၣ်တဖၣ်န့ၣ် ထုးထီၣ်ကိာ်ဘိလၢပျၢ်ဆၣ်ဒီးန့ၣ် ထုးထီၣ်ထံကီၢ်ဒီးရ့လီၤတဂၤ, လၢထုးထီၣ်တဂၤဒီးရ့လီၤတဂၤ, ထုးထီၣ်ကိာ်ဘိဒီးရ့လီၤတဂၤ. ဖဲန့ၣ်နီၤ တၢ်တဲဝဲဒၣ်လၢစီၤဘှံးန့ၣ် အူပသ့ပျၢ်အူဖဲန့ၣ်န့ၣ် အပာ်ပျၢ်အူကျးဘိၣ်ကလၢၤဃၣ်ဃၣ်နီၤ. ဖဲန့ၣ်ဘျီန့ၣ်နီၤ တၢ်တဲဝဲဒၣ်လၢ ဖုခီၣ်ဖဲန့ၣ်တဖှဲးန့ၣ် တၢ်မ့ၢ်ဘၣ်တဲတၢ် တုၤမ့ၢ်လၢစီၤဘှံးအူဒီးပျၢ်အူဖဲန့ၣ်နီၤ ရ့လီၤညါတဂၤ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 နီၤ. တၢ်စုၣ်ထီၣ်ဒီး စီၤဘှံးတဲဒီးပှၤဒူဖိသဝီဖိသ့ၣ် သုအီၣ်ပီသံဧါ တဲဝဲဒၣ်, သုတဒူၣ်န့ၣ်သုအီၣ်ပီဧါ, တီသံမး တီသံဟံးအကျိန့ၣ်. ပှၤဖဲန့ၣ်ဘျီဒုး တၢ်လၢပျၢ်အူရၢၢ်န့ၣ်နီၤ တၢ်တဲဝဲဒၣ်လၢတံၤသၣ်လူန့ၣ် အမၤဒီးတၢ်စုၣ်နီၤ, မၤဒီး အဝဲကသံၣ်စုၣ်အဃိန့ၣ် မၤဒီးတၢ်စုၣ်တၢ်ပျၢ်အဃိန့ၣ်နီၤ, မ့ၢ်ဂုၢ်သီစုၣ်ဧါ မတၤစုၣ်ဧါနီၤ မၤဃုာ်ဝဲဒီးတၢ်စုၣ်တၢ်ပျၢ်လၢအအၢအၢသီသီအဃိန့ၣ် တၢ်တဲဝဲဒၣ်န့ၣ် ဖုခီၣ်ရၢၢ်န့ၣ် ဘၣ်ဒီးတၢ်စုၣ်တၢ်ပျၢ်န့ၣ် ဆိထီၣ်ကနီၤထီၣ် ခးတဘှဲလီၤ ခိၣ်တဘှဲလီၤ သံတဂၤတဂၤနီၤ. ပှၤဒူဖိသဝီဖိသ့ၣ်တဖၣ်န့ၣ် တီသံလီၤထးထးဟံးဝဲဒၣ်ကျိဝၣ်န့ၣ်လီၤ. ဖဲန့ၣ်လီၤဒုး တံၤသၣ်လူဒုး အဝဲစံၣ်လံနီၤ, စံၣ်စံၣ်လီၤန့ၣ်နီၤ တၢ်လၢတံၤသၣ်လူန့ၣ်နီၤ အဝဲနၢၤပှၢ်နီၤ. စံၣ်လၢပှၢ်ပူၤန့ၣ် စံၣ်တရံး စံၣ်တခွီ စံၣ်တရံး စံၣ်တခွီ စံၣ်တခွဲထီၣ်ကၢၢ်ဖိကၢၢ်လၢ် ပှၤခးဒီးကျိန့ၣ်, ပှၤခးတၢ်တၢ်ရ့ဖၢနၢ် နခးတထံၣ် နဘၣ်ဆဲးထီၣ်တထံၣ်ဧါဒၣ်, ပှၤလူၤခးတချုးဒီး အဝဲတၢၤတပှၢ်တၢၢ်လီၤမၢ်ပ့ၢ်နီၤ. ဖဲန့ၣ်ဘျီဒုး တံၤသၣ်လူဒုး တုၤမ့ၢ်လၢတလၢမးန့ၣ် အဝဲကဟဲက့ၤစံၣ်တရံးကဒါအခိၣ်န့ၣ်, ဟဲက့ၤစံၣ်ကဒါလၢအဖိခွါစီၤဘှံးအိၣ်န့ၣ် တဲဒၣ်, ဟဲက့ၤကိးဝဲဒၣ်ဖိခွါ စီၤဖိခွါ, ဖးဘှံး စီၤဘှံး, စီၤဘှံးမဲ, စီၤဘှံးပှၤ စီၤဘှံးမဲ, ယဲ နပၢ်လံ, ပှၤဝဲန့ၣ်, တုၤမ့ၢ်လၢတံၤသၣ်လူဟဲက့ၤကိးက့ၤအဖိခွါလီၤန့ၣ်နီၤ အဝဲဟဲက့ၤထီၣ်ဃဲအဖိခွါန့ၣ်, အပၢ်တဲ, ဖိခွါ, ဒီး ဖုခီၣ်ဖဲန့ၣ် ခံဂၤသၢဂၤ ယကွၢ်လီၤတီၢ်မး, အလၢလီၤတီၢ်ဝဲသုပၢ်လိၣ်နဆိကမိၣ်ဆံးနဖိခွါလဲၣ် နဖိခွါအူဒီးပျၢ်အူန့ၣ်ပျၢ်အူယဲ မ့မ့ၢ်လၢပျၢ်အူလၢ နခးဝဲဒၣ်လၢအံၤ ဆၣ်ဖိကီၢ်ဖိရၢၢ်န့ၣ်ဒုး နပျၢ်အူအဆၣ်ကျၢန့ၣ် ယတထုးထီၣ်ဧါ, ယထုးထီၣ်လီၤလၢနတဲယၤလီၤလၢ ပျၢ်အူလၢနကအူသံပှၤကူပှၤကညီရၢၢ်န့ၣ်လီၤ. ယထုးထီၣ်နပျၢ်အူဆၣ်လၢနမၤစုၣ်လၢအအၢအၢရၢၢ်န့ၣ်န့ၣ်, ဖိခွါဧၢ ဘၣ်မဲလီၤ တဲဝဲဒၣ်ဖိခွါ, ပှၢ်နၤအံၤနတိၢ်နီၣ်တၢ်ဖးသ့ၣ်ညါနီၤ ပၢ်တဲ, နဖးဖျဲးညါမ့ၢ် နကွၢ်နီၣ်ဖးဘၣ်ညါမ့ၢ်, အဘၣ်ဝဲသုပၢ်နသိၣ်လိပှၤတၢ်ပမၤလိတညါဒီး တၢ်နွံဘျီတုၤလၢပဒံၣ်ချံလီၤနွံဘျီဒၣ် ပနၢ်ပၢၢ်ဝဲသု, နကျိချံဒၣ်ဝဲ, နပျၢ်အူအဆၣ်ဒီးပနၢၤလၢာ် ပသ့ၣ်ညါလၢာ်လံ တဲဝဲဒၣ်. ဒီးဖဲန့ၣ်ဘျီန့ၣ်နီၤ တၢ်တဲလၢ အဝဲ သရၣ်ဖိတံၤသၣ်လူန့ၣ်နီၤ, အဝဲဟးမၤဘျါပှၤညီဖဲန့ၣ်နီၤ, ဟးမၤဘျါပှၤညီဒီး တၢ်တဲ တၢ်နကဲသရၣ်နာ်က့သ့ၣ် နသံသ့လီၤနၤဧၢ, နဆိးက့နသံသ့လီၤနီၤ. တၢ်တဲတံၤသၣ်လူန့ၣ် ဘၣ်တနံၤန့ၣ်နီၤ အဝဲန့ၣ် တၢ်တဲအဖိခွါန့ၣ် ဖိခွါဧၢ တၢ်နံၤညါဒီး ယမၤတပ့ၢ်အါဘၣ်နၤ, ယလီၢ်ကီကသံၣ်တခါတဲဝဲဒၣ်, ယလီၢ်ကီကသံၣ်ဂံၢ်ဝၣ်ကဲတခါန့ၣ်ဒီး နကျၢၤဧါ နကျၢၤယၤတဘၣ်နာ်က့ လဲၤဃုန့ၢ်ကွၢ်ပၢ်တဲဝဲဒၣ်. တၢ်နံၤညါဒီးပၢ်ဟးပၢ်ထီၣ်ကစၢၢ်ပၢ်မၤတပ့ၢ်လၢၤလဲၣ်. ဒီးတၢ်တဟါန့ၣ်နီၤ အဝဲသ့ၣ်သ့ဘၣ်ဘၣ်န့ၣ်နီၤ တံၤသၣ်လူတဂၤန့ၣ် အဝဲန့ၣ် အမၢဖိခွါလီၤဒီး အဖိခွါလဲၤဃုန့ၢ်န့ၣ် အဖိခွါလဲၤဃုန့ၢ်အီၤဘၣ်လံ, အဝဲဟဲက့ၤ အဖိခွါဟဲက့ၤတုၤနီၤ, အဖိခွါဟဲက့ၤတုၤလီၤဒီး အဖိခွါတဲအီၤဒီး ပၢ်ဒီး တမ့ၢ်ဘၣ်နတဲယၤလဲၤဃုနၤကသံၣ်န့ၣ် ယလဲၤဃုနၤဘၣ်လံ. အဃိန့ၣ် အတဲဖိခွါဧၢ, တၢ် ဖဲမနၤကန့ၣ် ပၢ်မံမီၢ်တၢ်တမံၤနီၤ, ပၢ်မံမီၢ်ဝဲဒၣ်လၢ ပၢ်အဖါတံၢ်တဂၤဟဲက့ၤကိးက့ၤပၢ်နီၤ တဲဝဲဒၣ်. ပၢ်မံမီၢ်လၢပၢ်အဖါတံၢ်တဂၤဟဲက့ၤကိးက့ၤပၢ်ဒီး ပၢ်က့ၤပိာ်ညီဖါတံၢ်တဂၤန့ၣ်ခံန့ၣ် တဲဝဲဒၣ်. သးမံမီၢ်လၢသးက့ၤပိာ်သးဖါတံၢ်တဂၤန့ၣ်အခံဒီး သးကွၢ်တၢ်လီၢ်တၢ်ကျဲလံန့ၣ် ပၢ်ဟံၣ်ကျးဒီးမုာ်တၢ်ဒုး အဃိန့ၣ်ဒီး တၢ်က့ၤကွဲသးဒီးသးက့ၤပိာ်အခံန့ၣ် သးက့ၤအိၣ်လၢန့ၣ် ပၢ်မုာ်ဒိၣ်မးအဃိန့ၣ် ဖဲန့ၣ်တကၠိၢ်ဖိဒီး အဝဲတဲဘျီဒီး တံၤသၣ်လူန့ၣ် ကွၢ်ထီၣ်ဖိခွါမ့ၢ်တဲဖိခွါဧၢ တဲဝဲဒၣ် ဆိကမိၣ်သးဒီးပၢ်ဒီးအိၣ်မူတန့ၢ်လၢၤဘၣ် ဘၣ်မနုၤအဃိလဲၣ်ဒၣ် ဖါတံၢ်န့ၣ် သးဖါတံၢ်န့ၣ် ဟဲက့ၤကိးက့ၤသးလံအဃိန့ၣ် ဒီးတၢ်သးက့ၤ သးဘၣ်က့ၤပိာ်အခံလီၤ တဲဝဲဒၣ်အဃိန့ၣ်ဒီး တလိၣ်လၢၤဘၣ် ကသံၣ်ကသီလၢပၢ်အဂီၢ်န့ၣ် ပၢ်တလီၤကီလၢၤဘၣ် တဲဝဲဒၣ် အဃိန့ၣ်န့ၣ် ဖဲန့ၣ်အဖိခွါစီၤဘှံးတဲအီၤဒီး ပၢ်ဒီးနဟးတဲပျုၢ်ထီၣ်န့ၣ်တဂ့ၤသု တဲဝဲဒၣ် ထီဘိဒီးနတဲမိၢ်ယၤ နတဲမိၢ်ယၤလၢနတဲ နထီၣ်နမီၢ်ဘၣ်မ့ၤနမီၢ်နထီၣ်ကစၢၢ်ပၢ်နွံလူမ့ၢ်ယၤနတဲ ဒီးခဲခဲဒီး နတဲဒီးလၢနမၤတပ့ၢ်လၢၤဘၣ် နက့ၤပိာ်နဖါတံၢ်ခံဒီးကၢ်လီၤနၤ ဒီးဖဲန့ၣ်ဘျီန့ၣ်ယါနီၤ, တၢ်တဲလၢတံၤသးလူန့ၣ်နီၤ, ကွၢ်ထီၣ်ဖိခွါမ့ၢ်တဲဖိခွါဧၢနီၤ, တၢ်ဆၢကတီၢ်လၢပၢ်ကဘၣ်က့ၤဘျီဒီး ပၢ်ကဘၣ်က့ၤလီၤနီၤ, ဒ်လဲၣ်ဂ့ၤဒ်လဲၣ်ဂ့ၤနာ်က့န့ၣ်နီၤ, ပၢ်မ့ၢ်က့ၤကသံၣ်သရၣ်ဖျဲးကသံၣ်သရၣ် ဘ့ဒီသရၣ်ဖျဲးဘ့ဒီသရၣ်န့ၣ် ပၢ်ဘၣ်က့ၤလီၤန့ၣ် အဆၢကတီၢ်ဘၣ်လံအဃိန့ၣ်နီၤ, ပၢ်က့ၤလီၤ တဲဝဲဒၣ်. ဖဲန့ၣ်ဒီးတံၤသးလူတဂၤန့ၣ်နီၤ, တၢ်ဘံၣ်လီၤအမဲာ်ဒီး က့ၤသံဝဲဒၣ်န့ၣ်နီၤ, လဲၤဝံအီၣ်ဝဲဒၣ်အံသၣ်န့ၣ်, ဖဲမ့ၢ်ဒီးမ့ၢ်ဘၣ်တဲန့ၣ်ဒုးပှၤနီၤ, စီၤဘှံးဒီးအဝဲန့ၣ် ကွၢ်လီၤပၢ်မဲာ်ဒီးဖီၣ်ဟုဒီးပၢ်ဒီးဟီၣ်ဝဲ, ဟီၣ်ဘျီဒီးမၤဘၣ်ဒၣ်, ဆိကမိၣ်ဝဲ, တၢ်နဲၣ်ဒီးက့ၤဒီးနက့ၤယၤ, ဒိၣ်ပိာ်ခွါအံၤ တဘၢဘၢန့ၣ် အဝဲခူၣ်လီၤပၢ်ဘၢဘၢတဘၢဘၢ, အဝဲကၠီထီၣ်ဒီးပၢ်ပျၢ်အူန့ၣ် ကၠီထီၣ်ညါပၢ်ပျၢ်အူန့ၣ်, ဘၣ်ဃးလၢဆၣ်ဖိကီၢ်ဖိအပျၢ်အူန့ၣ် ပာ်ဝဲတခါ, ဘၣ်ဃးလၢ ကအူသံပှၤကူပှၤကညီနီၤ ပျၢ်အူန့ၣ်နီၤ, ကၠီထီၣ်ညါပၢ်ပျၢ်အူတကဒိၣ်ဒီး ကအိၣ်ညါဘီလၢ 100 200 300 ညါဒီး ဝံထီၣ်ညါတဝံန့ၣ်နီၤ, ဒီးအဝဲပျၢ်အူမီ ပျၢ်အူမီဖိတမီန့ၣ် အဝဲကၠီဟးလီၤနီၤ. ဖဲန့ၣ်ဟးန့ၣ်နီၤ ပှၢ်ပှၤန့ၣ် မၤထံၣ်ပှၤကူပှၤကညီ ဟးဟးဟးဖျိလၢပှၤကူပှၤကညီကျါတၢ်လီၢ်တတီၤ, လဲၤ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 ဖျိလၢတၢ်လီၢ်တတီၤတတီၤယါန့ၣ်နီၤ. ဒီးတၢ်တဲဝဲဒၣ်ဖဲန့ၣ်ဘျီန့ၣ် အဝဲဟးန့ၣ် မ့ၢ်ထံၣ်ပှၤဖိဒံဖိသၣ်ဘၣ်ဆူးဘၣ်ဆါလိာ်ကိၢ်ယီၢ်အူန့ၣ်နီၤ, တဲဝဲဒၣ်စီၤဘှံးတၢ်န့ၣ် အဝဲန့ၣ်ကျၢၤလီၤနီၤ. အဝဲန့ၣ် မၤန့ၢ်ဝဲဒၣ်ကသံၣ်ကသီဒီး ဟးဒုးအီၣ်ပှၤဖိဒံဖိသၣ်နီၤ, ပှၤဖိဒံဖိသၣ်ဘျါကွ့ၢ်ကွ့ၢ်နၤ. ဖဲန့ၣ်စီၤဘှံးတၢ်နာ်က့ ပှၤသ့ၣ်ညါထီၣ်အီၤယ့ၢ်နၤဧၢ, လၢကျီလၢကျါန့ၣ် ပှၤသ့ၣ်ညါ, နာ်က့မ့မ့ၢ်လၢအပၢ်လၢသရၣ်တံၤသးလူန့ၣ်ဒုး ပှၤသ့ၣ်ညါဒီဒူၣ်နၤ တဲဝဲဒၣ်. အဃိန့ၣ် မ့ၢ်ဘၣ်လၢစီၤဘှံးန့ၣ် အဝဲန့ၣ် ဟးမၤဘျါပှၤဖိဒံဖိသၣ်နီၤ. ဒီး မ့ၢ်ဘၣ်တဲက့ၤန့ၣ်နီၤ, ပမ့ၢ်တဲကဒါလၢတဲဝဲဒၣ် လးမုၢ်ထူ မုၢ်နီၢ်ထူ ဖးပံၣ်ဘှဲသ့ၣ်တဖၣ်န့ၣ်ဒုးန့ၣ် အါလၢ ပှၤတဒူၣ်န့ၣ်ဒုး လဲၤလီၤလၢ ပျီပူၤလၢတၢ်လီၢ်တကပၤလံနၤဧၢ, တဲဝဲဒၣ်လၢဖးပံၣ်ဘှဲန့ၣ် က့ၤလီၤလၢအသဝီလၢပၢၤထံးတၢ်လီၢ်န့ၣ် အဝဲက့ၤလီၤလၢတၢ်လီၢ်လၢအသဝီ တၢ်လီၢ်လၢတဲဝဲစံးဖးလဲၢ်တၢ်လီၢ်သဝီတကပၤန့ၣ်, ဖဲန့ၣ်ဘျီဒုး အဝဲသ့ၣ်တဖၣ်န့ၣ် ဖးပံၣ်ဘှဲန့ၣ်က့ၤလီၤနီၤ, က့ၤလၢကျဲန့ၣ် တိၢ်ကီၢ်ဒီးပှၤကူပှၤကညီ ပှၤဟးဒိးလ့ၣ်သ့ၣ်တဖၣ်အိၣ်ဒီဒူၣ်ယ့ၢ်နၤဧၢ, ဒီးလးမုၢ်ထူတဲအီၤဒီး ဒ့ခွါဖးပံၣ်ဘှဲ လ့ၣ်တပၤဒီး ပှၤတဘၣ်ပျံၤဘၣ်ပျၢ်ညီဒၣ်ဒိၣ်ဒိၣ်နးနးကျ့ၤကျ့ၤမးလၢလ့ၣ်တပၤ, ဒီးဖးပံၣ်ဘှဲတဲဒီးကၠီ လ့ၣ်တပၤဒုးပှၤပျံၤတၢ်ကိညၣ်ဒုးကိညၣ်ဝဲတစဲးန့ၣ် တၢ်ဘၣ်မနုၤဃိလဲၣ် လ့ၣ်တပၤန့ၣ် အါတက့ၢ်လၢအိၣ်လၢသဝီသူၣ်က့သးပှၢ်သ့ၣ်တဖၣ်မး တမံၤဂ့ၤတမံၤဂ့ၤနီၤ, ပှၤလဲၤခီဖျိဖုၣ်ခီၣ်သ့ၣ်တဖၣ်န့ၣ် ဟဲခီဖျိလၢသဝီသူၣ်က့သးပှၢ်ဝံၤမး, ပှၤလီၤပမ့ၢ်ဘၣ်မၤဒၢၣ်မၤလီၤဂ့ၤ ပှၤကူပှၤကညီ ပမ့ၢ်ဘၣ်မၤဒၢၣ်မၤလီၤဂ့ၤတၢ်တမံၤမံၤန့ၣ်, အဝဲန့ၣ် သဝီသးပှၢ်မ့ၢ်ဟ့ၣ်တၢ်ပျဲမး ပှၤမၤန့ၢ်မး, ဒီးဖဲန့ၣ်ဘျီန့ၣ်ယါနီၤ, တၢ်တဲလၢလးမုၢ်ထူန့ၣ်တဲ အီ ကန့ၣ်ခီဧါနၤ, မ့ၢ်ကန့ၣ်ခါဒုးဒၣ်ကိညၣ်ဝဲန့ၣ် တဲဝဲဒၣ်ဒၣ် လ့ၣ်ခါဒၣ်တဘၣ်ပျံၤဘၣ်ဖုးတၢ်တနးနးကျံၤကျံၤယါန့ၣ် ကိညၣ်ဒံးဝဲသု ဖဲဘျီဒုး ဖးပံၣ်ဘှဲနာ်က့ကွၢ်လီၤဝဲဒၣ် လးမုၢ်ထူမဲာ်တဲဝဲကၠီ, တကိညၣ်ယဘၣ်နၤဧၢ, သဝီသးပှၢ်မ့ၢ်ဘၣ်လၢသူၣ်အၢသးခံးဒုး နသံဝဲဒ်သိး ယမိၢ်န့ၣ်မး ပှၤမၤနးနးကျံၤကျံၤလီၤ, တကးဒံးဘၣ်န့ၣ် နထံၣ်သဝီသးပှၢ်နာ်က့ ဖုၣ်ခီၣ်တနီၤနီၤ ပယီၤတနီၤနီၤ အသးတဂ့ၤဘၣ်နၤဧၢ, တအါနၢ်သဝီသူၣ်က့သးပှၢ်ဘၣ်ပှၤဒၣ်န့ၣ်, ဒီးတနီၤနီၤန့ၣ် မၤတၢ်ဖဲအသး လဲၤတၢ်ဖဲအသး မၤဖဲအဲၣ်ဒိးအီၣ် မၤဖဲအဲၣ်ဒိးမၤန့ၣ် မၤဝဲဒၣ်လီၤ တဲဝဲဒၣ် တနီၤနီၤန့ၣ်နီၤ, ဒီးတနီၤနီၤန့ၣ်ဒုး ပာ်ကဲဒၣ်အိၣ်က့ၤနၤ, ဒီးဖဲန့ၣ်ဘျီဒီး မ့ၢ်ဘၣ်တဲန့ၣ် ဖးပံၣ်ဘှဲဒီးလးမုၢ်ထူဒီးမုၢ်နီၢ်ထူသၢဂၤတဲသကိးတၢ်ဒီး ဝဲဒိးထီၣ်ဝဲဒၣ်ပှၤလ့ၣ်တခိၣ်န့ၣ်ယါနီၤ, လဲၤဒိးထီၣ်ပှၤလ့ၣ်တခိၣ်န့ၣ်ဘျီန့ၣ် လ့ၣ်ကစၢ်တၢ်တဲအီၤ နကလဲၤတုၤဖဲလဲၣ်နီၤ, တဲန့ၣ်ဒၣ် လ့ၣ်ကစၢ်န့ၣ်ကဲပှၤကညီအံၤလီၤနၤဧၢ, ဖဲန့ၣ်လးမုၢ်ထူတဲဒၣ် ကလဲၤလီၤဟးလၢတၢ်လီၢ်လၢသဝီလၢအဝဲ စံးဖးလဲၢ်သဝီတၢ်လီၢ်လၢန့ၣ်တကပၤနၤဧၢ တဲဝဲ, လၢစံးဖးလဲၢ်ပျီဖးလဲၢ်ဖးန့ၣ် သဝီလၢန့ၣ်တကပၤန့ၣ်, ပှၤတဲလဲၤလီၤလၢန့ၣ်တကပၤတဂ့ၤ, ပှၤလ့ၣ်ကစၢ်တၢ်န့ၣ်တဲအီၤ, မ့ၢ်လၢန့ၣ်တကပၤဒုးလဲၤလီၤတဂ့ၤ, ဖုၣ်ခီၣ်လဲၤလဲၤတဲဝဲဒၣ် ပယီၤသ့ၣ်တဖၣ်န့ၣ် အၢသံလိၣ်သံမၤသံမၤဝီ ပှၤကူပှၤကညီ ပှၤစံၣ်မုၢ်စံၣ်ဖျိး, ပှၤစံၣ်မုၢ်ဟးဖျိးလၢာ်လံတဲဝဲဒၣ်, ပှၤဟဲစံၣ်ထီၣ်လၢတကပၤဒီဒူၣ်စံၣ်ထီၣ်က့ၤလၢကစၢၢ်ခံကလိကျါတနီၤနီၤန့ၣ်, တနီၤနီၤဒုးတစံၣ်ဘၣ်အိၣ်က့ၤတဲဝဲဒၣ်, ဖးပံၣ်ဘှဲတဲဝဲဒၣ်န့ၣ် တလိၣ်ဘၣ် တၢ်န့ၣ်ဒုးပကဝၢ်လီၤထံၣ်နၤ ဖဲမန့ၣ်သၢဂၤန့ၣ် ဒိးထီၣ်ပှၤလ့ၣ်ဘျီန့ၣ် ဖျိးလီၤနၤဧၢ, တၢ်လၢဖးပံၣ်ဘှဲန့ၣ် အဝဲဒၣ် အိၣ်ဘၣ်လၢပၢၤထံးယါန့ၣ် ပှၤတၢ်မုၢ်တၢ်ထံတၢ်အီၣ်ညီနုၢ်နၤဧၢ, ပှၤန့ၣ်ဝၢ်လီၤလံတၢ်န့ၣ်ယါန့ၣ်, ဝၢ်လီၤလဲၤအီတၢ်ထံန့ၣ်, လဲၤအီတၢ်ထံန့ၣ်နီၤ, လဲၤအီတၢ်ထံန့ၣ် မ့ၢ်လၢလဲၤပှ့ၤအီၣ်ပှ့ၤအီ လဲၤပှ့ၤအီၣ်ဘၣ်နၤဧၢ, ဖးပံၣ်ဘှဲန့ၣ် လဲၤဃ့အီၣ်ကျိၣ်မဲာ်ဝဲဒၣ်တန့ၢ်ဘၣ်, ပှ့ၤပှၤညီလၢပှၤဟ့ၣ်ဘၣ်ဟ့ၣ်လီၤဟ့ၣ်လီၤနၤဧၢ, ဖးပံၣ်ဘှဲန့ၣ်နီၤ, တမ့ၢ်ပှၤကလံၤကလံၤဘၣ်နီၤ ပှၤပ့ၣ်လ့က့ၤလီၤပှၤန့ၣ်, လဲၤနဲၣ်တံၢ်ပှၤညီဒီးကျိဝံၤ, ဃ့အီၣ်ပှၤတၢ်ထံ ပှၤဒုးပှၤဘၣ်ဒုးအီၣ်အံၤလီၤနၤ, အဝဲဒၣ်န့ၣ်ပ့ၣ်အံၤလီၤ, ဖဲန့ၣ်ဘျီန့ၣ်နီၤ လးမုၢ်ထူန့ၣ်ဒုး အဝဲအီတၢ်ထံဝံၤနၤဧၢ တဘျီန့ၣ် လးမုၢ်ထူန့ၣ် အီတၢ်ထံအီအီပှၢ်, ကလံၤထိအီၤဘှဲဘှဲမူထီၣ်က့ၤရ့က့ၤရ့ ဝဲအဝဲစဲးလံနၤဧၢ တဲဝဲဒၣ်, အကွၢ်လီၤဝဲဒၣ်ဖါပံၣ်ဘှဲမဲာ်တဲဝဲဒၣ် ဒ့ခွါ ကဲလံတဘျီညါဒုး မၢလီၤနီၤ တဲဝဲဒၣ်. ဒီးအဝဲသ့ၣ်သၢဂၤန့ၣ်လဲၤလီၤနီၤ, လဲၤလီၤဘၣ်တနၤန့ၣ်နီၤ, လဲၤလီၤန့ၣ် မ့ၢ်ဘၣ်တဲက့ၤလီၤဘိကတုၤလၢဖါပံၣ်ဘှဲသဝီကပၤလံနီၤ, ဖဲတၢ်ဘၢၣ်စၢၤဖဲန့ၣ် သဝီဖးဒိၣ်ဒံးတဖျၢၣ်နၤဧၢ ပှၤခိးလၢ ပှၤကိးဝဲဒၣ်လၢတခိးကျါသဝီန့ၣ်နီၤ တၢ်တီန့ၣ်, ပှၤကိးလၢတခိးကျါန့ၣ် တၢ်အံၤဝဲဒၣ်တခိးဖးညါန့ၣ် တခိးထူၣ်လဲလဲတခိးကျါသဝီနီၤ, တၢ်ပၢၤထံးထီၣ်န့ၣ်ဒုး တၢ်တခိးထူၣ်ဖးညါန့ၣ် နကွၢ်ထံမူၤတရူးထူၣ်ဧါ တခိးထူၣ်ဧါ နကွၢ်ဟီလံန့ၣ် ပှၤန့ၣ် ထီထူၣ်တၢ်ထူၣ်သ့ၣ်တဖၣ်န့ၣ် ဒီဒူၣ်နီၤ, ဒီးနကွၢ်စ့ပျီန့ၣ် ကျီၢ်ပနၢ်သ့ၣ်တဖၣ်န့ၣ် ဟးအီၣ်ဆၣ်လၢစ့ပျီဝဲန့ၣ် ပှၤစ့ပျီသ့ၣ်တဖၣ်န့ၣ် တခိးတဘ့ၣ်လဲၣ်တဘ့ၣ်လဲၣ်နီၤ, ဖဲန့ၣ်ဘျီဒုး ဖဲန့ၣ်အဝဲက့ၤတုၤလၢတခိးကျါ ဖဲလဲၤတုၤဖဲတခိးကျါသဝီန့ၣ်နီၤ, တၢ်တဲလၢဖါပံၣ်ဘှဲတဲဝဲဘၣ်လၢမုၢ်ထူန့ၣ် တဲဝဲဒၣ် ကၠီ တဲဝဲဒၣ် တၢ်လီၢ်တတီၤယဲၢ်, အါတက့ၢ်လၢပှၤအိၣ်ကျိၣ်အိၣ်စ့အိၣ်လီၤ တဲဝဲဒၣ်, တကးဒံးဘၣ်သဝီသးပှၢ်တဂၤန့ၣ် အိၣ်ဒီးဖိမုၣ်တဂၤ, အမံၤလၢနီၢ်ကပၢၤဖီန့ၣ်, ပှၤ နီၢ်ကပၢၤဖီတဂၤန့ၣ် ဒုးဒိၣ်ပိာ်မုၣ်ဒုးလိၣ်နတဲဘၣ် ကၠီ တဲဝဲဒၣ်, သဝီတဖျၢၣ်ယဲၢ်တခိးကျါသဝီန့ၣ် တၢ်ဝဲန့ၣ် ပှၤကညီသဝီလီၤ ဘၣ်ဆၣ်သနာ်က့ အိၣ်ကၠီဝဲဒၣ်ဒီးပယီၤဒီးပှၤကညီနၤဧၢ, အဃိန့ၣ်ဖဲနီၤ, ပှၤ ကၠီဧၢ တဲဝဲဒၣ်, သဝီသးပှၢ်ဖိမုၣ်လၢနီၢ်ကပၢၤဖီတဂၤန့ၣ် ဒိၣ်ပိာ်မုၣ်ဂ့ၤနၤ, တကးဒံးဘၣ်န့ၣ်နီၤ ပှၤဟဲဃ့အဲၣ်အီၤဒီဒူၣ် နာ်က့တအဲၣ်ဝဲဘၣ် တဲဝဲဒၣ်, တကးဒံးဘၣ်န့ၣ်နီၤ ပှၤကျိၣ်မ့ၢ်တအိၣ်စ့မ့ၢ်တအိၣ်န့ၣ်နီၤ အပၢ်တအဲၣ်န့ၢ်ဝဲနီတဂၤဘၣ်, တကးဒံးဘၣ်သဝီတဖျၢၣ်န့ၣ်နီၤ တခိးကျါသဝီဝဲန့ၣ် အါတက့ၢ်လၢပှၤကျိၣ်မ့ၢ်အိၣ်စ့မ့ၢ်အိၣ်မး ပှၤဟဲအိၣ်န့ၢ်လီၤနၤဧၢ, နကွၢ်မးလၢပျီပူၤန့ၣ်နထံၣ်ဧါ, ကျီၢ်ပနၢ်ကသ့ၣ်သ့ၣ်တဖၣ်န့ၣ် ဒီဒူၣ်နထံၣ်ဘၣ်. လၢမုၢ်ထူတဲဝဲဒၣ် ကိၢ်ရ့ၣ်ကၠီတဲ, ခဲမနၤကီၢ်န့ၣ် ပမ့ၢ်သ့ၣ်ညါဘၣ်လၢပှၤသဝီတဖျၢၣ်လၢပှၤမ့ၢ်အိၣ်ဒီးကျိၣ်ဒီးစ့ ပှၤမ့ၢ်ထိးမ့ၢ်တီသဝီန့ၣ်ဘၣ်လီၤ. တလိၣ်နကိၢ်ဘၣ်ကၠီတဲ ခဲမနၤန့ၣ် နလီၢ်ကီၢ်မနုၤလဲၣ် တဲဝဲဒၣ်. ဖဲန့ၣ်ဘျီန့ၣ်ယါနီၤ ဖါပံၣ်ဘှဲဒုးကွၢ်လီၤဝဲဒၣ်လၢမုၢ်ထူမဲာ် တဲဝဲဒၣ်ကၠီ, အလၢ လီၢ်ကီၢ်ဒုး လီၢ်ကီၢ်ဝဲဒုး လီၢ်ကီၢ်လၢနီၢ်ကပၢၤဖီ တဲဝဲဒၣ်, လီၢ်ကီၢ်လၢနီၢ်ကပၢၤဖီတဂၤန့ၣ်ဟီ မ့မ့ၢ်ယၤဒုး, မ့ၢ်လၢတၢ်ဂုၤတၢ်ဂၤဒုး လီၢ်ကီၢ်ဒုး လီၢ်ကီၢ်ယဲၢ်နာ်က့ဒုး လီၢ်ကီၢ်ဒိၣ်လၢနီၢ်ကပၢၤဖီတဂၤန့ၣ်န့ၣ် ဘၣ်မၤယလဲၣ်နီၤကၠီ. ဖဲန့ၣ်ဘျီန့ၣ်ယါ တၢ်တဲဝဲဒၣ်လၢလၢမုၢ်ထူန့ၣ် ကွၢ်လီၤဝဲဒၣ်ဖါပံၣ်ဘှဲမဲာ် တဲဝဲဒၣ်ဒ့ခွါနၤတဂၤအံၤ နမ့ၢ်ဟူးထီၣ်န့ၣ် နဟူးထီၣ်လၢနဆးကျးဒးယါန့ၣ်တဂ့ၤ တဲဝဲဒၣ်. ဟးဒၣ်အံၤန့ၣ် နဟးကမၤဂ့ၤဒီးပိာ်မုၣ်ပိာ်မၢၤမ့ၢ်ဘၣ်လီၤ. တၢ်အံၤဒုးတလိၤကျိၤလၢၤဘၣ်လဲၣ်ကၠီတဲ. အလၢလိၤကျိၤကၠီ တဲဝဲဒၣ်. နမၤန့ၢ်ယၤ မ့ၢ်န့ၢ်နီၢ်ကပၢၤဖီတဂၤဒုးဒုး ပှၤနၤ ဘၣ်ဂီၤ ဘၣ်ဂီၤလီၤကၠီ တဲဝဲဒၣ်. မ့ၢ်န့ၢ်ဘၣ်နီၢ်ကပၢၤဖီန့ၣ်ဒုးဘၣ်လံ. အလၢ လၢမုၢ်ထူတဲဝဲဒၣ်ကၠီတဲ တၢ်ရဲၣ်န့ၣ် မ့ၢ်ဘၣ်ဃးကၠီမၤဃုနၢ်တကဲဘၣ် တဲဝဲဒၣ်. နကစၢ်မ့ၢ်လီၢ်ကီၢ်န့ၣ် နလဲၤဒၣ်နဲန့ၣ် တဲဝဲဒၣ်. ဖဲန့ၣ်ဘျီန့ၣ် မုၢ်နၤခီလံ မုၢ်နၤခီလံနီၤ. ဘၣ်လၢပှၤမံမုာ်ဆၢကတီၢ်လံဧါ, ပှၤမံမုာ်ဆၢကတီၢ်လံဧါန့ၣ် လၢမုၢ်ထူဒုးခွဲးတံၢ်ဝဲဒၣ်မုၢ်နီၤထူန့ၣ် တဲဝဲဒၣ်ဒ့ခွါဧၢ, ကွၢ်ဟုၣ်န့ၢ်ယၤဝဲဒၣ် ဒ့ခွါဖါပံၣ်ဘှဲတဂၤဘၣ် တဲဝဲဒၣ်. ခဲကၢမုၢ်ခံမုၢ်နၤဒီး ကဟးစံၣ်တမှံစံၣ်ကၠီၤကျီၤ ကဟးနၢ်စံၣ်နၢ်ကၠိၤ တဲဝဲဒၣ်. ခဲကၢန့ၣ် တၢ်ကီတၢ်ခဲမ့ၢ်ကဲထီၣ်န့ၣ် တပ့ၢ်ဘၣ် တဲဝဲဒၣ်. အဝဲနသ့ၣ်ညါနကၠီဂ့ၢ်လီၤယၤ တဲဝဲဒၣ်. ဒီးမုၢ်နီၤထူတဲအီၤ ကၠီ, မ့ၢ်ကၢ်န့ၣ်ဒုး ယကွၢ်ဟုၣ်တဘၣ်နီတမံၤဘၣ်. ဖါပံၣ်ဘှဲဒီးမံလံ အဃိန့ၣ်ဒုး ယကွၢ်ဟုၣ်ဒၣ်ဝဲတဘျီဘၣ်. ဖါပံၣ်ဘှဲလၢတၢ်ကပၤန့ၣ် တဲဝဲဒၣ် ယမံဒီးယလဲၣ်ကၠီ လၢထိၣ်မံသးတၢ်လီၤနၤဧၢ, ယတဲနၤ နမ့ၢ်ဟဲက့ၤ နဟဲက့ၤကွဲန့ၢ်နီၢ်ကပၢၤဖီန့ၣ်အီၤ. ဖဲန့ၣ်ဘျီဒီး လၢမုၢ်ထူတဲ သံထီၣ် မံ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  သီၣ်လၢတဂ့ၤ မုၢ်ခံမုၢ်နၤလံ, ပှၤဘှ့ၣ်ပှၤဘှီၣ်လံန့ၣ် မံဝဲ. ဖဲန့ၣ်ဘျီန့ၣ် လၢမုၢ်ထူန့ၣ်နီၤ ပိာ်ထီၣ်ကျဲန့ၣ်နီၤ ဖုလီၤတဂၤလီၤနီၤ. ဖုလီၤတဂၤန့ၣ် ကၠီနးဖးထီတဘ့ၣ်လၢအလိၤန့ၣ်နီၤ. မ့ၢ်အကျိဖုတကျီၢ်န့ၣ်ဒုး ပှၤဟ့ၣ်လီၤဝဲဒၣ်လၢဆူ တဲဝဲဒၣ်မုၢ်နီၤထူန့ၣ် တဲဝဲဒၣ် ဖီၣ်ဃာ်တံၢ်ဃာ်လီၤန့ၣ် အဝဲန့ၣ်ဖုလီၤလီၤနီၤ. လၢမုၢ်ထူဒီးနးဖးထီတဘ့ၣ်န့ၣ် အဝံထီၣ်လၢအချၢဃံန့ၣ် ဝၢ်လီၤလံသဝီန့ၣ်, ဝၢ်လီၤဘျီန့ၣ်နီၤ ထီၣ်ပှၤဟံၣ်န့ၣ်နီၤ. ပှၢ်ပှၤတန့ၣ်ဒုး လိၣ်နစးဘၣ်နၤ ထီၣ်ပှၤဟံၣ်ဘျီန့ၣ် မ့ၢ်တၢ်လၢ်လၢတၢ်ဟ့ၣ်သါတၢ်တကွဲးန့ၣ်ဒုး ပှၢ်ပှၤတဲဝဲဒၣ်တၢ်တကွဲးန့ၣ်ဒုး အဂ့ၤဒိၣ်န့ၢ်ဒံးလၢ ပှၤဆဲးသၣ်မံညီၤသူတဒ်ဒံးနီၤ. အဝဲတၢ်ဟုၣ်လၢတၢ်ဟ့ၣ်သါတကွဲးန့ၣ် တဲဝဲဝၢ်ထီၣ်ပှၤဟံၣ်န့ၣ် ပှၤပၢ်တၢ်ဖိတၢ်လံၤအိၣ်ဖဲလဲၣ်န့ၣ် ပှၤပၢ်တၢ်ဖိတၢ်လံၤလၢ ဒ်သိးပှၤပၢ်ထူ ပှၤပၢ်စ့ ပှၤပၢ်ကျိၣ်ပၢ်စ့အလီၢ်န့ၣ်နီၤ အိၣ်ဖဲလဲၣ်န့ၣ် အဝဲသ့ၣ်ညါဒၣ်ရဲလီၤ. လဲၤထီၣ်န့ၣ် ဟးဃုကွၢ်တၢ်တပျၢ်န့ၣ် ထံၣ်ဒီးဝၢ်ထီၣ်ဒီးဟံၣ်လီၤနီၤ. တဲဝဲဒၣ်တၢ်နၤန့ၣ် အဝဲ အဟးဟံးပသ့ပှၤထူပှၤစ့န့ၣ် တစှၤဘၣ်နၤဧၢ. ဟးဟံးပသ့ပှၤထူပှၤစ့န့ၣ် ဆွံန့ၢ်ဝဲဒၣ်ထၢၣ်ဖိတဖျၢၣ်န့ၣ် အပူၤဘိၣ်ကပှဲၤအီၤနီၤ. ဖဲန့ၣ်ဘျီဒုးမုၢ်ဆ့ၣ်ထီၣ်ဘျီန့ၣ်နီၤ ပှၢ်တၢ်တဲဝဲဒၣ်လၢ အဝဲဖါပံၣ်ဘှဲန့ၣ်နီၤ တုၤမ့ၢ်လၢလၢမုၢ်ထူန့ၣ်နီၤ ဟးဟုၣ်တၢ်ယါန့ၣ် ဟးဟံးတၢ်ယါန့ၣ် န့ၢ်ပှဲၤန့ၣ်ဘျီန့ၣ် ပှၢ်ဖါပံၣ်ဘှဲဒုးသးခုရၣ်နၤဧၢ. ဖဲန့ၣ်ဘျီန့ၣ် တၢ်တဲဝဲဒၣ်လၢဖါပံၣ်ဘှဲန့ၣ် တဲဘၣ်ဝဲဒၣ်လၢမုၢ်ထူန့ၣ် တဲဝဲဒၣ်ကၠီဧၢ တဲဝဲဒၣ် ယကလဲၤဟးနၤလၢနီၢ်ကပၢၤဖီဟံၣ်နီၤ တဲဝဲဒၣ်. ယပစ့အိၣ်ပထူအိၣ်ပကျိၣ်ယါဒုး နလိၣ်နစးဝဲလဲၣ် ပလဲၤလီၤလၢနီၢ်ကပၢၤဖီဟံၣ်ဒုး ပဃ့အဲၣ်ပှၤဖိမုၣ်န့ၢ်ဧါသ့ တဲဝဲ. ပှၢ်ဖ ဖါပံဘှဲတဲလၢမုၢ်ထူန့ၣ်လီၤ. လၢမုၢ်ထူဒီးတၢ်ပှၤကနၣ်ဒီးတၢ်ဖိသၣ်တဂၤဒီး ယပုၢ်တဂၤဒီး တၢ်တဲယၤဒီးယုၢ်ယၤမ့ၢ်လဲၤကွၢ်ညီ ကွၢ်ကၠူၣ်ဒီးကွၢ်ညီက့ နီၢ်ကပၢၤဖီတၢ်မ့ၢ် ဒိၣ်ကီတၢ်မၤကီသးကလဲၣ်နၤ. ဒီးအဝဲသ့ၣ်သၢဂၤန့ၣ် ပိာ်ထီၣ်လိာ်သးခံလဲၤဝဲဒၣ်ဆူတဲဝဲဒၣ်သဝီသးပှၢ်န့ၣ်ဟံၣ်န့ၣ်, လၢနီၢ်ကပၢၤဖီပာ်ဟံၣ်လၢဖါတံၢ်သဝီသးပှၢ်န့ၣ်ဟံၣ်န့ၣ်, ဒီးအဝဲလဲၤဖဲန့ၣ်ဘျီန့ၣ်ယါနီၤ, တၢ်တဲသဝီသးပှၢ်တဂၤန့ၣ် နာ်က့ဒီး မၢယုၢ်လီၤနၤဧၢ, ခးတံာ်တ့ၢ်ဒီးမီၢ်ကျိတကျီၢ်န့ၣ်, ကွၢ်နၤမၢယုၢ်ကနၤ ဖဲန့ၣ်မ့ၢ်ဘၣ်တဲလၢဖါပံၢ်ဘှဲန့ၣ် အဝဲလဲၤပၢၢ်ထီၣ်ဒၣ်ရဲၣ်န့ၣ်နီၤ ပှၤ နီၢ်ကပၢၤဖီကွၢ်တဘျီ, ဒီးဖါပံၢ်ဘှဲလဲၤတဲဒီး ဖါတံၢ်ဒီးနအီမီၢ်ကျိတကျိ နမီၢ်ကျိဟးနၢဆူၣ်တၢ်လံ တဲဝဲဒၣ်. ဒီးတၢ်တဲနီၢ်ကပၢၤဖီပာ်န့ၣ် တၢ်တဲအီၤ သဝီသးပှၢ်န့ၣ် တၢ်တဲအီၤ, ဒီးဖါတံၢ်ဒုးအီဝံၣ်လၢ မီၢ်ဒီးဘၣ်တဲဒီး ဘၣ်တဲညါသိးဒီး ဘၣ်မ့ၢ်လၢညါသိးလၢအဃဲၤလီၤနၤဧၢ, ညါသိးတဃဲၤအီၤဒီး ဖါတံၢ်အီတဝံၣ်ဒိၣ်ဒိၣ်ဘၣ်နၤ. ဘျီန့ၣ် တၢ်တဲလၢဖါပံၢ်ဘှဲန့ၣ် ထးခိၣ်ချ့လီၤဒီး ကွၢ်လီၤတၢ်ဖါတံၢ်သဝီသးပှၢ်မ့ၢ်တဲဝဲဒၣ် တံၢ်ယနၢ်ဟူဝဲဒၣ်လၢပှၤတဲနဖိမုၣ်န့ၣ် ပှၤဟဲဃ့အဲၣ်ဒီဒူၣ်နတအဲၣ်န့ၢ်အီၤဘၣ်ယၤ တဲဝဲဒၣ်. ယဟဲဃ့အဲၣ်နဖိမုၣ်ထံၣ် တဲဝဲဒၣ်, နကဆိကမိၣ်ယၤလဲၣ်နၤ. ဖါတံၢ်သဝီသးပှၢ်တဲအီၤဒီး နဃ့အဲၣ်ဒီးနဃ့အဲၣ်န့ၣ် တဲဝဲဒၣ်, ယတမ့ၢ်ယဖိမုၣ်ဒီး ယဖိမုၣ်အိၣ်ဒံးကျီၢ်န့ၣ် နလဲၤဃ့အဲၣ်မး, နဃ့အဲၣ်မ့ၢ်န့ၢ်ဒီးသ့ၣ်ညါဝဲလဲၣ် တဲဝဲဒၣ်န့ၣ်ခါဒုး, နဃ့အဲၣ်မ့ၢ်န့ၢ်လံဒုး, တၢ်အၢၣ်လီၤအီလီၤဒုး တၢ်လၢယလိၣ်ဘၣ်ဒုး ယလီၢ်ကီဒၣ်န့ၣ်ဒုး နကဘၣ်ထုးထီၣ်ဝံၤမး, နအဲၣ်န့ၢ် တဲဝဲဒၣ်. ဖဲန့ၣ်ဘျီန့ၣ်ယါနီၤ, တၢ်တဲလၢသဝီသးပှၢ်န့ၣ် တဲလီၤယါန့ၣ်ဝံၤလီၤဒုး, ဖါပံၢ်ဘှဲန့ၣ် အဝဲဒၣ်န့ၣ်နီၤ, ကွၢ်ဝဲဒၣ် နီၢ်ကပၢၤဖီမ့ၢ်တဲဝဲဒၣ် ဒ့မုၣ်ဧၢ တဲဝဲဒၣ်, နပၢ်တဲယၤ ယဃ့အဲၣ်နၤမ့ၢ်န့ၢ်ဒုး တလိၣ်ဘၣ်ယၤ တဲဝဲဒၣ်, တၢ်လၢသးမိၣ်န့ၢ်ဘၣ်သးလီဘၣ်သးဒုး, အဝဲန့ၣ်ဒုးလၢယဂီၢ်ဒုး တၢ်ကိၢ်တၢ်ဂီၤတအိၣ်ဘၣ်နီၤ တဲဝဲဒၣ်န့ၣ်ဒုး တၢ်ရဲၣ်န့ၣ်ဒုး တၢ်ကိၢ်တၢ်ဂီၤတအိၣ်ဘၣ် တဲဝဲဒၣ်, အရ့ဒိၣ်လၢနဘၣ်အဲၣ်ယၤဘၣ်လီၤ တဲဝဲ. နီၢ်ကပၢၤဖီတဲအီၤဒီး, ဒီးနဲတဂၤ ယတထံၣ်ဘၣ်နၤနီၢ်ခဲနီၢ်ခီဒီး နဟဲဃ့အဲၣ်လၢယၤတဘျီဃီယၤဒုး ယအဲၣ်နၤသ့ဝဲလဲၣ် တဲဝဲ. ယကဲပိာ်မုၣ်နၤ တမ့ၢ်ယကဲလၢပှၤပိာ်မုၣ်နါဆံၣ်နါစိၤလၢကဟးဒိးဆါလီၤသးယိယိဖိလၢကဟးဃုပှၤပိာ်တံၢ်ပိာ်ခွါလၢမလဲကၠူၣ်မလဲကဲန့ၣ်တမ့ၢ်ဘၣ်. ယလိၣ်ဘၣ်ပှၤပိာ်ခွါလၢအိၣ်ဒီးအကံၢ်အစီလၢအဂ့ၤလီၤနၤဧၢ, ယလိၣ်ဘၣ်ပှၤပိာ်ခွါလၢကအဲၣ်ယၤလၢတၢ်အဲၣ်တၢ်ကွံတၢ်ဃူတၢ်ဖိးလၢ တၢ်အဲၣ်တၢ်ကွံလၢအယိၤအတီအံၤနၤဧၢ, နဟဲဒၣ်ရဲၣ်တဘျီဃီလၢနကမၤဒုး ယဆိကမိၣ်ဘၣ်ဝဲလဲၣ် တဲဝဲဒၣ်. ဖဲဘျီန့ၣ်ယါ, နီၢ်ကပၢၤဖီအပၢ်န့ၣ်နီၤ, ကွၢ်လီၤဝဲဒၣ်ဖါပံၢ်ဘှဲမ့ၢ်တဲဝဲဒၣ် နစ့အိၣ်ဝဲဒၣ်ဆံးအါလဲၣ် တဲဝဲဒၣ်, နထူအိၣ်ကီၢ်ပှဲၤဘိလဲၣ် တဲဝဲဒၣ်, နဟဲကးယဖိမုၣ်န့ၣ်, ဖါတံၢ်ထူနလိၣ်တဲဝဲလဲၣ် တဲဝဲဒၣ် ထံထူဒၣ်, ကွၢ်န့ၣ် လီၤကီ လီၤကီဘၣ်သးဖဲထူပှဲၤပျံၤလဲၣ် တဲဝဲဒၣ်, ဖဲထူပှဲၤဘၣ်ဒၣ်လဲၣ် လီၤကီပှဲၤပျံၤလဲၣ် တဲဝဲ. ပှ့ၢ်တဘျီန့ၣ် ဖါတံၢ်သဝီသးပှၢ်န့ၣ် ခိၣ်ကဖီထီၣ်ဟုးနၤဧၢ, အဝဲထုးဒီးမီၢ်ကျိသွါ, မ့ၢ်ကဲန့ၣ် ပျးလီၤထံ တဲဝဲဒၣ်. ဖဲန့ၣ်ဘျီန့ၣ်နီၤ, ဖါပံၢ်ဘှဲန့ၣ် ကွၢ်လီၤလၢမုၢ်ထူတဲဝဲဒၣ် ကၠီ, ကၠီဟဲမၤထၢၣ်ဒံး, ဖါပံၢ်ဘှဲဘံၣ်ဆံးပျၢ်မဲာ်ကြဲးကြဲးကြဲးလၢလၢမုၢ်ထူန့ၣ် တဲဝဲဒၣ် ကၠီ နဟဲကၠီနထၢၣ်ဒံး တဲဝဲဒၣ်. ဒီးလၢမုၢ်ထူတဲအီၤဒီး ဒ့ခွါဧၢ, နဟးမၤထီၣ်နသးယါတခါအံၤ ယယၤနၤတဘၣ်ဘၣ်အံၤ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 , နကွၢ်ကွၢ်ထံၣ်အံၤ. ဖဲဘျီနီၤ, ဖါပံၢ်ဘှဲထုးဒီးပသ့ၣ်ဖဲထူကျါန့ၣ် ရဲၣ်လီၤသးတဘိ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 , ဖဲဘျီန့ၣ် နီၢ်ကပၢၤဖီပၢ်လၢသဝီသးပှၢ်တဲဝဲဒၣ် နတၢ်န့ၣ် ဖဲထူအတိာ်မ့ၢ်ဖဲထူအစံးလဲၣ် ဖိဒိၣ်ခွါသ့ၣ် တဲဝဲဒၣ် သုတၢ်န့ၣ်, ဖဲထူစံးဝဲသု ဖါပံၢ်ဘှဲတဲဝဲ, ဖဲထူအတိာ်ဝဲ ပတၢ်အိၣ်မူတစိၤ ပတၢ်ဟးဆဲးကွၢ်သးလၢဖဲထူအတိာ်နီတဘျီ ပမၤလၢဖဲထူအစံးလဲၣ်လဲၣ်လီၤဝဲဒၣ်အံၤ, မၤလၢဖဲထူအတိာ်ဒီးမၤဃုတကဲဝဲလံနၤ တဲဝဲ. ဒီးတၢ်တနံၤညါန့ၣ်နၤ, တုၤမ့ၢ်လၢနီၢ်ကပၢၤဖီအပၢ်န့ၣ် ကိးမံဝဲဒၣ်ဖါပံၢ်ဘှဲဒီးလၢမုၢ်ထူဒီးမုၢ်နီၤထူနၤဧၢ ဖဲန့ၣ်, ဒီးအဝဲသ့ၣ်ဒီးမ့ၢ်ဘၣ်တဲနီၤ, အီၣ်မ့ၤဝဲဒၣ်လၢသဝီသးပှၢ်ဟံၣ်ဖဲန့ၣ်န့ၣ်, တၢ်သဝီသးပှၢ်နၤ ပှၤဒိၣ်ကျိၣ်ဒိၣ်စ့ယ့နၤဧၢ တစဲးနမှဲဒုး, ဒီးအဝဲသ့ၣ်ဟါလီၤခီန့ၣ် တဲသကိးတၢ်ဃဲဃဲဘျီန့ၣ် လၢဟံၣ်ခီၣ်ထံးန့ၣ်, ဃီသွါဟဲသီၣ်, ပှၤဟဲခီၣ်ဖံးသီၣ်ဖးဖး, ပှၤဟဲသီၣ်အိၣ်ဂၤ 10 ဂၤလၢတၢ်န့ၣ်, ဘျီဒီးပှၤဟဲထီၣ်လၢဟံၣ်ပူၤနၤဧၢ, ဟဲထီၣ်ဒီးပှၤဟဲထီၣ်ဒီးကျိဒီးဝၣ် ပှၤဟဲထီၣ်ဒီးယိၤမုၢ် uniform နၤဧၢ တၢ်န့ၣ်, ဘျီဒီးသဝီသးပှၢ်ဒီးဘၣ်လၢ်လံနၤဧၢ လၢပယီၤကျိာ်န့ၣ်, သဝီသးပှၢ်န့ၣ်လၢ်လၢပယီၤကျိာ်န့ၣ် ပှၤဆဲးတဲတၢ်မူနီၢ်အံၤနၤဧၢ, ဖဲဘျီဒီးပယီၤဟဲထီၣ်ဖဲန့ၣ် လွံၢ်ဂၤယဲၢ်ဂၤဒီးဖုၣ်ခီၣ်ခံဂၤသၢဂၤဟဲထီၣ်နၤဧၢ, ဟဲထီၣ်လၢနီၢ်ကပၢၤဖီပၢ်ဟံၣ်ပူၤန့ၣ်, ဟဲထီၣ်ဖဲဘျီဒီးမ့ၢ်ဘၣ်တဲ, လၢမုၢ်ထူဒုးကွၢ်တဘျီ, မုၢ်နီၤထူကွၢ်ဃီတဘျီနီၤ, တၢ်တဲဝဲဒၣ်လၢ တဲဝဲဖါပံၢ်ဘှဲနၤ, မဲာ်ချံကဲၤထီၣ်လံနၤဧၢ သၢဂၤလွံၢ်ဂၤန့ၣ်ဒုးကွၢ်တၢ်တဘျီတဘျီ ပယီၤသံကွၢ်လံနၤဧၢ တဲဝဲဒၣ်, ပှၤဟဲမံသဝီသးပှၢ် ပှၤဟဲမံဖဲနဟံၣ်ကျါ မ့ၢ်မတၤသ့ၣ်တဖၣ်လံ တဲဝဲဒၣ် မ့ၢ်အဝဲသဘီဧါ မတၤဒုဧါ, သဝီသးပှၢ်တၢ်တဲအီၤ ပှၤဒူဖိသဝီဖိဖဲလီၤနၤဧၢ, အဝဲသ့ၣ်တဖၣ်ဒီး ဟဲဟးအိၣ်ကိးမုၣ်ဖိမၢဖိမုၣ် ဟဲအိၣ်ကိးမုၣ်ကနီၤအံၤနၤဧၢ ဒီးဟါလီၤခီဒီး အိၣ်ဒီးယဖိမုၣ်တဂၤအဃိန့ၣ်, ပယီၤအကျါတဂၤန့ၣ် ပယီၤဟဲထီၣ်တဂၤန့ၣ် သူၣ်ဂဲၤနၤဧၢ, အီတၢ်ထံအီၣ်သ့းမှံၤကယီကယီနၤဧၢ, သူၣ်ဂဲၤထီၣ်လံတဲဝဲဒၣ်, နဖိမုၣ်အိၣ်ဖဲလဲၣ်တဲဝဲ, နဖိမုၣ်အိၣ်ဖဲလဲၣ်တဲဝဲ, နဖိမုၣ်မ့ၢ်အိၣ်ဒီး နဘၣ်ဟ့ၣ်လီၤလီၤသုတဲဝဲ, နတဟ့ၣ်လီၤဘၣ်ဒုးသ့ဝဲလဲၣ်, ဝဲနာ်က့ပဟးလူၤဃုပှၤဖိမုၣ် ပဟးလူၤဃုပှၤပိာ်မုၣ်အံၤလီၤဒီး, အါ ဟ့ၣ်လီၤ ဟ့ၣ်လီၤ. ဖဲန့ၣ်သဝီသးပှၢ်လၢနီၢ်ပၢၤဖီပာ်န့ၣ် တဲဝဲဒၣ် ဟ့ၣ် မၤန့ၣ်သ့ဝဲလဲၣ် တဲဝဲဒၣ်, ပှၤဟဲယဟံၣ်ကိးဂၤဒဲးန့ၣ် ပှၤပာ်ကဲယၤကိးဂၤဒဲးဒီး ယကဲလၢသဝီသးပှၢ်သယံညါဒီး, အါလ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 ါ, နတၢ်ပာ်ကဲတအိၣ်လံနၤ, ပယီၤန့ၣ်ပှံၢ်ထီၣ်နၤဧၢ, ပယီၤတဂၤန့ၣ်ပှံၢ်ထီၣ်ထုးထီၣ်ကျိခးညီထီၣ်သဝီသးပှၢ်တဘျီဃီနၤဧၢ, လၢခးဝဲဒၣ်သဝီသးပှၢ်လၢနီၢ်ကပၢၤဖီပာ်ဒီး နီၢ်ကပၢၤဖီပာ်န့ၣ် ပှံၢ်လီၤလဲၢ်နၤဧၢ ဖဲန့ၣ် လၢနီၢ်ကပၢၤဖီပာ်ဟးပှံၢ်လီၤလဲၢ်ဘျီဒီး ပှၤ ပယီၤန့ၣ်ဟဲဃီၤဆူနီၢ်ကပၢၤဖီပာ်ဒီး ခးသံဝဲ ခးလီၤဝဲဒၣ်နီၢ်ကပၢၤဖီပာ်ခိၣ်သၣ်ခံဖဲန့ၣ် ထီကနၤ, ဖဲန့ၣ်နီၢ်ကပၢၤဖီပာ်သံဝဲဒၣ်န့ၣ်, အါ ဖဲန့ၣ်ဒုးဖုၣ်ခီၣ်ဒီးပယီၤသ့ၣ်တဖၣ်န့ၣ် လွံၢ်ဂၤဃိးဂၤဖဲန့ၣ်န့ၣ် ဝၢ်လီၤလၢခါနၢၣ်ပူၤန့ၣ် တဝံထီၣ်ဝဲဒၣ်နီၢ်ကပၢၤဖီလံနီၤ ဖဲန့ၣ်ဒုး ဖဲန့ၣ်ဘျီန့ၣ်န့ၣ် ဖါပံၣ်ဘှဲဒၣ်န့ၣ် ပှၢ် ကၠီတဲဝဲဒၣ်, ဖါပံၣ်ဘှဲန့ၣ်ကွၢ်လၢမုၢ်ထူတဲဒၣ် ကၠီအံၤ, ပှၤကလဲၤဖီၣ်ဆူ ယတၢ်အဲၣ်တီမုၣ်အသုတၢ်ဘျီညါ, ပှၤကလဲၤဖီၣ်ဆူယတၢ်အဲၣ်တီမုၣ်လီၤ, တဲမၤစၢၤဒိၣ် လဲၤမၤစၢၤဒိၣ်တဲဝဲ, ပှၤလၢမုၢ်ထူတဲဒၣ်, နလီၤကီနလဲၤမၤဒိၣ်တဲဝဲ, နကွၢ်နကွၢ်ဂ့ၤဒီး နလီၤကီနဃ့အဲၣ်ဒီး နလဲၤမၤစၢၤဒိၣ် နကဲပိာ်ခွါတမ့ၢ်အီၤ, နကဲပိာ်ခွါတမ့ၢ်အီၤတဲဝဲ, မုၢ်နီၤထူလၢတၢ်ကပၤဒီး မုၢ်နီၤထူလၢ ပလၢၢ်ထီၣ်ကျိဖုၣ်တကျီၢ်န့ၣ်လံနၤဧၢ, ပလၢၢ်ထီၣ်အဝဲကျိဖုၣ်တကျီၢ်ဃဲ နဂ့ၤတုၤလၢ မုၢ်နီၤထူန့ၣ် ပလၢၢ်ထီၣ်ကျိဖုၣ်တကျီၢ်န့ၣ်ဃဲဘျီန့ၣ် လၢမုၢ်ထူနၤဂ့ၤဒုး လၢတၢ်ကပၤန့ၣ် အဘျးလီၤဝဲဒၣ်နးဖးထီတဘ့ၣ်န့ၣ်ဒုး အဝဲကွၢ်ထီၣ်နးဖးထီတဘ့ၣ်န့ၣ်ဃဲ မ့မ့ၢ်လၢဖါပံၣ်ဘှဲန့ၣ်နီၤ, အဝဲန့ၣ်ဒုးပှၢ် ကိၢ်လိာ်ထီၣ်လံနၤဧၢနီၤ တဘျီန့ၣ်, ကွၢ်ဖါပံၣ်ဘှဲဒီးကွၢ်ဃီၤလၢ ဖုၣ်ခီၣ်ဖဲခံဂၤသၢဂၤအိၣ်ဖဲတၢ်ကပၤန့ၣ် ဆၢထၢၣ်ကၠီဒီးကျိန့ၣ် အဝဲကွၢ်ဃဲ လၢမုၢ်ထူတဲဝဲဒၣ် ဖလီဖလီ, လၢမုၢ်ထူတဲဖလီဖလီလၢမုၢ်နီၤထူတဲ, လၢမုၢ်ထူကွံာ်အီၤခိၣ်ကွဲး လါဟီတဲဝဲ, လၢလါဟီန့ၣ်, ဖါပံၣ်ဘှဲနာ်က့ၤတၢ်ညီဝဲလဲၣ် ဖါပံၣ်ဘှဲဒၣ်, ဖါပံၣ်ဘှဲကအဲၣ်ပှၤဖိမုၣ်ဒီးလၢန့ၣ် ဖါပံၣ်ဘှဲကွၢ်ပှၤမၤသံပှၤပၢ်န့ၣ် အဝဲကိၢ်လိာ်ထီၣ်က့လံနၤဧၢ တကၠိဖိန့ၣ်နီၤ, မုၢ်နီၤထူခွဲးလီၤဖဲန့ၣ်, သီၣ်ဒါတထံၣ်ဖုၣ်ခီၣ်ရံးလီၤတဂၤ, လၢမုၢ်ထူဆဲးဖဲန့ၣ်ထံၣ် လၢမုၢ်ထူကျီတပျၢ်ဖဲန့ၣ်တပျၢ်န့ၣ်နီၤ တဲဝဲဒၣ်, လၢမုၢ်ထူကျီဟံးဝဲဒၣ်ဒီးဖါပံၣ်ဘှဲနၤလၢတၢ်ကပၤန့ၣ် အဝဲဟီၣ်ကနိတံၢ်ပှၤကညီတဂၤန့ၣ်, အ့ၣ်ပသ့ၣ်ပှၤနါဒ့, အဝဲဖုၣ်ခီၣ်နါဒ့ခံန့ၣ် လၢန့ၣ်ဂၤနါဒ့ခံပီၢ်တခီန့ၣ် အကနိတံၢ်လံနၤဧၢ, မ့မ့ၢ်လၢဖါပံၣ်ဘှဲဒီး ကနိတံၢ်လီၤ ကနိကနိကနိ ပှၤဖုၣ်ခီၣ်လၢအဝဲဒၣ်ကိးသူလၢခါနၢၣ်တဒူၣ်ဟဲက့ၤတခွ့ထီၣ်နၤဧၢ, လၢဖုၣ်ခီၣ်လၢခါပူၤတဒူၣ်ဟဲက့ၤတခွ့ထီၣ်ထံဃီန့ၣ် လၢမုၢ်ထူဝၢ်လီၤကျီညါဆီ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 နၤ, တၢ်တဲလၢမုၢ်ထူဒီး ပှၤခးတံၢ်အီၤဒီးကျိဘၣ်န့ၣ်သ့ၣ်တဘၣ်နီတမံၤဘၣ်နၤဧၢ, ပှၤခးပတံၢ်ပသ့ၣ်အချၢဃံဒီး rapper န့ၣ် တဲဝဲဒၣ်, ပှၤခးတံၢ်အချၢဃံဒီး rapper န့ၣ် အဆ့ကၤန့ၣ် ဖျိညါဖးလဲၢ်တကဝီၤန့ၣ် တဘၣ်နီတမံၤဘၣ်နၤ, ဖဲန့ၣ်အဝဲကျီသံပှၤညီဝံၤလီၤန့ၣ်လီၤ, ဖဲသဝီလၢ ဖဲဟံၣ်ဖးဒိၣ်ဖဲတဲဝဲဒၣ်ဖဲ အဝဲနီၢ်ကပၢၤဖီပာ်ဟံၣ်ပူၤန့ၣ်န့ၣ်, နကွၢ်န့ၣ် ပှၤသံပှၤကၠိလဲၤလဲၤနီၤ, ဖဲန့ၣ်တၢ်တဲဝဲဒၣ်လၢနီၢ်ကပၢၤဖီပာ်န့ၣ်နီၤ, အဝဲဒၣ်န့ၣ် အဝဲသံဖဲန့ၣ်ယ့ၢ်လီၤနီၤ, တဘျီန့ၣ်န့ၣ် တၢ်တဲနီၢ်ကပၢၤဖီန့ၣ်နီၤ အမိၢ်တအိၣ်ယံၢ်ဘၣ်နၤဧၢပှၤန့ၣ်, အဝဲအမိၢ်န့ၣ်တအိၣ်ယံၢ်ဘၣ်နီၤ, အဃိန့ၣ်ဒီး နီၢ်ကပၢၤဖီတၢ်န့ၣ် ပှၤဟဲဖီၣ်ဟုၣ်ကီးပၢ်န့ၣ် ဟီၣ်လံနၤဧၢ, ဟီၣ်လံနၤဧၢ, တၢ်ကျိပိၢ်သီၣ်မတၤသီၣ်လီၤဒီး ဖဲသဝီတဖျၢၣ်နၤပူၤနာ်က့ဒီး တၢ်တဲဝဲဒၣ်လၢ ဖုၣ်ခီၣ်ပယီၤသ့ၣ်တဖၣ်န့ၣ် အိၣ်သဝီပူၤ အိၣ်တၢ်ကပီၤတၢ်ကပၤအံၤလီၤနၤဧၢ, ဖဲန့ၣ်တၢ်ပြူထီၣ်လံနၤဧၢ, တၢ်တဘျီညါ တၢ်ပြူထီၣ်တမ့ၢ်တၢ်ပြူထီၣ်ယိၤမုၢ်ယိၤဖိလၢၤဘၣ်နၤဧၢ, တၢ်ပြူထီၣ်ဖးဒိၣ်လံနီၤ, တဘျီန့ၣ်ဒုး ဖါပံၣ်ဘှဲန့ၣ် ပှၤလဲၤကွၢ်နီၢ်ကပၢၤဖီန့ၣ် တဲဝဲဒၣ်ဒ့မုၢ်ပီထီၣ်ကၠီခံဒီး ပကစံၣ်လီၤ, တစံၣ်ဘၣ်ဒီးနတပူၤဘၣ်ခဲကၢန့ၣ် ပှၤကဖီၣ်ဆူၣ်ဖီၣ်ကၠီနၤ, ဖဲမုၢ်ကၢန့ၣ်ဒီး မ့တမ့ၢ်လၢယၤဘၣ်ဒုးန့ၣ် တဲဝဲဒၣ် နၤန့ၣ်ဒုး ပှၤဖီၣ်ဆူၣ်နၤပှၤဂၤပှဲၤန့ၣ်န့ၣ် နကိးကကဲဧါ တဲဝဲဒၣ်, ကံ နမ့ၢ်အဲၣ်ဒိးပီကၠီခံန့ၣ် ပီ နမ့ၢ်တအဲၣ်ဒိးပီဘၣ်ဒုး ကၠီကပာ်တံၢ်နၤလီၤ. အိ နီၢ်ကပၢၤဖီတဲဝဲဒၣ် ယပၢ်လၢ သံလံယါဒုး ယကအိၣ်ဖဲလီၤ တဲဝဲဒၣ် ယတစံၣ်ပီနခံဘၣ်, အံၤဟံ နီၢ်ကပၢၤဖီတဲထီၣ်တၢ်ကန့ၣ်ထံကီၢ်နၤ ဖါပံၣ်ဘှဲ ဟ့ လၢမုၢ်ထူတဲ ဒ်အီၤဒ်အီၤဒ်အီၤတဲဝဲ, မုၢ်နီၢ်ထူတဲ ဒ်အီၤ ဖါပံၣ်ဘှဲ ဒ်အဲၣ်ဒ်ခွါ, အလၢတဘၢဘၢန့ၣ် ဖါပံၣ်ဘှဲဆဲးဆိဒီးဂံၢ်နၤ ဖါပံၣ်ဘှဲဖီၣ်ဒီးနီၢ်ကပၢၤဖီန့ၣ် တၢ်နီၢ်တၢ်လၢနီၢ်ကပၢၤဖီတၢ်န့ၣ်, မၤသးဃဲၤဃဲၤဖိဘဲဘဲဖိလီၤအဲၣ်နီၤ တဲဝဲဒၣ် နံၤထီၣ်ထံကီၢ်န့ၣ် ပှၤဆဲးလီၤတတီၤထံကီၢ်န့ၣ် ပှၢ်နီၤကွၢ်န့ၣ်လီၤအဲၣ်တံၢ်နၤ, ဖါပံၣ်ဘှဲ ယီၤထီၣ်နီၢ်ကပၢၤဖီန့ၣ် တၢ်တဲဖါပံၣ်ဘှဲန့ၣ် တမ့ၢ်ပှၤကလီကလးမနုၤ ဒိၣ်ပိာ်ခွါဖးဒိၣ်ဖးထီတၢ်အံၤနီၤ အိၣ်ဒီးဒုၣ်ဒီးဒ့အဃိန့ၣ်ဒၣ်, တၢ်တဲဝဲလၢမုၢ်ထူမုၢ်နီၢ်ထူဒီးဖါပံၣ်ဘှဲသၢဂၤန့ၣ် အိၣ်န့ၣ် အိၣ်ဒီးပှၤဘၣ်ဒုဘၣ်ဒ့ၣ် ပှၤပီၣ်တံၢ်ပီၣ်ခွါထီထီမီမီသၢဂၤဒဲးလီၤနီၤ. ဖါတံၢ်ဘှဲယီၤဒီးနီၢ်ကပၢၤဖီန့ၣ် ဖျိးသွါနၤဧၢ တဘျီန့ၣ်. ဖဲန့ၣ်ဘျီန့ၣ်န့ၣ် မ့ၢ်ဘၣ်တဲနီၤ အဝဲသ့ၣ်စံၣ်လၢသဝီဃၢၤနၤဧၢ, စးထီၣ်ဖဲန့ၣ် ပှၢ်ဖဲန့ၣ်တၢ်ပိၢ်သီၣ်လီၤန့ၣ်နီၤ, ဖုၣ်ခီၣ်ပယီၤသ့ၣ်တဖၣ်န့ၣ် ဟဲလံနၤဧၢ, ဒီးဆိဒီး ဒီးမ့ၢ်ဒၤမံဒၤဖီဒီးဆိသ့ၣ်တဖၣ်န့ၣ် ဟဲပၢထီၣ်ကလၢ်နၤ, ဒီးဒၤမံဒၤဖီန့ၣ် ဝံၤ တဘျီညါဒုဒုန့ၣ်န့ၣ် တၢ်တဲဝဲဒၣ်လၢ ပှၤလဲၤထီၣ်ကွၢ်န့ၣ် ပှၤထံၣ်လၢပှၤသံဒ်ကန့ၣ် တဝီသးပှၢ် တကံတဝီသးပှၢ်န့ၣ်သံလံနၤဧၢ. တကးဒံးဘၣ်နာ်က့ဒီး ဖုၣ်ခီၣ်ဒီးပယီၤသ့ၣ်တဖၣ်န့ၣ်သံဘျီန့ၣ် ပှၤဖုၣ်ခီၣ်ပယီၤဒိၣ်ဒိၣ်န့ၣ် ခးတပျၢခးတပျီသ့ၣ်ကျိလၢသဝီပူၤန့ၣ် တဲဝဲဒၣ်ဖဲန့ၣ်ဘျီန့ၣ် အါ ထွံၣ်သ့ၣ်တဖၣ်န့ၣ်ဒုး မိၤတၢ်ဖးညါန့ၣ် ထိးသ့ၣ်တဖၣ်န့ၣ် စံၣ်တမှံစံၣ်ကၠီကျီတဲဝဲဒၣ်, ကျီပနၢ်သ့ၣ်တဖၣ်န့ၣ် စံၣ်ကိးညီဘှီဘှီ, ပနၢ်သ့ၣ်တဖၣ်န့ၣ် ကိးညီအူအါအူအါန့ၣ် စံၣ်ဝ့စံၣ်ဝီနီၤ. ဖဲန့ၣ်ဘျီဒီး တၢ်ပြၢထီၣ်လၢသဝီတဖျၢၣ်န့ၣ်ပူၤန့ၣ်နီၤ. ဖဲန့ၣ်ဘျီန့ၣ် ဖါတံၢ်ဘှဲဒီး တဲဘၣ်လၢမုၢ်ထူဒီး အမုၢ်နီၤထူန့ၣ် တၢ်ကၠီဧၢ တဲဝဲဒၣ်, အံၤ ယဲ လၢနဒ့ခွါဖံဘၣ်ခိၣ်နထံၣ်လီၤမ့ၢ်ညါအံၤ ယီၤလံ ယီၤလံ တဲဝဲဒၣ်, ယီၤလံ. နီၢ်ကပၢၤဖီဒဲလီၤ ဒဲဝဲဒၣ်အဝဲဖါတံၢ်ဘှဲခိၣ်ဖးဖးဒဲး, ယီၤလံ ယီၤလံဒီးဒ်လဲၣ် တဲဝဲဒၣ်, နယီၤယၤပျဲ ယကစံၣ်လီၤလၢခီၣ်ဒ့ ဟု ကၠီနၤတဘျဲဒံးဘၣ် တဲဝဲ, ယီၤနၤတဘျဲဒံးဘၣ် ကၠီနၤတဘျဲဒံးဘၣ် စံၣ်ဒံး တဲဝဲ. ပှၤ တဘျီဒီးဖါတံၢ်ဘှဲ စံၣ်ချ့လီၤနၤဧၢ ဘၣ်န့ၣ် ကၠီဒီးပှၤဖိမုၣ်တဂၤန့ၣ် ပှၢ်တၢၢ်န့ၣ်နီၤ, တလၢလၢသဝီချၢဃံဘျီန့ၣ်နီၤ. တၢ်တနၤန့ၣ် အဝဲသ့ၣ်မံအိၣ်ဘှံးဃဲနီၤ. ပှၢ်ဖဲန့ၣ်ဖါတံၢ်ဘှဲဒီး တဲဝဲဒၣ်နၤအံၤဒီး ဒ့မုၣ် တဲဝဲဒၣ်, နသဝီဒီးနလိၣ်နက့ၤလၢၤဘၣ်, နက့ၤဒီး နမၤမ့ၢ်ပ့ၢ်ဒီး ကွၢ်လၢနက့ၤမ့ၢ်ဘူၣ်န့ၣ် ကွၢ်လၢနမၤမ့ၢ်ပ့ၢ်န့ၣ် တဲဝဲ. နီၢ်ကပၢၤဖီန့ၣ် တဲဝဲက့ၤတဘူၣ်လၢၤဘၣ် ကၠီတဲဝဲဒၣ်, ဝဲနစံၣ်ယီၤယၤခါတၢ်, ပှၢ်ယမၤတပ့ၢ်လၢၤလၢယသူၣ်ကလီၤ ယကမီကလီၤ လၢယကလ့ၢ်ကလီၤ လၢယမၤတပ့ၢ်လၢၤဘၣ်ညါမ့ၢ်အိၣ်ဒီး တဲဝဲဒၣ်. အဃိန့ၣ်ဒီး ပှၢ်နစံၣ်ယီၤသ့ၣ်ယၤမဟါခါ ယမၤတပ့ၢ်ဒီး ယသူၣ်ဆါသးဆါလၢာ်ဒီး အလါ ဖါတံၢ်ဘှဲတဲ မ့ၢ်တစံၣ်ယီၤနၤဘၣ် နတဟူးထီၣ်နကၢထီၣ်နခံဒီး ဘၣ်ယီၤဝဲနၤဝဲန့ၣ် တၢ် ပအဲၣ်ဘၣ်နၤဒီး ပဘၣ်ယီၤဝဲနၤဝဲန့ၣ်ဒုး တဲဝဲ. နီၢ်ကပၢၤဖီတဲအီၤဒီး မၤဘၣ် ဒီးနကွၢ်ယၤဂ့ၤဧါ တဲဝဲ. ဒီးယကွၢ်နၤတဂ့ၤဒီးဒ်လဲၣ်, ယကွၢ်နၤဂ့ၤအဃိန့ၣ် ယလဲၤဃ့အဲၣ်နၤလၢနပၢ်မဲာ်ညါ မဟါကၢန့ၣ် နနီၣ်ဘၣ်ဘၣ်ဧါ တဲဝဲဒၣ်. နီၢ်ကပၢၤဖီတဲ ဒီးမၤဘၣ် နကွၢ်မ့ၢ်ဂ့ၤဒီးမၤ ယကပီၢ်နခံ တဲဝဲဒၣ်. လၢမုၢ်ထူဒီး နံၤထီၣ်မိၢ်လံ မိၢ်လံ, ဒီးမုၢ်နီၤထူနာ်က့နီၤ နံၤထီၣ်မိၢ်လံ မိၢ်လံ တဲ. အဝဲသ့ၣ်ခံဂၤန့ၣ် တတဲတၢ်နီတမံၤဘၣ်နီၤ, မ့ၢ်ဖါတံၢ်ဘှဲန့ၣ်နၤ တဲဆဲးကွၢ်လိာ်သးတဂၤလဲၣ်. တဲဒၣ်အံၤဒ့မုၣ်, နအဲၣ်ကၠီဂ့ၤ နတအဲၣ်ကၠီဂ့ၤဒုး, မ့ၢ်နၤဒုး နပီၢ်ကၠီခံလံဒုး နစံၣ်တပူၤလၢၤဘၣ်, ကၠီမုၢ်ဖီၣ်ဆူၣ်နာ်က့ဒုး, ကၠီမုၢ်ဖီၣ်ဆူၣ်နာ်က့ဒုး တမ့ၢ်လၢနစံၣ်တပူၤလၢၤဘၣ်. နီၢ်ကပၢၤဖီတဲအီၤ ကၠီတဲဝဲဒၣ်, တလိၣ်နဖီၣ်ဆူၣ်ယၤဘၣ် တဲဝဲဒၣ်, နမ့ၢ်အဲၣ်ယၤန့ၣ် တလိၣ်ဘၣ်မး, နမ့ၢ်အဲၣ်ယၤနီၢ်နီၢ်ကီၢ်ကီၢ်ဒုး ယကပီၢ်ဂ့ၤနခံလီၤနီၤ တဲဝဲဒၣ်. ဘၣ်မနုၤလဲၣ် ယကက့ၤလၢယသဝီနာ်က့ က့ၤတဘူၣ်လၢၤဘၣ်. တကးဒံးဘၣ် ယပၢ်န့ၣ်တအိၣ်လၢၤဘၣ်နီၤ, ယပၢ်န့ၣ်ကဲသဝီသးပှၢ်တဂၤလၢပှၤပျံၤဘၣ်အီၤလီၤ ဖဲသဝီပူၤန့ၣ် ပှၤကညီဖိအပယီၤဖိကျါပျံၤဘၣ်အီၤလီၤ ဘၣ်ဆၣ်နာ်က့နီၤ. မ့မ့ၢ်လၢဖုၣ်ခီၣ်လၢအသူၣ်တဂ့ၤသးတဝါဘၣ် ပယီၤလၢသူၣ်တဂ့ၤသးတဝါဘၣ် ကဲသုးသ့ၣ်တဖၣ်န့ၣ်ဒုး အဝဲသ့ၣ်တဖၣ်န့ၣ်ဒီး မ့ၢ်ဘၣ်တဲန့ၣ်နီၤ ယပၢ်သ့ၣ်တဖၣ်န့ၣ် ယပၢ်နာ်က့ဘၣ်ပျံၤဘၣ်ပှၤသ့ၣ်တဖၣ်န့ၣ်လီၤနီၤ. ဖဲန့ၣ်ဘျီန့ၣ် မ့ၢ်ဘၣ်တဲဖါတံၢ်ဘှဲန့ၣ်နီၤ, အဝဲဒုး ဒွးဒုးကက့ၤလီၤတုၤလၢအတၢ်လီၢ်လၢက့ဖးလဲၢ်သဝီတၢ်လီၢ်လံန့ၣ်တကပၤ, က့ၤဒုးဒ်လဲၣ်ဒ်လဲၣ် အဝဲအဲၣ်ဒိးက့ၤဒီးတုၤလၢသဝီလီၢ်လံၤလီၤနီၤ. ဒီးအဝဲန့ၣ်နီၤ ကွဲထီၣ်ဒီးနီၢ်ကပၢၤဖီဒီး လၢမုၢ်ထူဒီးမုၢ်နီၤထူသၢန့ၣ် ပိာ်လိာ်သးခံလွံၢ်ဂၤလံ တဘျီညါ အါထီၣ်တဂၤလံ. ပိာ်သးခံန့ၣ်ဖျိးလီၤလီၤနီၤ တၢ်တဘျီညါန့ၣ် လဲၤလီၤတုၤဝဲဒၣ်လၢက့ဖးလဲၢ်သဝီတၢ်လီၢ်န့ၣ်လီၤနီၤ. ဒီးလဲၤလီၤတုၤလၢက့ဖးလဲၢ်သဝီတၢ်လီၢ်ဖဲန့ၣ်ဘျီန့ၣ် ပှၢ်သဝီသးပှၢ်ဒီးဖဲန့ၣ်တဂၤနာ်က့ဒုး ပှၢ်ပှၤတဂၤန့ၣ်ဒုး လိၣ်နတဲဘၣ်နၤဧၢ, ပှၤပ့ၢ်လံးက့ၤ ပှၤဒူစဲးဃဲးနၤမ့ၢ်န့ၣ်ဂၤဒုး. ဖဲန့ၣ်နီၤ ဖါတံၢ်ဘှဲက့ၤလီၤဖျါထီၣ်လၢသဝီတဘျီဃီန့ၣ်နီၤ, ပှၤဒူဖိသဝီဖိသ့ၣ်တဖၣ်န့ၣ် တဲဘၣ်ဝဲဒၣ်လၢသဝီသးပှၢ်လၢတဲဝဲဒၣ် ပှၤဟဲက့ၤတဂၤ ပှၤဟဲက့ၤလီၤတဂၤန့ၣ် ပကွၢ်ဖျါလီၤဂာ်လၢဖါတံၢ်ဘှဲန့ၣ်လီၤ. ဒီးတၢ်တဲဝဲဒၣ်တုၤမ့ၢ်ဝဲဒၣ်လၢသဝီသးပှၢ်တဂၤန့ၣ်န့ၣ် နၢ်ဟူထီၣ်ဝဲတထံၣ်ဃီလၢဖါတံၢ်ဘှဲတထံၣ်ဃီန့ၣ်နီၤ, အဝဲန့ၣ်သူၣ်ဒိၣ်သးဖျိးထီၣ်တဘျီဃီဒီး ဘၣ်ကိၢ်ဘၣ်ဂီၤဝဲဒၣ်နၤဧၢ, ဘၣ်ယိၣ်ဒၣ်လၢဖါတံၢ်ဘှဲန့ၣ် ကဟဲက့ၤကူၣ်သံအီၤန့ၣ်နီၤ. ဘၣ်မနုၤဃိလဲၣ်နီၤ, တၢ်တဲဝဲဒၣ်လၢသဝီသးပှၢ်န့ၣ် အဝဲန့ၣ် မၤသံဝဲဒၣ်ဖါတံၢ်ဘှဲအမိၢ်ဒီးအပၢ်နီၤ. အဃိန့ၣ်န့ၣ် ခီဖျိလၢတၢ်ဂ့ၢ်ကါန့ၣ်အဃိန့ၣ် သဝီသးပှၢ်တဂၤဒုးပှ့ၤတၢ်တဘျီဃီန့ၣ်နီၤ, အဝဲန့ၣ် တဲဘၣ်ဒၣ် အခ့အပှၤသဝီဖိလၢအအဲၣ်ဝဲဒိၣ်သ့ၣ်တဖၣ်န့ၣ် တဲဝဲဒၣ်လူၤဃုန့ၢ်သးတဲဝဲဒၣ်, လူၤဃုန့ၢ်သး, လူၤဃုန့ၢ်သးန့ၣ် တလိၣ်လၢတဘၣ်ဖီၣ်တံၢ်မၤသံအီၤတဘျီဃီတဂ့ၤတဲဝဲဒၣ်. ပျဲမံအီၤပျဲဒုးအီၣ်လၢတၢ်အီၣ် ဝံၣ်ဝံၣ်ဆၢဆၢလီၤန့ၣ် ပျဲမံအီၤဂ့ၤဂ့ၤဝါဝါတဲဝဲဒၣ်. ဝံၤလီၤန့ၣ် မုၢ်နၤခီန့ၣ် ပှၤကလဲၤဝဲတံၢ်လီၤဒီး ပကမၤသံအီၤဟးပှဲၤဂၤလီၤဘၣ်တဲ. သဝီသးပှၢ်န့ၣ် ကးအဝဲသ့ၣ်တဖၣ်ဟးပှဲၤဂၤလီၤ. ဖဲန့ၣ်တဲဝဲဟးလွံၢ်ဂၤနၤဧၢ, ဟးပိာ်ခွါသၢဂၤဒီးပိာ်မုၣ်တဂၤတဲဝဲဒၣ်. ဖဲန့ၣ်ဘျီဒုးသဝီသးပှၢ်တဲ ပျဲဒုးအီၣ်ဒၣ်ဝံၣ်ဝံၣ်ဆၢဆၢတဲဝဲဒၣ်. ဒုးအီၣ်ဒီးဆီမုၣ်ဆီညၣ်န့ၣ် ဖီန့ၢ်တၢ်အီၣ်ဝံၣ်ဆၢဆၢအီၣ်ဒၣ်ဝဲတဲဝဲဒၣ်, ခဲမနၤကန့ၣ် ပကဝဲတံၢ်လီၤဒီးပခးသံဝဲကိးဂၤဒဲးတဲဝဲဒၣ်. ဖဲန့ၣ်ဘျီန့ၣ်ယၤနီၤ, တၢ်တဲလၢဖါတံၢ်ဘှဲန့ၣ်ဒီး အဝဲက့ၤထီၣ်လၢပှၤဟံၣ်တဖျၢၣ်န့ၣ်ဒီး ပှၤ အဝဲသ့ၣ်ညါညီနုၢ်ဟ့ၣ်လီၤနၤဧၢ တၢ်ကစၢ်သဝီဒီး, အကစၢ်သဝီဒီး အဝဲသ့ၣ်ညါညီနုၢ်လီၤ ပှၤဒူဖိသဝီဖိသ့ၣ်တဖၣ်န့ၣ်, ဒီးထံၣ်အီၤဒီးတနီၤဒီး သူၣ်အိၣ်သးအိၣ်သူၣ်ကညီၤသးကညီၤဒီး အဲၣ်ဘၣ်အီၤက့နီၤ. ဒီးဘၣ်ဆၣ်သနာ်က့နီၤ, တဲဝဲလၢအကျါ သဝီအဝဲဟံၣ်ဖိဃီဖိတဒူၣ်န့ၣ်ဒီး အဝဲဒၣ်မၤသကိးတၢ်ဒီးသဝီသးပှၢ်နၤဧၢ. အဝဲမၤသကိးတၢ်ဒီးသဝီသးပှၢ်လီၤဒီး အဝဲနကိးမံဝဲဒၣ်ဖါတံၢ်ဘှဲန့ၣ် လဲၤဆီၣ်ဝဲသ့ရၣ်နၤဧၢ တဲဝဲဒၣ်. ဖိဒိၣ်ခွါဧၢ, တဲဝဲဒၣ်, နဲဒၣ်အံၤတဒၣ်ပတထံၣ်ဘၣ်နၤဘၣ်ဖးယံာ်လံ, ဟဲအီၣ်မ့ၤဟဲအီၣ်ထံ ဟဲမံအိၣ်ကိးလၢမုၢ်ဖါတံၢ်အံၤ တဲဝဲဒၣ်. လဲၤဆီၣ်ဝဲသ့ရၣ်နၤဧၢ. ဖဲန့ၣ်လီၤဖါတံၢ်ဘှဲဒီးသူၣ်လီၤသးလီၤဒီး လဲၤထီၣ်ဝဲဒၣ်လၢပှၤဟံၣ်တဖျၢၣ်န့ၣ်အပူၤန့ၣ် တဲဝဲဒၣ်. လဲၤထီၣ်ဝဲဒၣ်ဃဲဘျီန့ၣ်နီၤ, မ့မ့ၢ်လၢမုၣ်နီၤထူဒီးလးမုၢ်ထူဒုန့ၣ်နီၤ ကွၢ်လိာ်သးမဲာ်ခံဂၤန့ၣ် လ့ၤဝးလ့ၤဝးန့ၣ်နီၤ, တဲဝဲဒၣ်လၢဟံၣ်ကစၢ်သ့ၣ်တဖၣ်န့ၣ် တဲကသွံတဲကဖးတၢ်အါဒိၣ်မး. တၢ်တဲဖဲန့ၣ်မုၣ်နီၤထူန့ၣ်နီၤ အဝဲကွၢ်ထံအီၤလးမုၢ်ထူမဲာ်တဲဝဲ, ကၠီဧၢ တဲဝဲ, ဟံၣ်ကစၢ်ဒုတဲကသွံတဲကဖးတၢ်ကဒၣ်လံ တဲဝဲ, တၢ်အံၤဒုဘၣ်ညီလဲၣ်နၤ. ဖဲန့ၣ်ဘျီဒုဖါတံၢ်ဘှဲနၤ အဝဲန့ၣ်ဒုတၢ်ဖါတံၢ်ဘှဲဒီးဖါတံၢ်ဘှဲအံၤလီၤနၤဧၢ, နာ်အီၣ်ပှၤကူပှၤကညီနၤဧၢ, တၢ်ဆိကမိၣ်ဝဲဒၣ်လၢအကစၢ်သဝီဒီး သဝီဖိယါန့ၣ်ဒု တၢ်အဲၣ်ဘၣ်အီၤ, တၢ်အဲၣ်ဘၣ်အီၤကွံဘၣ်အီၤအဃိန့ၣ်ဧါသၢနီၤ. ဒီးတၢ်တဲဝဲဒၣ်ဖဲန့ၣ်ဘျီန့ၣ်ယါနီၤ, မ့ၢ်ဘၣ်တဲလၢလးမုၢ်ထူန့ၣ်နီၤ, ဒီးမုၣ်နီၤထူခံဂၤန့ၣ် ကွၢ်လိာ်သးမ့ၢ်လ့ၤဝးလ့ၤဝးဖဲန့ၣ်တပျၢ်ဘျီဒီး ပှၤ အဝဲသ့ၣ်တဖၣ်န့ၣ် ပှၤဖီဒုးအီၣ်ဆီညၣ်လၢဝံၣ်ဝံၣ်ဆၢဆၢနီၤ, ပှၤဖီဆီညၣ်ထိၣ်ဒ့ညၣ်ထိးညၣ် ပှၤဖီန့ၢ်တၢ်အီၣ်ဝံၣ်ဆၢဆၢနၤ. ဖဲန့ၣ်ဒု လးမုၢ်ထူန့ၣ် လၢမုၢ်နၤခီန့ၣ် ဟါလီၤခီလံ, ဟါလီၤခီကယီကယီလၢ ဘူးလီၤလၢ မုၢ်နၤခီ 8 နၣ်ရံၣ် 9 နၣ်ရံၣ်ကန့ၣ် ဆၢကတီၢ်ဘျီန့ၣ်နီၤ, လးမုၢ်ထူဒီးမုၣ်နီၤထူခံဂၤန့ၣ်ဒု ဝၢ်လီၤလၢဒၢးခီၣ်ထံးန့ၣ်, ဝၢ်လီၤလၢဒၢးခီၣ်ထံးခံဂၤန့ၣ် ထုးထီၣ်နးဖးထီတဂၤတဘ့ၣ်ဃဲကနၤ. မ့မ့ၢ်မုၣ်နီၤထူဒုတၢ်အဝဲ အဟံးဝဲဒၣ်လးမုၢ်ထူအကျိဖုၣ်လၢ ဖုၣ်ခီၣ်ကျိတကျီၢ်န့ၣ် ဖုၣ်ခီၣ်သုးခိၣ်ဖိကျိတကျီၢ်န့ၣ် အဝဲကၠီဃာ်မးမးလီၤအံၤနၤဧၢ လၢကျီၢ်န့ၣ်. ဖဲန့ၣ်ဘျီန့ၣ်နီၤ, တၢ်တဲလးမုၢ်ထူဒုအဝဲန့ၣ် အိၣ်ခိးဃၣ်ဃဲနီၤ လၢတၢ်ကပၤန့ၣ် လၢပှၤထိးကပိာ်ကပၤန့ၣ် ခိးဃၣ်ဃဲ. မ့မ့ၢ်လၢမုၣ်နီၤထူန့ၣ် ခိးဃာ်လၢပှၤဃီခီၣ်ထံးဖဲတၢ်ကပၤန့ၣ် အိၣ်ဒီးပှၤတ့ထီၣ် ဆီကပိာ်လီၢ်တခါန့ၣ်နီၤ အဝဲအိၣ်ခိးဃၣ်ဃဲနီၤ, အိၣ်ဃၣ်ဃဲ. ပှၤခံဂၤန့ၣ်ဒု မ့ၢ်ဘၣ်တဲလၢ commando လၢကျီကျါဒု commando ခိၣ်ဖၢၣ်သူဒုဖျိအံၤနၤဧၢ လၢကျီလၢကျါခံဂၤန့ၣ်န့ၣ်. မ့ၢ်ဖါတံၢ်ဘှဲဒီးနီၢ်ကပၢၤဖီခံဂၤန့ၣ်ဒု လၢဟံၣ်ပူၤန့ၣ် တဲနံၤတၢ်အံၤနၤဧၢ, တဲနံၤတၢ်ဃဲဃဲ တဲနံၤတဲအ့တၢ်ခံဂၤန့ၣ် ဖီၣ်ဟုဖီၣ်လဲၤနၢမူနၢခဲးလိာ်သးနၤဧၢ. တၢ်နီၢ်ကပၢၤဖီနာ်က့ဒၣ် ဒီးဖါတံၢ်ဘှဲခံဂၤန့ၣ် ကွၢ်လိာ်သးဂ့ၤနၤဧၢ, ခံဂၤန့ၣ် တဲနံၤတဲအ့တၢ်ဃဲဃဲ ဖီၣ်ဟုဖီၣ်လဲၤလိာ်သး နၢမူနၢခုၣ်လိာ်သးနၤဧၢ. တကၠိဖိလံ ဖဲန့ၣ်ဘျီန့ၣ် ပှၤဟံၣ်ကစၢ်ဒုဟဲလီၤဃဲလၢဟံၣ်လီၢ်ခံပၤနၤဧၢ. ဟံၣ်ကစၢ်န့ၣ်ဖုလီၤဃဲကနၤ, ကစုဒုဖိန့ၣ် တမၤကပီၤမ့ၣ်အူဖးဆါဘၣ်နီၤ. ဖဲမ့ၢ်လၢလးမုၢ်ထူဒီးမုၣ်နီၤထူဒုခံဂၤန့ၣ် ဒုကွၢ်စူၣ်ဃၣ်ဃဲလံနၤဧၢ, သဝီ ပှၤဟံၣ်ကစၢ်တၢ်ဒုကလဲၤဖျိဖျဲးနီၤ. လၢဟံၣ်ကစၢ်တၢ်န့ၣ် လီၤမၢ်တကၠိဖိန့ၣ်နီၤ, နကွၢ်ဆိသ့ၣ်တဖၣ်န့ၣ် ပီၤထီၣ်လံနၤဧၢ, ဒီးမ့ၣ်အူဒၣ်မံသ့ၣ်တဖၣ်န့ၣ် ကပီၤဒီဒူၣ်နီၤဖဲန့ၣ်. ဖဲန့ၣ်ဘျီန့ၣ်ယါနီၤ, လးမုၢ်ထူဒုကဲၤစံၣ်လီၤလၢဟံၣ်ပူၤတဘျီဃီန့ၣ် တဲဝဲဒၣ် ဖါတံၢ်ဘှဲန့ၣ်, ဒ့ခွါ, ဝဲဒ့ခွါ, နပလီၢ်သးတစဲးအီၤတဲဝဲ, နမ့ၢ်တစံၣ်လီၤခဲဘၣ်ဒီး နတစံၣ်တပူၤလၢၤဘၣ်. လၢအဝဲတဲန့ၣ်တထံၣ်ဃီန့ၣ်နီၤ, လးမုၢ်ထူတခွ့လီၤကၠိ, တၢ်လးမုၢ်ထူတၢ်ပှၤန့ၣ် ဖျဲၣ်ချ့အဲၣ်ပှၤဟုၣ်တၢ်ဖိပလီၢ်လံၤ ပှၤဟုၣ်တၢ်လီၢ်လံၤဖိယါန့ၣ်ဒၣ် အဝဲမၤရ့ဖျဲၣ်မး တခွ့လီၤကၠိန့ၣ်ကဒၢလီၤနီၤ. တခွ့လီၤကၠိ စံၣ်ခူသူၣ်သွါ. ဖဲန့ၣ်ဘျီဒုး မ့ၢ်ဘၣ်တဲလၢဖါတံၢ်ဘှဲန့ၣ် ဟိးထီၣ်လၢယလံနၤဧၢ, အတဲဘၣ်နီၢ်ကပၢၤဖီန့ၣ် ဒ့မုၣ်တဲဝဲ စံၣ်လီၤ, တခွ့လီၤလီၤ တခွ့လီၤလီၤ, သီၣ်ဒိၣ်ဒိၣ်ရ့ၣ် တခွ့လီၤလီၤ. နီၢ်ကပၢၤဖီရၤဒီးဟိးထီၣ်ဒီးကးငါကးငါဒီးနၤဧၢ, မ့ၢ်ဝံထုးဒီးအထၢၣ်, မ့ၢ်ထုးဒီးမုၢ် ထုးဒီးအနံၣ် ထုးဒီးအဆံၣ်, မ့ၢ် ကးငါထီၣ်ဖဲန့ၣ်လၢတကၠိဖိန့ၣ်လီၤ လၢဖါတံၢ်ဘှဲလဲၤလီၤဖဲဃီတိာ်ခိၣ် ဟဲက့ၤလီၤဃီတိာ်ခိၣ်ဒီးတဲဝဲဒၣ်လၢန့ၣ်နီၤ, တဝီသးပှၢ်မ့ၢ်ဂ့ၤဒီး ဖုၣ်ခီၣ်ဒီးပယီၤဒူၣ်န့ၣ် ပၢၢ်ထီၣ်လံနၤဧၢ, တဘျီန့ၣ် တဝီသးပှၢ်န့ၣ် ပၢၢ်ထီၣ်လၢ ဖဲန့ၣ်ဟ့ၣ် တဝီသးပှၢ်တဲဒၣ် ဟ့ၣ်ဟ့ၣ် ဘဲသွါမလဲၣ် ဘဲသွါမလဲၣ် ဘဲသွါမလဲၣ်, ဝါ လၢပယီၤကျိာ်နၤဧၢ, ဖဲန့ၣ်ဒုးပှၢ်ဖါတံၢ်ဘှဲဒုး ဘဲသွါမလဲၣ်လၢန့ၣ် ဖါတံၢ်ဘှဲနာ်က့ဒၣ် တုၤမ့ၢ်လၢတဝီသးပှၢ်တၢ်န့ၣ်နီၤ, တုၤမ့ၢ်လၢအဝဲဒၣ်န့ၣ်နီၤ မ့ၢ်ဘၣ်တဲန့ၣ် အဲၣ်ဒိးမၤသံဝဲဒၣ်ဖါတံၢ်ဘှဲတဘျီဃီန့ၣ်လဲၣ်. ဖဲန့ၣ်ဘျီဒုးတၢ်ပှၢ်ဒီးနီၢ်ကပၢၤဖီနာ်က့လၢတၢ်ကပၤန့ၣ်နၤဧၢ, အဝဲဟဲစံၣ်ဖီၣ်ဃုတံၢ်ဝဲဒၣ်ဖါတံၢ်ဘှဲန့ၣ် တဝီသးပှၢ်ဟဲဒီးယူထုးလီၤလံ တဘျီန့ၣ်န့ၣ် တဝီသးပှၢ်ယူထုးလီၤဖါတံၢ်ဘှဲလီၤန့ၣ် ပှၢ်လၢယူထုးလီၤနီၤ ထူတံၢ်ယီၢ်တံၢ်ဝဲဒၣ်, မၢဒၣ်ပှၤမၤဒၢၣ်ဝဲဒၣ်ဖါတံၢ်ဘှဲန့ၣ်ဧၢ. ဖဲန့ၣ်ဘျီဒုး ပှၢ်နီၢ်ကပၢၤဖီန့ၣ်လၢတၢ်ကပၤန့ၣ်နီၤ, အဝဲလဲၤလၢပှၤကျါ ပှၤထူတံၢ်ယီၢ်တံၢ်အီၤယဲလီၤ. လၢပှၤထူတံၢ်ယီၢ်တံၢ်ဖါတံၢ်ဘှဲဒီး ပှၤမၤဒၢၣ်မၤလီၤနီၢ်ပၢၤဖီဖဲန့ၣ်ဆၢကတီၢ်န့ၣ်နီၤ လၢမုၢ်ထူဒီး အဝဲမုၢ်နီၤထူခံဂၤန့ၣ် လၢတၢ်ကပၤန့ၣ်ဒုး ခွဲးတ့ၢ်လိာ်သးလံနီၤ. တဲဝဲနၤ, ဒ့ခွါ, လၢမုၢ်ထူတဲဝဲဒၣ်မုၢ်နီၤထူန့ၣ် ဒ့ခွါ, လီၤလီၤဘျီညါဒုး တၢ်ခံးယါန့ၣ် တမ့ၢ်ပှၤထံၣ်ပှၤဘၣ် ပှၤဒွဲၣ်ဒီးဆိယါယါန့ၣ် ပှၤမၤဒၢၣ်ဖှိၣ်ဒၣ်န့ၣ် ပဝၢ်လီၤန့ၢ်ပှၤညီကျၢၤသးတဲဝဲဒၣ်. ဖဲန့ၣ်ဘျီန့ၣ်နီၤ လၢမုၢ်ထူဒီးမုၢ်နီၤထူခံဂၤန့ၣ် တၢ်ခိးဝဲလဲၤဃီဒ်န့ၣ် ကျီညီပှၤညီထူထါထူထါ တဝီသးပှၢ်ဒီး ပှၢ်တုၤမ့ၢ်လၢပှၤကျီပှၤရ့းလီၤနီၤ တဝီသးပှၢ်တၢၢ်လံနၤဧၢ. တဝီသးပှၢ်ဒီးပျဲၢ်ဖိတၢ်တၢၢ်လံနၤဧၢ, ဒီးဖုၣ်ခီၣ်ဖဲန့ၣ်ခံဂၤသၢဂၤရ့းလီၤဖဲန့ၣ်ဘျီန့ၣ် ပှၢ်တဝီသးပှၢ်မ့ၢ်သယံၤဒုး အဝဲတဝီသးပှၢ်ဒုးတၢၢ်လံနၤဧၢ. ပှၢ်တဝီသးပှၢ်စံၣ်တၢၢ် တဝီသးပှၢ်ကိးဘၣ်သူဒီထံဃီန့ၣ် တဘျီန့ၣ်ဒီး ပှၢ်ဖုၣ်ခီၣ်ပယီၤသ့ၣ်တဖၣ် ပယီၤသုးသ့ၣ်တဖၣ်န့ၣ် ဖုၣ်ခီၣ်သ့ၣ်တဖၣ်န့ၣ် ပၢထီၣ်လံနၤဧၢ တဘျီန့ၣ်ဒီဒူၣ်နၤဧၢ. ဖဲန့ၣ်ဘျီဒီး မုၢ်ဘၣ်တဲလၢလၢမုၢ်ထူဒီးမုၢ်နီၤထူဒီးဖါတံၢ်ဘှဲဒီးနီၢ်ကပၢၤဖီန့ၣ်ဒုး တၢ်တနၤန့ၣ် ကၢထီၣ်ခံန့ၣ် တဲဝဲတၢၢ်လီၤ တဲဝဲတဘျီညါဒုး တၢၢ် အဝဲသ့ၣ်တဖၣ်န့ၣ် စံၣ်ဝဲဒၣ်လၢသဝီကပၤန့ၣ် စံၣ်ခိးသူၣ်လီၤ ပှၢ်မုၢ်နၤခီန့ၣ် ပှၤလူၤဃုတဘၣ်ယဲၢ်ဘၣ်နၤဧၢ. တၢ်တနၤန့ၣ်လီၤနီၤ ပှၢ်တဲဝဲဒၣ်တုၤမ့ၢ်လၢ အဝဲလၢမုၢ်ထူဒီးမုၢ်နီၤထူကွၢ်လီၤကျီဝဲဒၣ်ဖဲပှၤမၤဒၢၣ်ဒၣ်ဖါတံၢ်ဘှဲဒီးနီၢ်ကပၢၤဖီဆၢကတီၢ်ဖဲန့ၣ်ဘျီန့ၣ် ပှၢ်ပှၤဘၣ်ဒိဘၣ်ထံးနၤဧၢ လၢအဝဲသ့ၣ်အကျါန့ၣ် ဖဲန့ၣ်ဘျီမုၢ်နၤခီန့ၣ်နီၤ လၢမုၢ်ထူန့ၣ်တဲဝဲဒၣ် ဖါတံၢ်ဘှဲဧၢ တဲဝဲဒၣ်ဒ့ခွါဧၢ, နဲဒၣ်ဒုး နမၤဒီးပိာ်မုၣ်ပိာ်မၢၤန့ၣ် ဒီးပလီၢ်နသးယဲၢ်ကၠီတဲ, အဃိန့ၣ်ဒီးခဲကနံၣ်န့ၣ်နီၤ ခဲကနံၣ်န့ၣ် လၢတၢ်တဘ့ၣ်န့ၣ်အဃိန့ၣ် ခဲကနံၣ်နကသံန့ၣ်နကစၢ်အီၤကၠီတဲ, အဃိန့ၣ်ဒီးပလီၢ်နသးယဲၢ်အီၤ. အဖါတံၢ်ဘှဲတဲကၠီ တၢ်လၢပလီၢ်သးဝဲသ့ၣ် တၢ်တနံၤညါကၠီၣ်ထံညီသးယဲၢ်ဒီးဒၣ်အံၤ, အလၢနကၠီသ့ၣ်ဒုးလိၣ်ဘၣ် နကၠီအိၣ်လၢနကပၤအံၤန့ၣ် နကၠီကွၢ်ဟုၣ်နၤသ့လီၤနီၤ တဲဝဲဒၣ်. ဖဲန့ၣ်ဘျီန့ၣ် တၢ်တနၤန့ၣ် လၢမုၢ်ထူဝၢ်လၢသဝီပူၤန့ၣ်နီၤ, လဲၤလီၤလၢသဝီတဖျၢၣ်န့ၣ်အပူၤန့ၣ် ဟးကွၢ်တၢ်ဘှၢဘှၢနီၤ, ဟးကွၢ်တၢ်ဖုၣ်ခီၣ်သ့ၣ်တဖၣ်မံလီၢ်ကျဲ ပယီၤသုးသ့ၣ်တဖၣ်န့ၣ် မံလီၢ်ကျဲ, ဒီးဒူသဝီသ့ၣ်တဖၣ်န့ၣ် အိၣ်တၢ်ဆိးတၢ်လီၢ်ကျဲနီၤ. တၢ်ပှၤဟုၣ်တၢ်ဖိဒီးနဒွးဘၣ်လီၤ မုၢ်နၤခီဒီး တၢ်ခံးဆွံနၤသ့ၣ်ဝၢ်လီၤနီၤ မဲာ်ချံကဲၤလီၤဘၣ်ဒီးန့ၣ် ထံၣ်တၢ်လီၤ. ဟးဘျီန့ၣ်နီၤ တဲဝဲဒၣ်လၢမုၢ်ထူန့ၣ် ဟးဟုၣ်ယၤတၢ်ဒံးနီၤ, ဟးဟုၣ်တၢ်ဖဲန့ၣ် ဟးဟုၣ်ပသ့ဝဲဒၣ်န့ၣ် န့ၢ်တစှၤဘၣ်နီၤ, ပှၤထူပှၤစ့ ပှၤဖဲထူပှၤဖဲစ့ ပှၤကျိၣ်ပှၤစ့န့ၣ် ဟးဟုၣ်ပသ့ဝဲဒၣ်ဖဲသဝီတဖျၢၣ်န့ၣ်အပူၤန့ၣ်ဒီဒူၣ်န့ၣ် တဲဝဲဒၣ်. ဖဲဘျီန့ၣ် အဝဲဟဲက့ၤတနၤဃီန့ၣ် အဝဲဟဲန့ၣ် ဟဲက့ၤတဲဘၣ်ဝဲဒၣ်မုၢ်နီၤထူန့ၣ် တဲဝဲဒၣ်အံၤဒ့ခွါ ဝံထီၣ်တၢ်ကျါအံၤ တဲဝဲဒၣ်ဝံထီၣ်လၢတၢ်လၢယဟးဟုၣ်န့ၢ်သ့ၣ်တဖၣ်ဝံထီၣ်တဲဝဲ. ဖဲန့ၣ်ဘျီဒီး မ့ၢ်ဘၣ်တဲမုၢ်နီၤထူန့ၣ်ဒီး ဝံထီၣ်ဝဲဒၣ်န့ၣ် ဝံထီၣ်ဝဲဒၣ်လၢလၢမုၢ်ထူဟ့ၣ်လီၤတၢ်ကျါန့ၣ် အဝဲဝံထီၣ်ဘျီဒီး မ့ၢ်ဘၣ်တဲန့ၣ်နီၤ ဒီးဖါတံၢ်ဘှဲနီၢ်ကပၢၤဖီဖဲတၢ်နၤန့ၣ် အဝဲသ့ၣ်ကၢထီၣ်ခံန့ၣ် ဖျီထီၣ်ဟဲက့ၤထီၣ်ကဒါနီၤ. ဒွးလၢကဟဲက့ၤထီၣ်ကဒါဆူတဲဝဲဒၣ် အဝဲတခိးကျါသဝီနီၤ. ကဟဲက့ၤထီၣ်လၢတခိးကျါသဝီလီၤန့ၣ် တၢ်ဟဲက့ၤထီၣ်တကုာ်ဒီးမုၢ်ဝါဒီး ဒီးလ့ၣ်သ့ၣ်တဖၣ်န့ၣ် ဟးထီၣ်ဟးလီၤအါအံၤနၤဧၢ, ပှၤလ့ၣ်ထီၣ်လ့ၣ်လီၤအါနီၤ. လၢမုၢ်ထူဒီးကဃ့ဒီးလ့ၣ်န့ၣ်နီၤ, အဝဲန့ၣ် ပှၢ်ပျံၤလီၤသးအံၤနီၤ, ဘၣ်မနုၤဃိလဲၣ် မုၢ်ဆါခီယါဒီး ပမ့ၢ်က့ၤဒီးလ့ၣ်န့ၣ် ပှၤမ့ၢ်ခိးလီၤပခိၣ်လၢပကျဲဒီးတညီဘၣ်နၤ, ဘၣ်မနုၤဃိလဲၣ်န့ၣ်နီၤ. သဝီဖဲတခိးကျါသဝီန့ၣ် ဘၣ်ဃးလၢဖုၣ်ခီၣ်သ့ၣ်တဖၣ် ပယီၤသ့ၣ်တဖၣ်န့ၣ်ဒီး ကလူၤဃုပှၤဒုးလီၤတံၢ်လံတကးဒံးဘၣ်နာ်က့န့ၣ်နီၤ. လၢစံၣ်ဖးလဲၢ်သဝီနာ်က့ဒီး ပှၤတဝီသးပှၢ်ဒီး အဝဲဖုၣ်ခီၣ်ဒီးပယီၤဒီး ပှၤတဝီဖိသ့ၣ်တဖၣ်န့ၣ်ဒီး ကလူၤပှၤဒုးလီၤတံၢ်လံ မုၢ်ဝါထီၣ်ဝဲဒီး ကလူၤဃုပှၤလီၤတံၢ်လံအဃိန့ၣ်ဒီး ပဝဲသ့ၣ်တဖၣ်ဒီး ပဘၣ်တၢၢ်လီၤဒီး အဝဲသ့ၣ်တဖၣ်န့ၣ် ဟဲက့ၤထီၣ်ဝဲန့ၣ် ဟဲက့ၤထီၣ်န့ၣ် ဟးလၢကဲတဲဝဲဒၣ်လၢကျဲကပၤတစဲးတစဲးဘၣ်ဆၣ်နာ်က့နီၤ ပှၢ်မုၢ်ဆ့ၣ်ထီၣ်လံဧါန့ၣ် တၢ်တနံၤညါန့ၣ်ဒီး တဝီသးပှၢ်လၢစံၣ်ဖးလဲၢ်သဝီ ပယီၤသဝီသးပှၢ်န့ၣ်ဒီး အခဲဒီးအပှၤဒီဒူၣ်န့ၣ်ဒီး ကၠီထီၣ်ဘီးမုၢ်ဘီးကၢ်ဒီးကျိဒီးဝၣ်ဒီးရဲၣ်မုၢ်ရဲၣ်ဖၢ ဒီးအဝဲသ့ၣ်တဖၣ်န့ၣ် ကတီၤထီၣ်သးဒီဒူၣ်နၤလၢ ဟဲကဟဲလူၤမၤသံဝဲဒၣ်လၢမုၢ်ထူမုၢ်နီၤထူဒီးဖါတံၢ်ဘှဲဒီးနီၢ်ကပၢၤဖီအဂီၢ်န့ၣ်လီၤနၤဧၢ. အဝဲသ့ၣ်တဖၣ်န့ၣ် ကတီၤထီၣ်သးဒီးထွံၣ်ဒီးထိးနကွၢ်န့ၣ်နီၤ ဒီးကသ့ၣ်ပၠးဒံးတဲဝဲဒၣ် ဒီးလ့ၣ်ဒီးကျီၢ်ဒီးပနၢ်ဒီး လ့ၣ်သ့ၣ်တဖၣ်န့ၣ် တခွ့ထီၣ်ညါလ့ၣ်ခိၣ်န့ၣ် တစှၤဘၣ် တဲဝဲဒၣ်ဖုၣ်ခီၣ်ဒီးပယီၤဒူၣ်န့ၣ်နီၤ ဒီးတဝီသးပှၢ်န့ၣ် ဟဲထီၣ်ပၣ်ဃုာ်နၤဧၢ တဘျီညါန့ၣ် ဟဲထီၣ်ညါဒီဖှဲးလၢဟဲလူၤဝဲဒၣ်လၢမုၢ်ထူဒီးမုၢ်နီၤထူဒီးဖါတံၢ်ဘှဲဒီး နီၢ်ကပၢၤဖီအဂီၢ်န့ၣ်လီၤနီၤ. ဒီးဒီပုၢ်ဒီဝဲၢ်ဧၢ, တၢ်လၢပျၢၤတယုၢ်ဒီး ကအိၣ်ဝဲဒၣ်သၢကုာ်နီၤ. သၢကုာ်ဒီး တၢ်တကုာ်ဒီးခံကုာ်တကုာ်နီၤ. သၢကုာ်တကုာ်ဒီး ပှၤဖးန့ၢ်လီၤ. အဃိန့ၣ်ဒီး ယအဲၣ်ဒိးပာ်ဝဲဒၣ်သၢကုာ်နီၤ. အဃိန့ၣ် ပှၤယတဲညီတနၣ်ရံၣ်ဘျဲၣ်လံအဃိန့ၣ်နီၤ ယကတဲကတၢၢ်ဝဲဒၣ်လၢခဲမုၢ်ဆ့ၣ်နီၤ. အဃိန့ၣ်ဒီး သၢကုာ်တကုာ်န့ၣ်ဒီး ပှၤဖးန့ၢ်လီၤနီၤ. ကအါထီၣ်ဝဲဒၣ်ဒီး အဝဲ စီၤဘှံးမဲတဂၤဒံးနီၤ. အဝဲန့ၣ် ကသံၣ်သရၣ်စီၤဘှံးမဲဒီး ကဘၣ်ဟဲပၢၢ်ထီၣ်ဒံးနၤဧၢ, ပှၤအူပျၢ်ဖိနီၤ. ခဲမုၢ်ဆ့ၣ်ဒီး ပှၤအူပျၢ်ဖိကဟဲလီၤလၢပှၤကျါလၢ လၢမုၢ်ထူမုၢ်နီၤထူ ဖါတံၢ်ဘှဲနီၢ်ကပၢၤဖီ အါထီၣ်ဒီးစီၤဘှံးမဲတဂၤနီၤ. အဝဲန့ၣ်ဒီး ခဲမုၢ်ဆ့ၣ်ဒီးကလီၤလီၤနီၤ. အဃိန့ၣ်ဒီး ယကတဲကတၢၢ်လၢသၢကုာ်တကုာ်နီၤ. အဃိန့ၣ်ဒီး ယအဲၣ်ဒိးစံးဘျုးစံးဖှိၣ်ဘၣ်က့ၤနီၢ်ကၠီဒ့မုၣ်ဒ့ခွါမုၣ်အဖါတံၢ်လၢကနၣ်ယတၢ်တဲတၢ်လၢပျၢၤသ့ၣ်တဖၣ်ကိးဒံးနီၢ်ဂၤဒဲး, ဒီးမ်သုကအိၣ်ဆူၣ်အိၣ်ချ့ မၤန့ၢ်အီၣ်ကဲပှဲၤဂံၢ်ပှဲၤဘါ နဒုၣ်နဒါဒၣ်သုဝဲလၢသုတၢ်အိၣ်မူပူၤကိးဒံနီၢ်ဂၤဒဲးတက့ၢ်နီၤ. တၢ်ဘျုးတၢ်ဖှိၣ်ဖးဒိၣ်န့ၣ်လီၤ.